FS Karen History YouTube channel. ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး ဖုကဆီထံ, ဖုကဆီထံနၤနီၤ. တၢ်တကူးဒုးကဲဒၣ်ယဲၢ်ကူးတကူး, တၢ်ယဲၢ်ကူးတကူးန့ၣ် မ့ၢ်ကမၤဒ်သးဒ်လဲၣ်, မ့ၢ်တမံၤမံၤတမံၤမံၤဒီး ပတမၤယဲၢ်မၤနီၣ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ပှၤနၤနီၤ တၢ်တဲဝဲဒၣ်ဖဲန့ၣ်တဘျီန့ၣ်နီၤ, ပှၤဖုကဆီထံန့ၣ်နီၤ လဲၤမၤစၢၤက့ၤဘၣ်ဃးလၢပှၤခံဂၤန့ၣ်အလီၤမၢ်န့ၣ်နီၤ, ဟဲဟးဖျိးဖဲပှၤသဒၢမုၣ်အတဝီလီၤန့ၣ်, ပှၤအဃိန့ၣ် မ့ၢ်ဘၣ်ဃးလၢတၢ်ပိာ်ခွါခံဂၤန့ၣ်ဒီး ပိာ်ခွါဖိခံဂၤန့ၣ် အဝဲထံၣ်ထီၣ်ဝဲပာ်န့ၢ်သူၣ်ခုသးခုနီၤ. တဘျီန့ၣ်အဝဲ ပကတဲမး အဝဲသ့ၣ်သ့ၣ်န့ၣ် ထွဲထီၣ်ခီၣ်ဒီးဟဲက့ၤနၤ, ဟဲက့ၤတၢ်ဒီးတခါဒီးခံခါလီၤ. တဘျီန့ၣ် တၢ်တဲဒၣ် ဖုကဆီထံန့ၣ် နၢ်ဟူတၢ်လၢအနၢ်ကူပူၤန့ၣ် အပုၢ်ဒ့ခွါဖုဖံဘၣ်န့ၣ် တၢ်ကိးကၠီအီၤ, တၢ်တဲအီၤ ကၠီဧၢ, တမံၤတမံၤနကွၢ်လီၤလၢခံတဘျီဖိ, တၢ်တဲအီၤ. ပှၤနၤ တဘျီန့ၣ် တၢ်တဲဒၣ်ဖုကဆီထံန့ၣ် အဝဲပတုာ်ဖျိနၤ, ပတုာ်ဖျိလီၤ အဝဲကွၢ်လီၤဝဲလီၢ်ခံန့ၣ်, ကွၢ်လီၤလီၢ်ခံန့ၣ် တၢ်တဲဖုအဝဲဟဲက့ၤထီၣ်တခါခံခါ တချုးလၢအဝဲထွဲထီၣ်ဖဲသဝီချၢတဖၣ်န့ၣ်, ကွၢ်လီၤဝဲဒၣ်ပုၢ်ဒ့ခွါဖုဖံဘၣ်အဒဲတဖျၢၣ်န့ၣ် အတၢ်အိၣ်ဖဲန့ၣ်ဒီး တုၤလၢအဝဲထွဲထီၣ်ဖဲဒဲဝဲဒၣ် သဝီချၢဝံၤလီၤန့ၣ် အဝဲကွၢ်လီၢ်ခံထံၣ် အတထံၣ်ဝဲပှၤဟံၣ်ပှၤဃီ ပှၤဒူပှၤတဝီလီၤဒီး ထံၣ်ဒၣ်ဖဲအပုၢ်ဒ့ခွါဒဲလီၢ်တီၤတီၤန့ၣ် အိၣ်ဒၣ်လၢတလးအီထူၣ်ဖးဒိၣ်တထူၣ် တၢ်ဒွးတပြံဘၣ်, မ့ၢ်ဘၣ်ဖီဃုဒုးဘၣ်ခံဂၤသၢဂၤလွံၢ်ဂၤညါဒီး အိၣ်ဝဲနၤ ကွၢ်ဃီၤဒ်ပှ့ၤ ဖုကဆီထံန့ၣ် ကွၢ်လီၤလီၤဒ်ကျဲၤကးခိၣ်ကျဲၤကျဲၤ တကၠိဖိလီၤန့ၣ် တဲဝဲတၢ်ကလုၢ်န့ၣ်သီ တဲဝဲနၢ်ဟူဒၣ်ဖဲဖုကဆီထံတဂၤန့ၣ် တၢ်တဲအီၤ ကၠီဧၢ, ဘၣ်ဃးဂ့ၢ်တဘိလၢနီၣ်လဲၢ်တဘိလၢသးဟ့ၣ်လီၤနၤန့ၣ် တဲဝဲဒၣ် တမ့ၢ်ဒ်သိးလၢတၢ်အူတၢ်ပီနီၣ်လဲၢ်ဘၣ်, ဘၣ်ဆၣ်သနာ်က့န့ၣ် အကဲဘၣ်ဃးလၢ နမ့ၢ်ဆဲးန့ၢ်ဝဲညီကသံၣ်ပံကသံၣ်ကျၢၤန့ၣ် နသူအီၤဖဲသးနီၣ်လဲၢ်တဘိန့ၣ် တၢ်တဲအီၤ. အဃိန့ၣ်ဒီး တၢ်တဲအီၤ ကၠီ, စးထီၣ်မုၢ်တနံၤန့ၣ် ခါဆူညါအံၤတဘျီဒီး ပကတိၤလီၤသးလၢလီၢ်ခံကတၢၢ်တဘျီ တၢ်တဘျီအံၤလီၤ. တဘျီန့ၣ် ဖုကဆီထံန့ၣ် ကျဲၤကျးကျိၣ်ဃဲၤဃဲၤ ဆိကမိၣ်သးပူၤန့ၣ် တဲထီၣ်ဝဲဒၣ်န့ၣ်, တၢ်တဲအီၤ ဖုဒီး ဘၣ်ဒီးလီၢ်ခံကတၢၢ်တဘျီယံလီၤဒီး ခါဆူညါဘၣ်ဒီး ပတထံၣ်ဘၣ်လိာ်သးဘၣ်. ပှၢ်နၤတဘျီန့ၣ် ဖုကဆီထံန့ၣ် ကွၢ်လီၤသးဒီး ကဲတၢ်လံၤ မံၤမံၤက့ၤတခီ ဖုတဲ တဘျီန့ၣ် အဝဲသ့ၣ်သ့ၣ်ထွဲထီၣ်ခီၣ်န့ၣ် ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ. ပှၢ်တၢ်တဲဝဲဒၣ် ပမ့ၢ်တဲလၢဖုကဆီထံအဂ့ၢ်အကျိၤဒီး ပကပာ်ပတုာ်ကဒီးဖဲတစဲးဖိနၤနီၤနီၤ, ဘၣ်ဖဲအဝဲသ့ၣ်သ့ၣ်ဟဲက့ၤဒၣ်အဖၢမုၢ်သ့. အဃိန့ၣ် တၢ်တဲဝဲဒၣ်လၢသဝီလၢမုၢ်ထီၣ်တကပၤန့ၣ်နီၤ, လၢကလံၤထံးတကပၤန့ၣ် အိၣ်ကဒီးဒီးသဝီဖိတဖျၢၣ်နၤ. ပှၢ်သဝီဖိတဖျၢၣ်န့ၣ် ပှၤဟံၣ်ခိၣ်ဒီး 15, 16, 17 ဒီးအိၣ်ယဲနၤဧၢ ပှၤဟံၣ်ခိၣ်န့ၣ်. တၢ်တဲဒၣ်ဖဲသဝီတဖျၢၣ်ပူၤန့ၣ် အိၣ်ဒီးမုၢ်ဂၤဒီးဖါတံၢ်ခံဂၤနၤဧၢ. ဘၣ်ဃးလၢဖါတံၢ်တဂၤန့ၣ် ဘၣ်တၢ်ကိးမံၤလၢ အဝဲဒၣ်တံပလိာ် တံပလိာ်, မ့မ့ၢ်လၢအမါန့ၣ် ဘၣ်ကိးလၢမုၢ်ဂၤမုၢ်ယၣ်, မုၢ်ဂၤနီၢ်မုၢ်ယၣ် နီၢ်မုၢ်ယၣ်နီၤနီၤ. အဃိန့ၣ်ဒီး မုၢ်ဂၤနီၢ်မုၢ်ယၣ်ဒီး ဖါတံၢ်ပလိာ်န့ၣ် အိၣ်ကဒီးဒီးအဖိခွါတဂၤယဲနၤ. အဖိခွါန့ၣ် ဘၣ်တၢ်ကိးမံၤလၢ ကၠီဝါ ကၠီဝါနီၤနီၤ. အဃိန့ၣ် တၢ်တဲဘၣ်လၢ ဘၣ်ဃးလၢကၠီဝါတဂၤအံၤန့ၣ် ခါဆူမဲာ်ညါမ့ၢ်သးပှၢ်တၢ်န့ၣ် ပှၤကကိးက့ၤအီၤလၢတံဝါ, တံဝါ တံဝါမ့ၢ်ဝံၤန့ၣ် တုၤလၢသးပှၢ်မ့ၢ်ဒိၣ်ခိၣ်ဆူၣ်မ့ၢ်ဝါဒီး ပှၤကကိးက့ၤအီၤလၢဖုဝါ, ဖုဝါ ဖုဝါနီၤနီၤ. ဘၣ်ဆၣ်သနာ်က့န့ၣ် တၢ်တဲဖဲန့ၣ်ဆၢကတီၢ်ခါန့ၣ် ဘၣ်ဃးလၢကၠီဝါန့ၣ် တၢ်တဲခဲန့ၣ် အသးနံၣ်န့ၣ် အိၣ်ဝဲ 17 နံၣ်ဒီး 18 နံၣ်နၤ. အဃိန့ၣ် ဘၣ်ဃးလၢအသးစၢၢ်စွဲတကပၤဒီး ဘၣ်ဃးလၢတၢ်ဃုအီၣ်ဃးအီၣ်မိၤဆိတကပၤနၤဧၢ, တၢ်တဲဖဲသဝီတဖျၢၣ်ပူၤနီၤဒ်န့ၣ် ပှၤဒူဖိတဝီဖိန့ၣ် လုၢ်လီၤသးသမူလၢတၢ်မၤအီၣ်ဃုာ်မၤအီၣ်သံး တၢ်ထူၣ်စုထူၣ်ပှဲၤ တကးဘၣ်ဒီးတၢ်မၤအီၣ်ကျိးဖဲန့ၣ် တစဲးတမှဲးဖိ, တၢ်မၤမိၤဆိဒုးအိၣ် အိၣ်လၢနာ်က့သ့ၣ် ပှၤဟးဃုအီၣ်ဃးတၢ်စှၤကလီၤ. တၢ်မၤတနီၤနီၤမ့ၢ်ချုးမ့ၢ်ဒါလၢပိာ်မုၣ်ပိာ်မၢၤန့ၣ် ဟးဃုဝဲဒၣ် ပကတဲမး တၢ်ဒိးတၢ်လၣ် ဟးကဝဲၤအီၣ်သွံ အိၣ်ဒီးယဲန့ၣ် တၢ်မၤပိာ်ခွါလၢကဟးဃုအီၣ်ဃးတၢ်လီၢ်လၢယံၤန့ၣ် အိၣ်စှၤလီၤနၤ. အဃိန့ၣ် လီၤဆီဒၣ်တၢ်လၢကၠီဝါတဂၤန့ၣ် အသးန့ၣ် တၢ်တဲဝဲဒၣ် ဘၣ်ဒီးတၢ်ဟ့ၣ်သးအီၤတမံၤက့ၤ စးထီၣ်မ့ၢ်လၢအိၣ်ဖျဲၣ်သးလၢသ့ၣ်ညါဃုအီၣ်ဃးတၢ်သ့န့ၣ် အသးန့ၣ်အိၣ်လၢတၢ်ဃုအီၣ်ဃးတၢ်တကပၤလီၤ. အဃိန့ၣ် ပမ့ၢ်တဲလၢမိၤဆိဟဲက့ၤကတၢၢ်ဒီး မိၤဆိပာ်ထီၣ်သီသီဒုးဘၣ်ဒီးကမ့ၢ်ဒၣ်အီၤယၤတဲတဘၣ်ဘၣ်မးနီၤ. ပှၤတၢ်တဲဝဲဒၣ်တၢ်တနံၤန့ၣ် ပှၤကၠီဝါန့ၣ် အဝဲအိၣ်န့ၣ်တၢ်ကၢၣ်တၢ်ကျူသးဘၣ်လၢအဝဲဒၣ်ခုးအချၢအဒၣ်ယဲလီၤ. တဘျီန့ၣ် အဝဲတဲဝဲအမိၢ်ဒီးပၢ်န့ၣ် တၢ်တဲအမိၢ်ပၢ်ဧၢ, ဝဲဒၣ်တမံၤမ့ၢ်ဒီးတၢ်တနံၤညါန့ၣ် ပှၤသးဆိကမိၣ်သးသးကလဲၤအီၣ်ပှၢ်နီတပဲာ်ဖိဧၢ, တၢ်တဲအီၤ ဘၣ်သးအီၣ်ကသူဟီၣ်ဘီၣ်ယဲ. န့ၣ် တဘျီအမိၢ်ပၢ်ဒီးတဲတဲကၢယဲဘၣ်. တဘျီန့ၣ် တၢ်တဲဖဲန့ၣ် ခ့ဖဲန့ၣ်ခါန့ၣ် ကျိတအိၣ်ဒံးဘၣ်, ပှၤသူဝဲလၢချံၣ်လီၤနၤ. အဃိန့ၣ် တၢ်တဲဝဲကၠီဝါန့ၣ်နီၤ အဝဲကတဲာ်ကတီၤတၢ်ဖိတၢ်လံၤ ကၠီထီၣ်ဝဲဒၣ်အချံၣ်ဒီးအပျၢ် တၢ်ဖိတၢ်လံၤတၢ်ဖိမီၤဖိဝံၤလီၤဒီး ယီၢ်ဒ့လိၤန့ၣ် အိၣ်ဒီးဃဲၤတဘ့ၣ်, တၢ်ဟးထီၣ်ဟးလီၤန့ၣ် ဃဲၤန့ၣ်ကဘၣ်ပာ်ထီဘိလီၤ. ပှၤနၤတၢ်တဲအဝဲလွဲတဂၤလီၤ ပှၤ 17 နံၣ် 18 နံၣ်နာ်က့သ့ၣ် ပှၤလၢညါန့ၣ် တၢ်ပှၢ်ပှၤသးတံၢ်မးနၤ တနီၤနီၤန့ၣ် လၢတံၢ်န့ၣ်တံၢ်ဖးန့ၣ်နၤ အဃိန့ၣ် တၢ်တဲဝဲကၠီဝါန့ၣ် အဝဲထွဲထီၣ်ခီၣ်ဖံးပှၢ်ပူၤဒီး အဝဲလွဲတလွဲ လွဲတလွဲနၤ ပှၤလွဲတလွဲ လွဲတလွဲ လွဲတလွဲနၤ လွဲလွဲလွဲန့ၣ် ကဘၣ်ဒီးဖဲန့ၣ်အနၣ်ရံၣ် 10 နၤ ထီၣ်တုၤဝဲဖဲတီၢ်လူၢ်ဒီခိၣ်နၤ ထီၣ်တုၤဝဲတီၢ်လူၢ်ဖိဖဲန့ၣ်တလူၢ်န့ၣ် အဒီခိၣ်လီၤန့ၣ် ဆ့ၣ်နီၤအိၣ်ဘှံးအိၣ်သါဝံၣ်ကသံၣ်သးဃဲ ဃဲဃဲ ခဲန့ၣ်ခါဘၣ်ဒီးလၢတၢ်ချံၣ်ခါတၢ်ဂိၢ်ခါဆၢကတီၢ်ယဲလီၤ. နကွၢ်လၢကစၢၢ်ခိၣ်ကလိကျါန့ၣ် တၢ်တဲဝဲမုၢ်ထီၣ်နာ်က့သ့ၣ်ဂ့ၤ တၢ်လီၢ်ဘၣ်တကကွဲးန့ၣ် လၢအကဒုန့ၣ် တၢ်တဲဝဲဒၣ် တၢ်အိၣ်ဒံးကသွံ ကသွံကသွံလီၤနၤ လၢနံၤခိၣ်ပှၢ်လၢ်ကျါန့ၣ် တၢ်သ့ဒိၣ်ကျိၤသီလဲၤလဲၤဒီး ပှၤတၢ်တဲဝဲဒၣ်ဖဲကၠီဝါဆ့ၣ်နီၤအိၣ်ဘှံးအိၣ်သါဖၢမုၢ်န့ၣ် တကၠိဖိန့ၣ် တၢ်တဲဝဲလၢပၢၤလၤဝါဘးခီတၢ်လူၢ်ခီၣ်ထံးလၢဝဲတကပၤန့ၣ် လၢကဘၣ်လီၤကဒါကစၢၢ်တကပၤန့ၣ်နၤ ပှၤဝဲနၢ်ဟူလၢထိးမ့ၤကလံၤသီၣ်နၤဧၢ ပှၤဝဲနၢ်ဟူထိးမ့ၤကလံၤသီၣ်န့ၣ် တၢ်တဲဝဲကၠီဝါန့ၣ် အဝဲဆ့ၣ်နီၤဆိကမိၣ်ထံကနၣ်ထံတၢ်ဃဲ ဃဲဃဲ ကနၣ်လၢထိးမ့ၤကလံၤသီၣ်တခါဒီး လီၤဂာ်လၢထိးမ့ၤအ့ၣ်လိာ်သးနၤဧၢ ဒီးတနီၤနီၤကတဲထီၣ်ထိးမ့ၤန့ၣ် အ့ၣ်လိာ်သးသ့ယၤ ထိးမ့ၤန့ၣ် အတၢ်အ့ၣ်လိာ်သးသ့လီၤ ဒ်သိးပှၤကညီန့ၣ် ပှၤထိလိာ်သးလၢပှၤတဲလၢအ့ၣ်လိာ်သးယဲလီၤဒံးဧါ အဃိန့ၣ် ထိးနာ်က့သ့ၣ် မ့ၢ်အ့ၣ်လိာ်သးန့ၣ် တနီၤနီၤခွဲးလိာ်သးလၢအမဲာ်သးအိၣ်ဒီးတနီၤ မ့ၢ်လိၤလၢကိာ်ပူၤဒီး အ့ၣ်လၢကိာ်ပူၤဒီးကအိၣ်တနီၤယဲၢ်သ့ ဆၣ်ဖိကီၢ်ဖိကွၢ်လၢကအ့ၣ်ဘၣ်န့ၣ် ပှၤဝဲကနၣ်ထံတၢ်ဃဲ ဃဲဃဲအပှၤ တၢ်ကလုၢ်သီၣ်ခါ သီၣ်ခါန့ၣ် ထိးမ့ၤကလုၢ်တမျိုးလီၤဒီး အ့ၣ်လိာ်သးလၢဘီသိၣ်လၢတၢ်ဂုၤတၢ်ဂၤဒီးမ့ၢ်ပှၤလဲၣ်နၤ ဘၣ်ကဒီးထိးမ့ၤကဒဲဒဲလီၤဒီးနၤ အပှၤဘၣ်ပိာ်နၤ တမံၤတမံၤဒီး ကစံၣ်လီၤကွၢ်စၢ်ဘျးဘျးဝဲ ပှၤတၢ်တဲဝဲဒၣ်ကၠီဝါန့ၣ် အဝဲလီၤဝဲဒၣ်တၢ်လူၢ်န့ၣ်နၤ အဝဲလီၤ လီၤလီၤဘိးကတုၤဖဲတၢ်လူၢ်ခီၣ်ထံးန့ၣ် ကွၢ်ကၠိလီၤဖဲတၢ်ပျီဖဲန့ၣ်တကွဲးန့ၣ် ပှၤထံၣ်လၢထိးမ့ၤဖးတအ့ၣ်ကဒုန့ၣ် တပြ့ဝဲနၤ ဝ့ၢ် တဘျီန့ၣ် တၢ်တဲဝဲဒၣ် ကၠီဝါန့ၣ် မဲာ်သၣ်ချံကျိဒီးမးယဲနၤ ထံၣ်ဝဲဒၣ်ထိးမ့ၤဖးတအ့ၣ်ခံဒုန့ၣ် ပှၤခံဒုန့ၣ် နၤခွဲးယၤခွဲး နၤခွဲးယၤခွဲးနၤ ခွဲးပှၢ်တၢ်န့ၣ် ပှ့ၤတၢ်တဲဝဲဒၣ်ဖးတအ့ၣ်ဂီၤဖးတအ့ၣ်န့ၣ် မဲာ်ဒုးတခွဲးဒဲးဒဲးနၤ ထီၣ်ထူၣ်တ့ၢ်နၤခံဒုန့ၣ် အိၣ်နၤကၠီဝါကွၢ် ကွၢ်ကွၢ်တၢ်ခံဒုန့ၣ် အ့ၣ်လိာ်သးတပှၢ်တၢၢ်န့ၣ် တၢ်တဲဝဲဒၣ် ခွဲးခွးလိာ်သးဖဲန့ၣ် တၢ်ဆၢကတီၢ်ဒုးမူထူၣ်လံဒီး မူထူၣ်နာ်က့သ့ၣ်ဂ့ၤ တသံဝဲမးမး ခံခီယၢ်ပၤန့ၣ် ယါလဲၤလိာ်နၤ ပှၤကၠီဝါန့ၣ်ခိးကွၢ် ခိးကွၢ်ခွဲးတၢ်ဖးညါ တနီၤနီၤဒုး လိၣ်ဝဲဒုန့ၣ် ဝ့ၢ်သွံၣ်လီၤပှီၤယုၤခံခိၣ်ဒဲးနၤ ခံဒုဒဲးနၤ ခွဲးခွဲးတဖျၢၣ် ဘၣ်ဒီးန့ၣ် တၢ်တဲဝဲလၢဝဲတဒုန့ၣ် အတၢ်ဂံၢ်ဘါလီၤစၢ်လၢမၤတပ့ၢ်လီၤနၤ မၤတပ့ၢ်လီၤဘၣ်ဒုန့ၣ် ပှၤလၢဝဲတဒုန့ၣ် ဟဲစံၣ်တဖိလံနၤ လၢဟဲစံၣ်တဖိကခွဲးန့ၣ် တဲဝဲလၢအဂံၢ်လီၤစၢ်ဒုန့ၣ် အဝဲမၤနီၢ်ခိၣ်ဝဲခွဲးပထံၣ်တၢ်ဘၣ်ဒီးဖဲမဲာ်သၣ်ချံန့ၣ် တၢ်ဘျီတကပၤနၤလၢဝဲတဒုန့ၣ် ပှၤကိးပသူနၤ ကိးပသူန့ၣ် မဲာ်သၣ်ချံဘျီတကပၤန့ၣ် အဝဲအ့န့ဒိၣ်န့ၢ်လီၤဒံးနၤ ဒူဒိၣ်န့ၢ်လီၤဒံးနၤ တတီဖိန့ၣ် အဝဲခွဲးခွံခွါမ့ၢ်ခံထံၣ်သၢထံၣ်ဒံး လၢဝဲတဒုအတၢ်သံမးယဲလီၤနၤ ပှၤကသးမၤကူနံၤ ကူနံၤကူနံၤတချုးသံဝဲန့ၣ် ပှၤကၠီဝါကွၢ်ဒံးကၠီထံမၤသးယဲနၤ တဘျီတၢ်တဲဝဲဒၣ်ထိးမ့ၤလၢအဘျီမဲာ်တဒုန့ၣ် အဝဲနၢၤဝဲဒၣ်န့ၣ် နၢၤလၢန့ၣ် တၢ်တဲဝဲဒၣ်ကိးပသူလၢအကလုၢ်ဖးဒိၣ်န့ၣ် တပျၢ်ဖိန့ၣ် ဖဲတၢ်ခိၣ်တၢ်ဃၢၤန့ၣ် ပှၤ ထိးမ့ၤလၢအဂၤဂၤသ့ၣ်န့ၣ် မ့ၢ်အမိၢ်ဧါ ဒီးအဒံၣ်ဒီးအဖိဆံးဧါ ဝ့ၢ်အတၢ်အိၣ်မးညါဒု 20 အိၣ်ညါသ့ ဝဲနၤတဘျီဒုန့ၣ် မ့ၢ်ထိးမ့ၤအဘျီမဲာ်ဒုန့ၣ် အဝဲထွဲထီၣ်ခီၣ်ဒီးဖျီဝဲဒၣ်ဆူညါန့ၣ်နၤ ပှၤဖျီဆူညါလီၤန့ၣ် အဒံၣ်အဖိအဖိလံၤအပျဲၢ်ဘီၣ်ယၤလၢလၢကျီလၢကျါန့ၣ် တၢ်ပျးထီၣ်ကဒီးက့ၤဒၣ်ခံမ့ၢ်န့ၣ်တကျိၤနၤ ဒ်သိးဆၣ်ဖိကီၢ်ဖိနာ်က့သ့ၣ် ပကတဲမးလၢတၢ်လီၢ်ဘၣ်တတီၤတီၤန့ၣ်နီၤ တၢ်လၢခိၣ်နၢ်န့ၣ် ကဘၣ်အိၣ်တဂၤလီၤ. ဒ်သိးလၢပမ့ၢ်တဲလၢကစီၤပၤဟီဒီး နူၢ်တနူၢ်န့ၣ် ကစီၤပၤကဘၣ်အိၣ်တဂၤလီၤ. ကစီၤပၤအိၣ်ခံဂၤတသ့ဘၣ်. ထိးမ့ၤခံဒုနာ်က့သ့ၣ်ဂ့ၤ ပကတဲမးလၢ အဝဲခွဲးလိာ်သး အ့ၣ်လိာ်သးမ့ၢ်နၢၤတဒုန့ၣ် တၢ်တဒုန့ၣ် ကဘၣ်ကဲဒၣ်ခိၣ်န့ၣ် တၢ်န့ၣ်လဲၤယဲလီၤ. ဆၣ်ဖိကီၢ်ဖိနာ်က့သ့ၣ်ဂ့ၤန့ၣ် အဂုၤလီၢ်လၤယဲန့ၣ် အိၣ်ယဲလီၤ. ဝဲနၤ တဘျီဝဲတဖှဲးန့ၣ်နၤ တၢ်တဲဝဲဒၣ် အဝဲကၢဝဲဒၣ်အဝဲထွဲးထီၣ်ဖဲတၢ်နၢ်ပၤထံးဖဲန့ၣ် ကဘၣ်တၢ်လီၤမၢ်နၤ. တဘျီန့ၣ်တၢ်တဲဝဲဒၣ်ပှၤနၤ ကၠီဝါန့ၣ်လဲၤစံၣ်ဝဲတကုာ်နၤ ကွၢ်တၢ်တဒုန့ၣ် တၢ်သံလီၤဖဲပူကနံၤ တဘျီလဲၤပျးဝဲထိးမ့ၤလၢန့ၣ်တဒူၣ်န့ၣ် တၢ်က့ၤန့ၣ် က့ၤက့ၤက့ၤတၢ်တိၢ်လၢထံကျိဖဲန့ၣ်တဘိနၤ ထံကျိဘိန့ၣ် တၢ်တဒိၣ်ဘၣ်တလဲၤယဲဘၣ်နၤဧၢနၤ. ကွၢ်ဝဲထိးမ့ၤသ့ၣ်တဖၣ်န့ၣ် တၢ်ကူလီၤထံန့ၣ် တၢ်လွဲ ထိးမ့ၤဒုးကူထံပှီၢ်ထံသ့ယဲလီၤ တၢ်ဆၣ်ဖိကီၢ်ဖိဒုးလၢကျိၤလၢကျဲမၤဘၣ်ယဲလီၤဘၣ်ဒီး ကွၢ်ဝဲထိးမ့ၤတဖှဲးန့ၣ် တၢ်တဲဝဲဒၣ်အတၢ်ကူထံဒီးဒံၣ်ဒီးဖိဒီးဖိဒီးလံၤန့ၣ် က့ၤက့ၤက့ၤကူဝဲ ကူကူကူထီၣ်တုၤဝဲဖဲဝၣ်ဘးခီနၤ. ထီၣ်တုၤဒီးဖဲဝၣ်ဘးခီလီၤတဘျီဒီး မ့မ့ၢ်ဘၣ်ဃးလၢကၠီဝါန့ၣ် ကွၢ်ထိးအဲၣ်ထိးမ့ၤသ့ၣ်တရၣ်န့ၣ် အခံန့ၣ် အတၢ်က့ၤက့ၤက့ၤလီၤမးနၤ. တဘျီဒီး ပှၤနၤမ့မ့ၢ်ကၠီဝါန့ၣ် အဝဲဟဲက့ၤဖဲထိးမ့ၤဖးတံၢ်တဖဲအသံဒုန့ၣ်အလီၢ်န့ၣ် ကွၢ်လီၤဝဲဒၣ်ပှဲၤ အတၢ်လိၤဒီးတၢ်တဲဝဲဒၣ်ပှၤလီၤလဲၤတနီၤဒီး ပကတဲမးဒီးသွံၣ်လီၤပှီၤယိာ်န့ၣ် ကွၢ်ဒီးဂ့ၤနၤ. တဘျီဒီးပှၤကၠီဝါန့ၣ် တၢ်ဘၣ်ပိာ်တမံၤဧါ ဘီးလၢဘၣ်ဟးဃုအီၣ်ဃာ်တၢ်နၤဧၢ. ပှၢ်တမံၤမ့ၢ်န့ၣ် အဝဲဃုန့ၢ်ဝဲသ့ၣ်မုၢ်ဝၣ်ဘိလံ, ဃုန့ၢ်ဝဲသ့ၣ်မုၢ်ဝၣ်ဘိလီၤန့ၣ် တၢ်တဲဝဲဒၣ် ပှၤမၤကဲၤလီၤဝဲမ့ၣ်အူလံနၤ, မၤကဲၤလီၤဝဲမ့ၣ်အူန့ၣ် အဝဲဃိဝဲကွၢ်ဝဲတဂၤလီၤ. ပှၤဝဲဃိဝဲကွၢ် ဝဲဃိဝဲကွၢ်ဝဲဝံၤဘျီဒ်န့ၣ် တၢ်တဲဝဲကိးလီၤဝဲကးလီၤဝဲလံနၤ, ကိးလီၤဝဲကးလီၤဝဲတၢ်ထိးမံၤဖးတအံၤဒီး တၢ်ပရ့နၤ, နယီၤတဂၤ နယီၤတဂၤခံဂၤ နယီၤတန့ၢ်ဘၣ် တၢ်ဒုးဒိၣ်တၢ်မၤနၤလၢနၤ, ခံမံၤတမံၤန့ၣ် တၢ်တဲဒၣ် ပှၤကညီလၢညါန့ၣ် နီၢ်ဒိၣ်နီၢ်ထီယဲနၤ, ခံမံၤတမံၤမ့ၢ်ဘၣ်ဃးလၢဖးကၠီၤဝါတဂၤဒီး နီၢ်ဖးဒိၣ်ဖးထီ ဒိၣ်ထီၣ်သီ 17 နံၣ် 18 နံၣ် ဖဲန့ၣ်ဆၢကတီၢ်ခါန့ၣ် ဂံၢ်ဘါပှဲၤထူလဲၣ်, တကျၢၤလၢမုၢ်နံၤ တကျၢၤလၢမုၢ်ကနီၤနၤဧၢ, ဂံၢ်ဘါဒုးပှဲၤထူနၤ, တၢ်တဲဒၣ်ကနဲ ဖုကဆီထံမးန့ၣ် ပှၤကညီဃုပျၢ်ဘျဲၣ် ဘူးထီၣ်ဖဲနွံပျၢ်န့ၣ် မ့မ့ၢ်လၢကီၢ်သီန့ၣ် တၢ်တဲနွံပျၢ်ဘျဲၣ်ညါယဲနၤ, အဃိန့ၣ် မ့မ့ၢ်လၢ ပကတဲမးကၠီဝါဒီး ကဘၣ်ပှဲၤပျၢ်ပှဲၤပျၢ်ဒီး ပှၤကညီလၢညါပှၤနီၢ်ဖးဒိၣ်ဖးထီ, နီၢ်ဖးဒိၣ်ဖးထီဒီး ကစၢ်စုပျၢ်န့ၣ်သ့ၣ်ထီယဲလီၤ. အဃိန့ၣ် တၢ်တဲအဝဲသွဲန့ၢ်ဝဲဘျၣ်န့ၢ်ဝဲထီမံၤဒ်န့ၣ် ဘျၣ်ဘျၣ်ဘျၣ်န့ၣ် ပှၤတၢ်တဲမးတလီၤပာ်ဖီဘၣ်, ဝံၣ်ဝံၤထီၣ်ဝဲတၢ်မၤဃၢတံၢ်လီၤနၤ, ပှၤကစၢ်ဆိကမိၣ် ဘၣ်ပိာ်နၤ, တမံၤမံၤတမံၤမံၤဒီး ကက့ၤယီၤဆိဘၣ်စၢၤနီတဝီဧဲ, ဘၣ်ဒီး ဟဲက့ၤဒ်လၢတၢ်ချံခါယါဒီး တၢ်မံၤလၤညၣ်တခါဒီး တမ့ၢ်လၢနအုၣ်ဒံးဘၣ် ဆိကမိၣ်ဝဲဒၣ် ဝဲနၤ တၢ်တဲဝဲဒၣ် ပှၤတကၢထီၣ်ခံဝံၤလီၤန့ၣ် ဟဲက့ၤယီၤလံ, ဟဲက့ၤယီၤမးကိးကိး ကိးကိး တၢ်လဲၤမၤဃၢ ဃၢဃၢနာ်က့သ့ၣ် ဟဲက့ၤလီၤနၤ, ဟဲက့ၤဒီးဟဲက့ၤ ဟဲက့ၤ ဟဲက့ၤ မုၢ်ဘၣ်လီၤဖဲန့ၣ် ကဘၣ်ဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်လံ ဟဲက့ၤတုၤလီၤဖဲဒူပူၤတဝီပူၤနၤ, ပှၤဟဲက့ၤတုၤလီၤဖဲဒူပူၤတဝီပူၤလီၤဒီး ပှ့ၤ ပှၤသူၣ်က့သးပှၢ်ထံဖျီၣ်တၢ်တၢ်ဖိဒိၣ်ဝါ ဖျီၣ်တၢ်န့ၣ် ယီၤမျးလီၤဒ်ဒဲး, ယီၤထီၣ်မံၤညၣ်, ဟါ, လဲၤန့ၢ်ဘျီ, ဒီးလဲၤန့ၢ်လၢပှၢ်ပူၤလၢန့ၣ် တၢ်တၢ်ဖါတံၢ်, ပှၤဟဲက့ၤယီၤ ဟဲက့ၤယီၤ ဟဲက့ၤယီၤတုၤဝဲဟံၣ်လီၤန့ၣ် တၢ်ဝဲခံးဝဲန့ၣ်ဆၢကတီၢ်ခါန့ၣ် ဘၣ်ဒီးတကျၢၤတကျိၣ်တကျၢၤလီၤက့ဘၣ်, ဒ်သိးလၢမ့ၢ်လဲၤဃုအီၣ်ဃးအီၣ်တၢ်ဖိတၢ်လံၤမ့ၢ်န့ၢ်န့ၣ်, အဝဲသ့ၣ်သ့ၣ်န့ၣ် ဟးလူၤနီၤလီၤအသးတဒၢန့ၣ် တပကတဲမးတကပၤဧါ ခံကပၤဧါ, တနီၤနီၤလၢသူၣ်အိၣ်သးအိၣ်ကဒါက့ၤဒီး ပျီကဒါလၢတၢ်ဒိးတၢ်လၣ်, တနီၤနီၤဒီး မ့ၢ်တဲလၢခီလဲအီၤသ့ၣ် တဲသ့လီၤ, ခီလဲဒီးတၢ်ဒိးတၢ်လၣ်, မ့ၢ်ဘုဘ့ၣ်ဘုဘ့ၣ်ခၣ်သး တနီၤနီၤမၤဝဲက့န့ၣ်နၤ ပှၢ်နၤဝဲတၢ်တဲဝဲဒၣ် အဝဲဟးနီၤလီၤဝဲကုညါကိးဒၢဒဲးနၤ, တဘျီဒီးတၢ်တဟါန့ၣ် အဝဲဖီတ့ၢ်အီၣ်တၢ်ဃဲဃဲဒီး အမိၢ်တပၢ်န့ၣ် အီၣ်မ့ၤအီထံဝံၤတဘျီဒီး မုၢ်ဝါထီၣ်ကဒီးတဂီၤန့ၣ်နၤ, မုၢ်ဝါထီၣ်ကဒီးတဂီၤလီၤန့ၣ် အဝဲတဲဝဲမိၢ်ပၢ်န့ၣ် တၢ်တဲအီၤမိၢ်ပၢ်ဧၢ, ဘၣ်ဒီးတၢ်တနံၤညါဒီး သးကလဲၤယီၤလၢာ်က့ၤဝဲဒၣ်ထီမံၤတဒုန့ၣ် အညၣ်တထံၣ် ဒီးတၢ်တဲအီၤဒီး မိၢ်ဒီးပၢ်န့ၣ် တၢ်တဲအီၤဖဲလဲၣ်ဖိခွါ, တၢ်နကလဲၤတဂၤလၢ် နလဲၤဒီးမ့ၢ်နယီၤလၢာ် နယီၤမ့ၢ်တလၢာ်ဘၣ်မၢနပၢ်လဲၤယီၤယနၤယၤ, တလိၣ်ဘၣ် ပၢ်တၢ်တဲအီၤ, ဒီးပၢ်နာ်က့သူၣ်က့သးပှၢ်လံဒီး အိၣ်လၢဟံၣ်ဒီးမၤတၢ်ဖံးတၢ်မၤလၢဃုာ်လီၢ်စံာ်လီၢ်တစဲးတမှဲၤဘၣ်လံ တဲဝဲဒၣ် သးကလဲၤယီၤက့ၤလီၤ, ဒီးနကလဲၤညီတဂၤလၢ်မိၢ်ဒီး ယဆိကမိၣ်ဒီး ယလဲၤတဂၤဒီးလဲၤတဂၤပၠးလဲၣ်, မိၢ်ယကလဲၤကွဲလိာ်ဒီးပုၢ်ဒ့ခံဂၤန့ၣ်မး ပှၤဒီတခွါခံဂၤန့ၣ်ထံၣ်ဧါ, ကၠီၤဖါဃုာ်ဒီးဝဲဒၣ် ကၠီဖုၣ်ခီၣ်ခဲန့ၣ်ခံဂၤန့ၣ် ပှၤခံဂၤန့ၣ်, အီဒီးမိၢ်တဲ ဒီးမ့ၢ်လဲၤကွဲဒီးနပုၢ်ဒ့ခံဂၤန့ၣ်ဒီး ကဲပိာ်ယဲ, တၢ်ဘၣ်မနုၤသုသၢန့ၣ် သုဟးဃုအီၣ်ဃးတၢ်ဘျီခီၣ် သုဟးပၠးသးခံဘိမးဒီး လၢနီၢ်ဆံးခါလံၤလံၤလံဒီး ဒီးမိၢ်ဒီးမံၤမ့ၢ်မ့ၢ်ဒီး ယကလဲၤဆိဘၣ်စၢၤတပဲာ်နီၤ, ယကလဲၤသံကွၢ်ဝဲသ့ၣ်သ့ၣ်ခံဂၤန့ၣ် မ့ၢ်လဲၤပၠးသးခံကမုာ်နီၤယၤ, ဘၣ်ဒီးမုၢ်ဝါထီၣ်တုၤအီၣ်မ့ၤအီထံဝံၤန့ၣ် တၢ်တဲဝဲဒၣ် ကၠီဝါန့ၣ် အဝဲလဲၤဝဲဒၣ်ဆိ လဲၤဝဲဆိလၢဝဲဒၣ်ကၠီၤဖါဃုာ်ဟံၣ်နၤဧၢ, အဝဲလဲၤ လဲၤတုၤဖဲကၠီၤဖါဃုာ်ဟံၣ်ဃီဒ်လီၤ ကိးဒၣ်, ဝဲပုၢ်ဒ့, ဝဲပုၢ်ဒ့ဖါဃုာ် ဘျီဒီးတၢ်အိၣ်လၢအမိၢ်နၤ, အမိၢ်န့ၣ်ဘၣ်တၢ်ကိးလၢနီၢ်ဒၢၣ်နၤဧၢနၤ, ဒီးပှၢ်နၤ ဒီးမုၢ်ဂၤန့ၣ်ဟဲကွၢ်လီၤဒီးဘၣ်လီၤတၢ်တဲအီၤဖိဒိၣ်, တမ့ၢ်ဘၣ်မုၢ်ဂၤ, ဒီးနဖိခွါကၠီၤဖါဃုာ်အိၣ်ယၤ, ကၠီၤဖါဃုာ်န့ၣ် တၢ်အိၣ်မး တၢ်မၤဒီးအတၢ်လဲၤဒဲထံလၢထံကျိပူၤန့ၣ်, ခံဖဲန့ၣ်ဆၢကတီၢ်ခါဒီး ပှၤခိၣ်ထံကမျၢၢ်လၢဟံၣ်ခီၣ်ထံးဒ်တအိၣ်ဘၣ်, ပှၤမ့ၢ်ဘၣ်သးအီထံဖိနိဖိပှၤလဲၤဒဲလၢထံကျိပူၤထံဖိကျိန့ၣ်နီၤ ဒီးတၢ်တဲဒီးဖိဒိၣ်ဒီးမံၤမ့ၢ်ဒီး မုၢ်ဂၤတဟဲထီၣ်ဆိဘၣ်စၢၤလၢဟံၣ်ပူၤသ့, နအိၣ်ခိးဆိဘၣ်စၢၤနပုၢ်ဒ့ဒံးဧါ, တဝဲသးကအိၣ်ခိးဖဲဟံၣ်ခီၣ်ထံးလဲၣ်ဒီး, တဲတကတၢၢ်ဒီး ကၠီၤဖါဃုာ်န့ၣ်ဟဲက့ၤလံ, တၢ်တဲဝဲဒၣ်, ဟဲက့ၤဒ်လူလီၤဝဲထံဖိနိဖိဒီး အမိၢ်ကိးကၠီ ဖါဃုာ်, လၢအမိၢ်တဲလၢယၤနကၠီ, ကၠီဝါဟဲလၢနအိၣ်တဘျီဝဲ, ဒီးဘၣ်လီၤ, သ့ၣ်ညါဘၣ်ဒ်နဟဲထီၣ်လၢအိၣ်ကၠိဖိ, ပှၤတဘျီကၠီၤဖါဃုာ်န့ၣ်ဟဲထီၣ်န့ၣ်, ကၠီၤဖါဃုာ်ထီၣ်တၢ်ကျၢၤကျၢၤထံၣ်ဝဲကၠီဝါန့ၣ်ဖျိးတၢ်တဲအီၤကၠီ, နဟဲလၢသးအိၣ်ဂီၤလီၤဘၣ်မံၤမံၤဟါ, တဲဝဲဒၣ်, ဒီးသးဆိကမိၣ်သးသးဟဲလၢနအိၣ်အံၤတမ့ၢ်ဘၣ်, တမ့ၢ်တၢ်ဒုးတၢ်ဂၤဘၣ်, တၢ်တဲဝဲဒၣ် သးကဟဲတဲသကိးနၤတစဲးဖိတမှဲးဖိအပူၤဒ့ ဒီးနတဲတၢ်ဂ့ၢ်တၢ်ကျိၤမးဒုးလီၤတိၢ်လီၤဆီအိၣ်လီၤတၢ်တဲအီၤကၠီ, ဒီးတမံၤမံၤတမံၤမံၤဒီး နဟဲတၢ်တဲတၢ်လၢဟံၣ်ပူၤဒီး, တဲတၢ်ဟံၣ်ပူၤဝဲ တဲကရီတၢ်တၢ်တၢ်သးကဘၣ်လဲၤလၢနတခွါအိၣ်ဒံး တခွါဝဲကၠီဖုၣ်ခီၣ်န့ၣ်အိၣ်ဒံးတၢ်တဲအီၤ, ဒီးကၠီမ့ၢ်တၢ်ဒုးတၢ်ဂ့ၢ်တၢ်ကျိၤလီၤ, မဟါကီးသးလဲၤန့ၢ်န့ၢ်ဝဲ သးလဲၤမ့ၢ်န့ၢ်န့ၢ်ထိးမံၤဖါတံၢ်တဒုန့ၣ် ပှၢ်တၢ်ဒိၣ်တလၢဖုဒီး သးဟဲက့ၤယီၤမးတလၢဘၣ်န့ၣ် အိၣ်တ့ၢ်ဒံးဒီဒူၣ်န့ၣ်, မ့ၢ်ယီၤဒုးဘၣ်ဒီးတဂၤခွါခံဂၤခွါဒုးဘၣ်ဒီးဘၣ်ယီၤဒံးတပူၤဒံးနၤ, အဃိန့ၣ်သးဆိကမိၣ်သးဒုး နအုၣ်ဒုးတနအုၣ်ဒံးက့ပၠးလဲၣ်, တမံၤမံၤတမံၤမံၤဒီး သးဆိကမိၣ်သး သးကမၢ သးကဟဲကွဲန့ၢ်သုဒီတခွါခံဂၤအံၤ လဲၤယီၤဆူသးထံၣ်, မ့ၢ်နလဲၤကမူညါယၤ လဲၤမုာ်ဝဲ ဝဲကၠီတဝဲ ဘၣ်နီတမံၤဝဲလဲၣ်တဝဲ လဲၤမုာ်ဝဲတဝဲ, ဝဲဒၣ်လဲၤမ့ၢ်မုာ်န့ၣ် တမံၤမံၤန့ၣ် ကတဲာ်ကတီၤထီၣ်ပှၤနသးနီၤ ကကျဲးတဲကျၢၤဆိဝဲကၠီတခွါ, အဝဲဒၣ်ဖုခီၣ်န့ၣ်ဒ်, တဘျီဒ်န့ၣ် တၢ်တဲဝဲဒၣ် ကၠီဝဲန့ၣ်လဲၤဝဲလၢကၠီဖုခီၣ်ဟံၣ်န့ၣ်, အဝဲလဲၤလဲၤတုၤဖဲကၠီဖုခီၣ်ဟံၣ်ဘျီဒီး တၢ်တဲဒၣ် ကၠီဖုခီၣ်န့ၣ် တၢ်တဝၢ်အိၣ်လၢအမိၢ် အမိၢ်န့ၣ် ဘၣ်တၢ်ကိးလၢနီၢ်ထံဒီး, လၢန့ၣ်တဂၤန့ၣ် အမိၢ်န့ၣ် နီၢ်ဒၢၣ်, နီၢ်ဒၢၣ်ဒီးနီၢ်ထံခံဂၤန့ၣ်န့ၣ် တၢ်တဲဝဲဒၣ်အဒီပုၢ်ဝဲၢ်လီၤ လီၤဒီးလၢအဝဲသ့ၣ်သ့ၣ်ဖိခွါလၢဒီတခွါဝဲန့ၣ်, တၢ်တဲလဲၤတုၤဖဲကၠီဖုခီၣ်ဟံၣ်ခီၣ်ထံးလီၤဒီး, ကိးဝဲဖုဒ့, ဝဲဖုဒ့, အမိၢ်တဲအၢ မၤလီၤ, ယၤလၢတၢ်တဲအီၤမုၢ်ဂၤ နဖိခွါတအိၣ်ဧါ, အတၢ်လဲၤမၢလၢဃုာ်လၢသ့ၣ်လၢကျိးပူၤန့ၣ် လဲၤလၢမုၢ်ဂီၤလံမၢ, တကၠိၢ်ဖိဟဲက့ၤလီၤဒီး အတၢ်လဲၤကွၢ်တၢ်ဖိတၢ်လံၤ တကၠိၢ်ဖိဟဲက့ၤလီၤတၢ်တဲအီၤ ဘၣ်မံၤမံၤအီၤနၤ, ဘၣ်ဒီးတၢ်လိၣ်တၢ်လဲၤအိၣ်တစဲးဖိမုၢ်ဂၤ, ဆိကမိၣ်သးဒီး ယမၤန့ၢ်ထီၣ်မံၤလၢန့ၣ်တဒုန့ၣ် တၢ်တဲဝဲဒၣ် တတဲလၢခးသံဝဲက့ဘၣ် တတဲလၢတၢ်ဘျုးသးယဲ တဲလၢလဲၤန့ၢ်ဝဲယဲလီၤမး, အဃိန့ၣ် တဝဲသးလဲၤန့ၢ်ထီၣ်မံၤလၢန့ၣ် မဟါတဒုန့ၣ်ဒီး တၢ်ဒိၣ်တလၢ အတၢ်ဖံးတၢ်ညၣ်အါတလၢလီၤ ယဟဲက့ၤယီၤဒီး ယဟဲက့ၤယီၤတန့ၢ်ဘၣ် ဆိကမိၣ်သးယကကွဲညါနဖိခွါလဲၤယီၤက့ၤညီယၤထံၣ် မ့ၢ်နကအဲၣ်ညီယၤမုၢ်ဂၤ, အဲၣ်ဝဲသ့ အဲၣ်ဝဲသ့ ဘၣ်လီၤတဲအဲၣ်, သးဖိခွါမ့ၢ်ဟဲက့ၤမးသုတၢ်တဲအီၤ တဲကတၢၢ်န့ၣ် ဖုခီၣ်န့ၣ်ဟဲက့ၤတုၤနၤ ဟဲက့ၤတုၤလီၤထံၣ်ဝဲဒၣ်, အဝဲဒၣ်ကၠီဝဲန့ၣ်ဟဲအိၣ်ဖဲဟံၣ်ခီၣ်ထံးန့ၣ်, ဒီးဖျီတၢ်တဲအီၤကၠီ, နဟဲလၢသးဟံၣ်ဂီၤလီၤဒၣ်, တၢ်တဲအီၤပုၢ်ဒ့ မနၤကီးနအီၣ်ဘၣ်မဟါကီးဖဲသးဟဲက့ၤကၠီထီၣ်မံၤညါန့ၣ် နအီၣ်ဘၣ်ယဲၢ်မံၤဧါ နမိၢ်ဖီက့ၤနၤန့ၣ်, သးမိၢ်ဖီက့ၤသးဘၣ် သးကစၢ်ဖီလဲၣ်တၢ်တဲအီၤ, အီၣ်ဝံၤယၤ, အီၣ်ဝံၤတၢ်တဲယီၤ ပှၤ တၢ်မံၤလၢ်ယဲတၢ်တဲတဘျီခီၣ်တချုးတဒၣ်ဘၣ် ဟးဃုအီၣ်ဃးတၢ်တချုးဒီး ပှၤမၤလၢဃုာ်လၢသံၣ် လၢတၢ်သူၣ်တၢ်ဖျးလၢဘျီဘျီခီၣ်တအီၣ်ဘၣ်ကသူဟီၣ်ဘီၣ်ဝဲယဲနၤ, နဟဲက့ၤကၠီယအီၣ်ဘၣ်ဝံၤနၤတၢ်တဲအီၤ တၢ်တမ့ၢ်ဘၣ်ပုၢ်ဒ့ သးဆိကမိၣ်သး သးကမၢညီနၤဒီးနတခွါ အဝဲဒၣ်ကၠီဖါဃုာ်ခံဂၤန့ၣ် ထံၣ်လဲၤယီၤစၢၤက့ၤန့ၢ်သးထီၣ်မ့ၢ်တဒုန့ၣ် အညၣ်ထံၣ်, အတၢ်အိၣ်ဒံးအိၣ်ဒံးအီၤကၠီ, အိၣ်တ့ၢ်ဒီဒူၣ်ဒံး ယီၤတဂၤခွါခံဂၤခွါဒီး ဘၣ်ယီၤတပူၤနၤတၢ်တဲအီၤပုၢ်ဒ့, ဘၣ်မနုၤထီၣ်မ့ၢ်တဒုဒီး ခါခါဒီး သးဆိကမိၣ်သးဒီး အတၢ်တနၢအုၣ်ယဲၢ်ဘၣ်လဲၣ် တနၤတခွဲးဒီး ဘၣ်ဘၣ်လၢတၢ်ချံခါယဲၢ်ဒီး တနၢအုၣ်ကကြီယဲၢ်ဘၣ်လဲၣ်နၤ, မ့ၢ်ဒီးကၠီမ့ၢ်လဲၤကွၢ်နၤလဲၤကမုာ်ညါယၤ လဲၤမုာ်ဝဲသ့ကၠီတဝဲ ဘၣ်လီၤလဲၤတမုာ်, ကဲ, လဲၤမ့ၢ်မုာ်န့ၣ် ကတဲာ်ကတီၤထီၣ်ဆိဘၣ်ညါနသးနီၤ, ကၠီဒုးကက့ၤကတဲာ်ကတီၤဆိဘၣ်သး, ကၢဘၣ်ကၢသး, တဲကတၢၢ်လီၤတၢ်တဲကၠီဝါန့ၣ် ဟဲက့ၤဟဲက့ၤတုၤလၢဟံၣ်လီၤဒီး ကတဲာ်ကတီၤတၢ်ဖိတၢ်လံၤလီၤ တဲကျဲဝဲမိၢ်ဒီးလဲၤအိၣ်ကၠိဝဲ အပုၢ်ဒ့ခံဂၤန့ၣ်န့ၣ်, တၢ်လိၤလၢပုၢ်ဒ့လၢ ပှၤလၢညါပာ်ကဲသးဂ့ၤမး ဝဲနၤတၢ်တဲဝဲဒၣ် ခံဂၤသၢဂၤန့ၣ် ထီၣ်ဖီခိၣ်လၢန့ၣ် အဝဲထီၣ်ဝဲဒၣ်ဖဲပှၢ်ပူၤနၤ ပှၤဝဲလွဲဒီးလွဲ, လွဲဒီးလွဲ, လွဲလွဲလွဲ တၢ်တဲတုၤဝဲလၢဖဲပမ့ၢ်တဲလၢဖုၣ်န့ၣ်မး, တုၤဝဲဖဲထီၣ်မုၢ်တဒုန့ၣ်လီၤန့ၣ်နၤ, ပှၤလဲၤကွၢ်ဝဲတၢ်တဲဝဲဒၣ် ပှၤကွၢ်ထီၣ်မုၢ်ဒုန့ၣ် တၢ်တနၢအုၣ်ဒံးဘၣ်စ့နၤဧၢ, ဘၣ်ယၤလၢတၢ်ချံခါယဲၢ်န့ၣ် တဘျီတခီၣ် ပကတဲမးတၢ်လူၢ်ခီၣ်ထံး သ့ၣ်ဖးဒိၣ်ခီၣ်ထံး ဝၣ်ဖးဒိၣ်ခီၣ်ထံး, မၤသးတၢ်ကသွံ ကသွံ ကသွံ တၢ်ချံချံန့ၣ် ထီၣ်မုၢ်နာ်ကသ့ၣ် အသွံၣ်နာ်ကသ့ၣ် အဲၣ်ဒိးခဲခဲခဲဒံးဧါ, အဃိန့ၣ် အတၢ်တနၢအုၣ်ဒံးဘၣ်. မ့မ့ၢ်ဒ်သိးတၢ်ကိၢ်ခါ တၢ်တဝါ တၢ် ပတဲမးတၢ်ကိၢ်လိာ်ကိၢ်လီၤညီဒ် ဘၣ်သ့ၣ်သ့ၣ်န့ၣ် နၢအုၣ်ဖိသ့မး, အံၤအဟဲကွၢ်ဝဲတၢ်တဒု အတၢ်တနၢအုၣ်ဒံးဘၣ်နၤ, ခံမံၤတမံၤအီၤဒ်န့ၣ် တထံၣ်လၢဆၣ်ဖိကီၢ်ဖိဟဲအီၣ်အတၢ်ယဲၢ်ဘၣ်နၤဧၢ, ပှၤတဘျီန့ၣ် အဝဲသ့ၣ်သ့ၣ်သၢန့ၣ် ပှ့ၢ်နၤကိၢ်လီၤ ယၤကိၢ်လီၤ နၤကါလီၤ ယၤကါလီၤလံ, တုၤလၢကါလီၤဝဲလၢာ်ဘၣ်န့ၣ် ပှၤသၢန့ၣ်ဒ်ယိာ်ဝဲက့ၤတဂၤတပူညါလၢညါယဲၢ်လီၤနၤ, တချုးလၢၤဘၣ်န့ၣ် အဝဲသ့ၣ်သ့ၣ်န့ၣ် ကးဝဲဖဲန့ၣ် တၢ်တဲဝဲတဂၤတလိၣ်ခံလိၣ်နၤဧၢ, ကးန့ၣ် အိၣ်ဘှံးအိၣ်သါဃဲဃဲဒီးလီၤဘဲဘၣ်ကးယဲၢ်လီၤနၤ တုၤလၢကးဘျီဒီး တၢ်တဲဒၣ် ပှၤကၠီဝါန့ၣ် အဝဲတဲဝဲဒၣ်အဝဲသ့ၣ်သ့ၣ်ခဲန့ၣ် တမ့ၢ်ဘၣ်ပုၢ်ဒ့ ဖဲအိၣ်တနံၤန့ၣ် သးထံၣ်ဝဲထီၣ်မံၤန့ၣ် အိၣ်ဒံးဒီဒူၣ်ဒံး နထံၣ်အခီၣ်လီၢ်အံၤတဲဝဲ, အတၢ်က့ၤပျးသးခံန့ၣ် အိၣ်ညါတကျိၤ, လၢအခိၣ်ကတၢၢ်ဒုန့ၣ် တၢ်ဘၣ်ဒိဒၣ်တၢ်မဲာ်သၣ်ချံလၢဘျီၣ်တကပၤ, အဃိန့ၣ် အတၢ်ဘၣ်က့ၤလံ, အဃိန့ၣ် တမံၤမံၤတမံၤမံၤ သးဆိကမိၣ်သးဒီး ပမ့ၢ်ချုးမ့ၢ်ဒၣ်ကဒီးနီတနံၤ မ့ၢ်ပကလူၤညါထီၣ်မံၤသ့ၣ်တရၢထံဧါ, မ့ၢ်နပျးကၠီခံကမုာ်နီၤယၤပုၢ်ဒ့ ပှၤ မ့မ့ၢ်လၢကၠီဖါဃုာ်ဒီးကၠီဖုခီၣ်ဒီး ကွၢ်ထီၣ်ဝဲဒၣ်ကၠီဝါမၢ်န့ၣ် အကၠီတဝဲ, လူၤမုာ်ဝဲသ့တဝဲ ဘၣ်လီၤလူၤတမုာ်တဝဲ, နမ့ၢ်ပာ်ဒီး ပပာ်ပျးနခံမုာ်ထီဘိလဲၣ်. ပှၤနတၢ်တဲဝဲဒၣ် မ့မ့ၢ်လၢအဝဲဒၣ်ကၠီဝါန့ၣ် တၢ်ဟ့ၣ်သါလၢတၢ်ဃုအီၣ်ဃးတကပၤ, ဘၣ်ဃးလၢတၢ်ခးချံခးပျၢ်န့ၣ် ပှၤဝဲတမ့ၢ်လၢကလီကလီဘၣ်, မ့ၢ်လဲၤမၤလိဖဲလဲၣ်သ့ၣ်ညါဘၣ်. စုဘျၢၣ်မးနတၢ်တဲဝဲဒၣ် အိၣ်မ့ၢ်ယံာ်ဖျၢၣ်ယံာ်ယံာ်န့ၣ် ခးကၠိမ့ၢ်တုၤထံၣ်န့ၣ်ဘၣ်လီၤ. မ့ၢ်ဆ့ၣ်ဖဲသးနၢပှၢ်န့ၣ် ဘၣ်သးနၢပှၢ် ဆ့ၣ်ခိၣ်သၣ်ဃံ ဘၣ်ခိၣ်သၣ်ဃံလီၤဘၣ်ဝဲန့ၣ်. အဃိန့ၣ် မ့ၢ်တမံၤလၢတကျၢၤလၢတၢ်အူတၢ်ပီဘၣ် ခံဖဲန့ၣ်ခါန့ၣ် ဖဲအဝဲသ့ၣ်သ့ၣ်ဒူသဝီန့ၣ်မ့ၢ်နီၤ, မ့မ့ၢ်လၢတၢ်လီၢ်ဃၣ်ဃၢၤဒ်အိၣ်လီၤမး မ့မ့ၢ်ဒူသဝီန့ၣ် တကျၢၤဝဲဒံးဘၣ်. ခံမံၤတမံၤ တၢ်လဲၤခီဖျိဘၣ်ဃးလၢဘီသိၣ်ဝံနါထီၣ်မံသ့ၣ်ခံသ့ၣ်မတၤဒုး တၢ်လဲၤခီဖျိဒုးတအိၣ်ကကျီန့ၣ်က့ဘၣ်နၤ. ပှၢ်တဘျီန့ၣ် အဝဲသ့ၣ်သၢန့ၣ် ဆ့ၣ်နီၤတၢၣ်ပီၣ်တၢၣ်ပီသးဝံၤလံနၤ, တၢၣ်ပီၣ်တၢၣ်ပီသးဒီး က့ၤမ့ၢ်တုၤလၢဒူသဝီအိၣ်ဘူးဒီးသီခံသီဧါသၢသီဧါ, မ့ၢ်ဝံၤဒီးကလူၤဝဲဒၣ်ထိးမံၤသ့ၣ်တရၢန့ၣ် အခီၣ်လီၢ်ထံး, ကလူၤဝဲထိးမံၤသ့ၣ်တရၢန့ၣ်တုၤလၢချုးလီၤ. တဘျီန့ၣ် အဝဲသ့ၣ်န့ၣ် အီၣ်အီၣ်ဒီးတၢ်ဖဲန့ၣ်ဝံၤဘျီန့ၣ် အဝဲသ့ၣ်န့ၣ် ဟဲက့ၤန့ၣ်သၢဂၤန့ၣ်, ဟဲက့ၤ ဟဲက့ၤ ဟဲက့ၤတုၤလီၤဖဲဒူပူၤသဝီပူၤန့ၣ် ပှၢ်ပှၤသူၣ်က့သးပှၢ်ကးဒံးဖီလီၤ ဖိဒိၣ်သ့ၣ်, ဖိဒိၣ်ဖုခီၣ်, ဖိဒိၣ်ဖးဃၢၤ ဖိလီၤ ဖိဒိၣ်ဝါ, တဘျီဟဲက့ၤယီၤလီၤ တဂၤတပုၢ်တဂၤတပုၢ်ဒီးလံမး, ဘၣ်ထီၣ်ထိးမံၤလီၢ်လီၢ်ဒုးန့ၣ်လဲၣ် တၢ်တဲမုၢ်ဂၢ်သ့ၣ်ဖါတံၢ်သ့ၣ်, တၢ်မၤဒုးမ့ၢ်ကနၢထီၣ်ကကးဒုးတယၤဘၣ်ဘၣ် မ့ၢ်သုအီၣ်ဝံၤဒီးယၤ အါ, အီၣ်ဝံၤဝဲသ့ၣ်, တၢ်တဲအီၤဖိဒိၣ်မုၢ်ဂၤန့ၣ် တၢ်တဲအီၤ, အီၣ်ဝံၤဝဲ, တၢ်ပအိၣ်တၢ်ဒီးပဒံၣ်ပဖိယဲၢ်ဖိဖိဒီးပိာ်ခွါတအိၣ် အိၣ်လၢမုၣ်ကနီၤလီၤ ကဂၤဃုအီၣ်ဃးတၢ်န့ၣ် တၢ်မံၤလၤညါဒီးတသ့ဒီးယဲၢ်ဘၣ် တၢ်မၤအီၣ်ဘၣ်မ့ၢ်တၢ်ဒိးတၢ်လၣ်, ဒီးမ့ၢ်ပျီဒုးပသးခုဝဲ ပှၢ်တဘျီန့ၣ် အဝဲသ့ၣ်န့ၣ် ဟးနီၤလီၤဝဲ တဒၢန့ၣ် တဂၤတကပၤခံကပၤ တဂၤတကပၤခံကပၤ အိၣ်မ့ၢ်အါဒီးဟ့ၣ်အါဝဲ အပှၤနီၣ်ဂံၢ်မ့ၢ်အါဒီးဟ့ၣ်အါဝဲစဲးဖိ, ပှၤကညီလၢပှၤနီၣ်ဂံၢ်စးန့ၣ် ဟ့ၣ်ဝဲစဲးဖိ, တၢ်မၤလၢအဝဲသ့ၣ်သၢန့ၣ် လဲၤတီက့ၤတၢ်ဖံးတၢ်ညၣ်ဒီး အဝဲသ့ၣ်သၢန့ၣ် အီၣ်ဘၣ်ဝဲအါစဲးဖိနၤ, ပှၢ်တဘျီန့ၣ်နၤ တၢ်တဲဒၣ်အဝဲသ့ၣ်န့ၣ် အိၣ်ဒီးဖဲန့ၣ် တနံၤဘၣ်တနံၤ, တသီဘၣ်တသီနၤ ပှၢ်ပှဲၤထီၣ်သၢသီတသီလံနၤ, လွံၢ်သီတသီဒီး အဝဲသ့ၣ်ဒီး ကဘၣ်လဲၤလူၤတၢ်ထိးမံၤလီၤနၤ. အဃိန့ၣ် တၢ်တဲဝဲဒၣ်တၢ်တနံၤန့ၣ် ကၠီဝါန့ၣ် အဝဲဆ့ၣ်နီၤတဲသကိးဒီးအမိၢ်ပၢ်ဧၢ, တၢ်တဲအမိၢ်ပၢ်ဧၢ, သးဆိကမိၣ်သးဒ်အံၤ ပအီၣ်ဒီးတၢ်မံၤလၤညၣ်ဒီး ဘူးဒီးကလၢၤကဒီးလံနၤဧၢ. အဃိန့ၣ် သးဆိကမိၣ်သး သးကလဲၤလူၤက့ၤဝဲဒၣ် ထိးမံၤသ့ၣ်တရၢန့ၣ် အခီၣ်လီၢ်ဒ် ကလဲၤလူၤခးအီၣ်နီၢ်နီၢ် တဒုခံဒု မိၢ်ပၢ်, သုဆိကမိၣ်ဆိကမးယလဲၣ်. ဒီးမိၢ်ဒီးတၢ် အမိၢ်ဒီးတၢ်တဲဖဲလဲၣ်ဖိခွါ, နကလူၤဒီးထိးမံၤသ့ၣ်တရၢန့ၣ်ဒုး နတၢ်န့ၣ်ဒုး နကဘၣ်လဲၤမ့ၢ်တ့ၢ်တဘျုးနံၤတဘျုးနၤညါဒီး သးဆိကမိၣ်ဒုးကဘၣ်ညါညါသၢမိၢ်တဲဝဲဒၣ် ပှဲၤနွံပှဲၤသီပှဲၤလါလံတယၤတဘၣ်ဘၣ် ကလူၤဒုးကလူၤတုၤလၢချုးလၢတၢ်တဲအီၤ. အမိၢ်ဒီးပၢ်ခံဂၤန့ၣ် ကွၢ်သးမဲာ်သၣ်ကျံၤကျါကျံၤကျါ ဆိကမိၣ်တၢ်လၢသး သးဖိခွါအံၤ စးထီၣ်မ့ၢ်လၢသ့ၣ်ညါသးဃုအီၣ်ဃးတၢ်န့ၣ် အသူၣ်အိၣ်သးအိၣ်လၢဃုအီၣ်တၢ်မံၤလၤတကပၤလီၤမၢ်. အဃိန့ၣ် တၢ်တဲမိၢ်ဒီးပၢ်တဲ တမံၤမံၤဒီးမိၢ်ဒီးပၢ်ဒ်တတြီနၤဘၣ် ဒ်သိးနသူၣ်အိၣ်သးအိၣ်အသိးဒီး မ်နသးကဆူတီ ကသူကထူကဖၣ်သးကမဲာ်န့ၣ်နၤ ခါဆူမဲာ်ညါ မ်နမံၤကဟုသးကဖျါ ဒ်သိးပှၤကသ့ၣ်ညါလၢမိၤဆိဖးဒိၣ် မိၤဆိဖးဒိၣ်ကၠီဝါန့ၣ် ကဘၣ်မ့ၢ်တၢ်နၤလီၤ တၢ်တဲအီၤမိၢ်တဲ. အဃိန့ၣ် တမံၤမံၤတမံၤမံၤဒီး မၤတခီ ဒ်သိးတၢ်သူၣ်အိၣ်သးအိၣ်အသိးန့ၣ် ပှၢ်အမိၢ်န့ၣ် တၢ်တဲဝဲဒၣ် ထူကဖၣ်သးကမဲာ်ဆူတီလၢမူးမူးနီၢ်နီၢ်လီၤ. ခါဆူမဲာ်ညါန့ၣ် တၢ်တဲကကဲထီၣ်မိၤဆိဖးဒိၣ် အဃိဒီးတၢ်တဲဝဲဒၣ်ဝံၤလီၤဒ်န့ၣ် အမိၢ်ဟ့ၣ်အီၤခွဲးဝံၤလီၤဒီး အဝဲလဲၤဝဲလၢပှၤခံဂၤန့ၣ်အအိၣ်န့ၣ် လဲၤတဲကျၢၤက့ၤဝဲအပုၢ်ဒ့ခံဂၤန့ၣ်နၤ. အပုၢ်ဒ့ခံဂၤန့ၣ် ကတဲာ်ကတီၤဒီးဘၣ်တၢ်ဖိတၢ်လံၤလံ လဲၤတဲကျၢၤဝဲဝံၤ အဝဲဒၣ်မုၢ်ဂၤနီၢ်ဒၢၣ်နီၢ်ထံအဖိခွါန့ၣ်မး ကၠီဖးကၢၣ်ဒီးကၠီဖုခီၣ် တဲကျၢၤဝံၤလီၤဒီး ပှၤဟဲက့ၤလီၤနၤ. ကၠီဝါန့ၣ် ဟဲက့ၤ ဟဲက့ၤ ဟဲက့ၤတုၤန့ၣ် ကတဲာ်ကတီၤဒီးဘၣ်တၢ်ဖိတၢ်လံၤလံ တၢ်တဲဝဲဒၣ် ပှၤသ့ၣ်တဖၣ်ဒီးပှၤကညီလၢဃုအီၣ်ဃးတၢ်သ့ၣ်တဖၣ်န့ၣ် မၤဝဲအပျၢ်အစုၣ်အပျၢ်န့ၣ် တနီၤနီၤလၢညါပှၤခးဝဲဒၣ်တၢ်ဒူတၢ်ကိးန့ၣ် ပှၤခးလၢဝဲဒၣ်စုၣ်သူမး တၢ်တဲဝဲဒၣ် စုၣ်သူန့ၣ် ဒ်လဲၣ်တကလုာ်ဒီး ယတနၢ်ပၢၢ်ယံၤဘၣ် တၢ်မၤပုၢ်ဒ့န့ၣ်ကိးဘၣ် တနီၤနီၤမ့ၢ်နၢ်ပၢၢ်ဒီးသုခီၣ်မဲာ်ဖဲတၢ်ဖီလာ်န့ၣ် ပှၤတၢ်တဲဝဲဒၣ် ပှၤခးတၢ်စုၣ်သူန့ၣ် အစုၣ်အၢရၤမးနၤ နခးဆၣ်ဖိကီၢ်ဖိန့ၣ် တယံာ်ဘၣ်တၢ်သံလီၤ. သံနာ်က့သ့ၣ် နအီၣ်တန့ၢ်ဘၣ် ခီဖျိအစုၣ်အပျၢ်အိၣ်အါ. အဃိန့ၣ် မ့ၢ်ဘၣ်ဃးလၢပကတဲမး ကၠီဝါန့ၣ် အမၤန့ၢ်ဝဲအပျၢ်စုၣ်န့ၣ် အယီဝဲတၢ်သၢမံၤ, တၢတမံၤန့ၣ် မၤဒီးမီၤကျိၣ်အ့ၣ်, ခံမံၤတမံၤန့ၣ် ဒ့ၣ်သုးအတဒံ, သၢမံၤတမံၤန့ၣ် ဘၣ်ဃးလၢဂုၢ်သီအမဲအစုၣ်တခါန့ၣ် တၢ်မၤဒီးကမၤဒီးအါကးဒီးတတဲကယီဖဲ ဘၣ်ဂီၢ်ဘၣ်ဂီၢ်ယၤဒီး မ့ၢ်မၤဖဲဂုၢ်သီစုၣ်ယိယိဒီး နခးတၢ်နအီၣ်တသ့ဘၣ်ဘၣ်ဒီးတဲဘိစီန့ၣ် အယီကဒီးမီၤကျိၣ်အ့ၣ်ဒီးဒ့ၣ်သုးအတဒံလီၤဒီး အဝဲခးတၢ်န့ၣ်ဒီး တၢ်တဲဝဲဒၣ်အါ မ့ၢ်ခးတၢ်ဃိတၢ်ဃီတၢ်တမံၤတမံၤဂ့ၤန့ၣ် ကဲထီၣ်ကိးထံၣ်လီၤနၤ. ပှၤ တဘျီတဘျီဒီး အဝဲသ့ၣ်သၢဂၤန့ၣ် ကတဲာ်ကတီၤဝဲတၢ်ဖိတၢ်လံၤလံ နလဲၤတဲကျၢၤဝဲဖဲ ကၠီဖးဃုာ်ဒီး အဝဲဒၣ်ဖုခီၣ်န့ၣ် အဝဲသ့ၣ်သၢဂၤန့ၣ်န့ၣ် တၢ်တဲဝဲဒၣ် လဲၤဝံအီၣ်ဝဲဘုသးန့ၣ် တဂၤတခွဲနၤ, တဂၤတခွဲဒီးအိၣ် ပှဲၤပှဲၤတလီၤလဲၤပှဲၤပိာ်လီၤယတယၤတဘၣ်ဘၣ်နီၤ, တဲဝဲဒ်တဂၤတခွဲနၤ, ပှၤတဂၤတခွဲဒီးတဲဒ်လၢဒၢယဲလီၤ, တကးဘၣ်ဒုန့ၣ် အဝဲသ့ၣ်န့ၣ် လဲၤကၠီဝဲဒၣ်အံသၣ်န့ၣ် တဂၤယဲၢ်ပီၤ, တဂၤယဲၢ်ပီၤဒီး ဖဲန့ၣ်ကတၢ်ပှၤကညီလၢညါ မၤဆူၣ်ဆူၣ်အီၣ်ဆူၣ်ဆူၣ်လဲၣ်, ဒိၣ်ခွါနီၢ်ဖးဒိၣ်ဖးထီ, မၤကးကးအီၣ်ကးကးလီၤ အဝဲသ့ၣ်န့ၣ်, ပှၤတၢ်တဲဝဲဒၣ် မ့မ့ၢ်လၢကၠီဝါန့ၣ် တချုးအလဲၤဘၣ်န့ၣ် အဟံးန့ၢ်အမိၢ်နံၣ်ထံးက့တက့န့ၣ် ဘံတတီၤဖဲအချံၣ်န့ၣ်, ချံၣ်န့ၣ် တမ့ၢ်ဒ်သိးလၢပှၤဖ့ၣ်ထီၣ်အိၣ်ဒီးပျံၤပှၤပျၢ်ဝဲတခါန့ၣ်မ့ၢ်ဘၣ်, ချံၣ်လၢဒ်သိးပှၤခွဲးဝဲမဲာ်ခွဲး အိၣ်ခိးက့က့က့အိၣ်ခါန့ၣ် အလဲၤသးတၢ်တခါန့ၣ် အဝဲသုသ့ၣ်န့ၣ် သူဝဲအါတက့ၢ်တၢ်တခါန့ၣ်, ပှၤနၤတဘျီန့ၣ် ဘံထီၣ်ဝဲအမိၢ်နံၣ်ထံးန့ၣ် ဘံတတီၤဖဲအချံၣ်တခိၣ်န့ၣ်လီၤ, ခိၣ်ထီၣ်န့ၣ်, မ့ၢ်ခးတၢ်ဘၣ်မနုၤမနုၤဃိလဲၣ် ကဲထီၣ်ပှၤကညီလၢယူးယီၣ်မိၢ်ယူးယီၣ်ပၢ်မးနီၤ. တဘျီဒီးဝဲသ့ၣ်သ့ၣ်တဖှဲးန့ၣ် လဲၤကၠီၤဝဲဒၣ်အံသၣ်နံၤယဲၢ်ပီၤ အံသၣ်နံၤယဲၢ်ပီၤ ယဲၢ်ပီၤလီၤန့ၣ် တဂၤန့ၣ်ယဲၢ်ပီၤယဲၢ်ပီၤ ဒီးဘုဘ့ၣ်ကၢ်သးန့ၣ် တဂၤတခွဲတဂၤတခွဲ တကးဘၣ်ဒ်န့ၣ် လဲၤကၠီၤတပၢၤဟီဒ်န့ၣ် တပၢၤဒ်သိးလၢညါဒ်ကဲတပၢၤကဘုးမးနီၤ တပၢၤဟီၣ်ခိၣ်အိၣ်ဒီးတၢ်သ့ၣ်တရၢၢ်လီၤ ဆိကမိၣ်ဒ်တအိၣ်ဘၣ် ခဲန့ၣ်ကအိၣ်ဒီးအံသၣ်လီၤ. ပှၢ်တဘျီန့ၣ် အဝဲသ့ၣ်သ့ၣ်သၢန့ၣ် တၢ်တဲကတဲာ်ကတီၤဒီးပှၤတၢ်ဖိတၢ်လံၤဝံၤတဘျီဒီး တဘျီန့ၣ် အဝဲသ့ၣ်သ့ၣ်သၢန့ၣ် ထွဲထီၣ်ကဒီးအခီၣ်ဒီးဖျီထီၣ်ဖဲပှၢ်ပူၤနၤ ကဲဒီပုၢ်ဒီဝဲၢ်သ့ၣ်နီၤ သုကနၣ်တၢ်တဲဖျၢၣ်ဒီး သုကဘၣ်ကနၣ်ဘူးဘူးလီၤ တဘျီခီန့ၣ် ယတဲနၢ်ယတၢ်ခိၣ်ယီၢ်ယံၤလီၤ အဃိန့ၣ် ယဂုာ်ကျဲးစၢးတဲလၢအဂ့ၤကတၢၢ်ယံၤလီၤ လီၤတိၢ်လီၤတဲာ်မ့ၢ်ဒီးဝံသးစူၤလီၤ. ပှၢ် တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤ လဲၤလဲၤလဲၤတၢ်တွဲတၢ်လဲၤတုၤဝဲဒၣ်ဖဲအဝဲသ့ၣ်သ့ၣ်မၤဝဲဒၣ်ထိးမံၤလီၢ်တတီၤန့ၣ်နၤ မၤဝဲထိးမံၤလီၢ်တတီၤန့ၣ် ကွၢ်ဝဲဒၣ်တၢ်လီၤတိၢ်လီၤဆီဒီးအဂုၤအဂၤတအိၣ်လၢၤဘၣ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ထွဲထီၣ်ခီၣ်ဒီးဖျီ ဒီးဆူညါနၤလဲၤ လဲၤလဲၤတုၤလီၤဖဲထံကျိတဘိန့ၣ်န့ၣ် အဝဲသ့ၣ်သ့ၣ်န့ၣ် ဘၣ်ခီဂာ်ဝဲနၤဧၢ ထံကျိဘိန့ၣ် တၢ်ဖးယီၤညါ တၢ်တုၤလၢသးနၢပှၢ်န့ၣ် တုၤသးနၢပှၢ်လၢအဝဲသ့ၣ်သ့ၣ်သၢန့ၣ် ပှၤဘၣ်ကၠီၤဒီးဘုဘ့ၣ်ကၢ်သးတပၢၤနီၣ်ဒိ တပၢၤန့ၣ် လဲၤကၠီၤဝဲခံဖျၢၣ်လီၤ. ဘၣ်ဃးလၢဖီအီၣ်ကသူဟီၣ်ဘီၣ်တကပၢၤဒီး ဖီအီၣ်မ့ၤတကပၢၤလီၤ. ဝဲဒီးပကတဲမး ပှၤကညီနီၣ်ဒိနီၣ်ထီဒီးဂံၢ်ဆူၣ်ဘါဆူၣ်န့ၣ် ကၠီၤထီၣ်ဝဲတၢ်ဖိတၢ်လံၤလၢကၠိခံပာ်ကၠီၤဝဲန့ၣ်လီၤ. ဘၣ်ဒီးတၢ်န့ၣ် ပှၤသၢန့ၣ်ခီဂီၤဝဲဒၣ်ထံကျိတဘိန့ၣ် ခီ ခီခီတုၤဝဲဖဲဝၣ်ဘးခီနၤ တုၤဒီးဖဲဝၣ်ဘးခီလီၤဒ်န့ၣ် ပှၤဝဲသ့ၣ်န့ၣ်ဖျီ ဒီးဆူညါလဲၤ လဲၤလဲၤလဲၤကဘၣ်ဖဲ 12 နၣ်ရံၣ်ဖဲမုၢ်ထူၣ်ခါန့ၣ်နၤ လဲၤတုၤဒီး အဝဲမုၢ်ထူၣ်ခါလီၤဒီး ပှၤလီၤဘဲထီၣ်လံနၤ လီၤဘဲထီၣ်ဒီး ဖးကၠီဝဲတၢ်တကဲဖုဒ့ တမံၤတမံၤဒီးကၠီဒီး ပှၤမုၢ်ထူၣ်လံနၤ လီၤဘဲဒီး လီၤဘဲဖးဒိၣ်လံ မ့မ့ၢ်ဒီးပကဖီတ့ၢ်အီၣ်ဆိဘၣ်ယီၤတၢ်ဒံး ဝံၤမးဒီးပကပျးကဒီးဒံး မ့ၢ်ထိးမံၤသ့ၣ်တဖၣ်မ့ၢ်ကလဲၤတုၤညါဖဲလဲၣ် န့ၣ် ပှၤမ့ၢ်ဘၣ်ဃးလၢကၠီၤဖါဃၢၤဒီးအိၣ်သကံကစၢ်သၢ ဘၣ်ဃးလၢဖီအီၣ်တၢ်ဆူၣ်ယံၤနၤ ဘၣ်ဒီးစုလီၢ်သ့ၣ်မတၤကဝ့ၢ်ယံၤ တၢ်မၤဒီးအဝဲသ့ၣ်န့ၣ် ပာ်လီၤသးလၢကဟဲလူၤတၢ်ထိးမံၤအဃိဒီး တဃုအီၣ်ဃာ်ဝဲဒၣ်ဘၣ်ဃးတၢ်ဖိတၢ်လံၤလၢဃၣ်ဃၢၤဒံးဘၣ် ဘၣ်အီၣ်နါစိၤဝဲအံသၣ်ဒီးမ့ၤဝါန့ၣ် အံသၣ်ဒီးမ့ၤဝါနာ်ကသ့ၣ် နဟးတၢ်နလီၤဘှံးလီၤတီၤဘျီဒီး ပကတဲမး တၢ်မၤတၢ်ဒိးတၢ်လၣ်တၢ်ခိၣ်တၢ်ဃၢၤဒီး ကဒဲးအီၣ်ဝဲကၢ်ဒီး ပှၤတတဲဝဲယံၤဘၣ်မးနီၤ ပှၤတဲလၢအီၣ်တၢ်တၢ်ဖံးတၢ်ညၣ်ကသူတပၣ်ဘၣ်န့ၣ် ကသူတပၣ်ဒီးတၢ်လီၤဘှံးလီၤတီၤဒီးအီၣ်ဝံၤယလီၤနၤ အီၣ်နၤမ့ၢ်ပကတဲမး မ့မ့ၢ်လၢအဝဲဒၣ်န့ၣ်တဂၤဒီးဟးဃုဘၣ်သ့ၣ်မုၢ်လံနၤ ကၠီဖုခီၣ်န့ၣ် မ့မ့ၢ်လၢကၠီဝဲန့ၣ် ဟးလူၤစၢ်ကွၢ်တၢ်ခိၣ်တၢ်ဃၢၤဃဲ ဃဲဃဲဃဲနၤ တုၤလၢဖီအီၣ်မ့ၤဖီအီၣ်ထံအီၣ်မ့ၤအီထံဝံၤလီၤဒီး ဖျီကဒီးဆူညါနၤ ပှၤသၢန့ၣ်လဲၤဒီးလံနၤ လဲၤဒီးလဲၤ လဲၤဒီးလဲၤ လဲၤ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  ပှၤကဘၣ်ဖဲမုၢ်ဘၣ်လီၤဖဲန့ၣ် 4 နၣ်ရံၣ်လံနၤ 4 နၣ်ရံၣ်ဖဲလီၤန့ၣ် ဖးကၠီဝါန့ၣ်ကွၢ်ထီၣ်ဃဲ ဃဲအပှၤမုၢ်လီၤ မုၢ်ဃ့လီၤဖးထီလံမး တမံၤမံၤတမံၤမံၤဒီး ပှၤကဲဖုဒ့ ကၠီတဲ အဃိန့ၣ် တၢ်တနၤညါဒ်ဘၣ်ဒီး ပကဘၣ်ဆးလီၤပလိာ် ပကဘၣ်ဆးလီၤဘျဲကျဲ ပကဘၣ်မံတီၢ်ဖဲတနၤလီၤဒီး အဃိန့ၣ် မံၤမံၤဖီအီၣ်တ့ၢ်အီၣ်ဘၣ်ကၠီတၢ်အီၣ်တၢ်တဲအီၤကၠီတဲ ဝဲမ့မ့ၢ်လၢကၠီဖါဃၢၤန့ၣ် တၢ်တဲကဲဒၣ်အိၣ်သကံဒုးအိၣ်သကံမ့ၢ်နၤ ဘၣ်ဆၣ်သနာ်က့န့ၣ် ကွၢ်ဖဲတၢ်ခိၣ်တၢ်ဃၢၤန့ၣ် တိဝဲဒီးလၢထံကျိဖိဖဲန့ၣ်တဘိနၤ တၢ်အိၣ်မးဆှံတံၢ်နၤ ပှၢ်ခုခုခုဒီးတၢ်ခိၣ်တၢ်ဃၢၤန့ၣ် တဖိလံဖိန့ၣ် ကိးညါကၠူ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 နၤ ပှၤ တဘျီန့ၣ် ကၠီဖါဃၢၤန့ၣ် ဆိကမိၣ်တၢ်လၢသး ထံကျိအိၣ်ဒီး ညၣ်ကဘၣ်အိၣ် ညၣ်မ့ၢ်တအိၣ်ဒီး ဆွဲကဘၣ်အိၣ်တၢ်ဟီနၤ တမံၤမံၤဒီး အီၣ်မ့ၤဝါဒီးအီၣ်တဝံၣ်ဘၣ်နၤဧၢ ဘၣ်မၤဒီးကသူနီၢ်ကပၢၤနၤ တဘျီဒီး မ့ၢ်ကၠီဖါဃၢၤန့ၣ် ကွၢ်ထီၣ်ဝဲကၠီဝါမဲာ်သးန့ၣ် ကဲတၢ်တဲအီၤကၠီ တမံၤမံၤတမံၤမံၤဒီး ကၠီတဲ ကၠီအဝဲဒၣ် အဃိဒီးမၢဆိကၠီသုဖီအီၣ်တ့ၢ်အီၣ်ဆိဝဲကၠီတၢ်ထံၣ်နီၤ အဝဲဒၣ်ယကလဲၤဃုအီၣ်ဃာ်အီၣ်ညၣ်နီတဘ့ၣ်ခံဘ့ၣ် ထံကျိဖိအိၣ်ဖဲ ဒီး ကၠီဝါတဲအီၤဒီး လဲၤဒီးလဲၤယံာ်ယံာ်ဒီး လဲၤယံာ်ဘၣ်ကၠီတဲ သးလဲၤဖဲသးကွၢ်ကၠိနသုဖျါ ကွၢ်ကၠိနသုဖျါလီၤ တဘျီန့ၣ်န့ၣ် တၢ်တဲဒၣ် မ့မ့ၢ်လၢကၠီဝါန့ၣ် အဝဲဃုဃာ်ဝဲဒၣ်ကၠီဝါဒီး ကၠီဖုခီၣ်န့ၣ် အဝဲသ့ၣ်သ့ၣ်ခံဂၤန့ၣ် ဃုပာ်သ့ၣ်မုၢ်ဝၣ်ဘိဝံၤဘျီန့ၣ် ကၠီဖုခီၣ်န့ၣ် ဒိထီၣ်ဝဲမ့ၢ်ဒိထီၣ်ဝဲထံန့ၣ် ပကတဲမး မ့မ့ၢ်လၢကၠီဝါဒီး ဟးလူၤစၢ်ကွၢ်ထီၣ်ဖဲတၢ်ခိၣ်တၢ်ဃၢၤန့ၣ် ဟးလူၤစၢ်ကွၢ်ဒီးတၢ်ဖဲန့ၣ် ယၢ်ဟီ ယၢ်ဟီ ယၢ်ဟီနၤ ဝဲနၤ ပတဲမး မ့မ့ၢ်လၢကၠီဖါဃၢၤဒီးတပၤန့ၣ် အဝဲလဲၤလီၤတုၤဖဲထံကျိကၢၢ်နံၤန့ၣ် ကွၢ်ဖဲတၢ်လီၢ်တတီၤန့ၣ် ပှၢ် ထံဆံးဂၢၢ်တဆံးအညၣ်အိၣ်ညါဒီးတၢ်လီၢ်တတီၤန့ၣ် ပှ့ၢ်မ့ၢ်ညၣ်လံၣ်ဧါ ညၣ်မနုၤလဲၣ်သ့ၣ်ညါဘၣ် ညၣ်ဒ်အိၣ်တကလုာ်ခံကလုာ်ယဲနၤဧၢ ကွၢ်လီၤထံဆံးဂၢၢ်တဆံးန့ၣ် ညၣ်ဖျါကိးဘ့ၣ်ဒီး ဘၣ်ပိာ်ဒၣ်ဝဲ တဘျီဘျီလၢတၢ်တဲဝဲဒၣ် အဝဲထုးထီၣ်ဝဲဃဲၤဖဲယီၢ်ဒ့လိၤန့ၣ် အဝဲကျီန့ၢ်ဝဲဝၣ်ဖိဖဲန့ၣ်တဘိ ဝၣ်ဖိတဘိန့ၣ် အဝဲသွဲၣ်ကၠူဝဲခိၣ်လံ သွဲၣ်ကၠူဝဲခိၣ်လၢကဆဲးဝဲညၣ်အဂီၢ်နၤဧၢ သွဲၣ်ကၠူသွဲၣ်ကၠူဝဲဝံၤလီၤဒီး လဲၤလီၤဆဲးဝဲထံကျိန့ၣ် ပျီ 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 ပှၢ်ဆဲး ဆဲး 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 ပှၢ်တၢ်န့ၢ်ညၣ်န့ၢ်ညၣ်တတုာ်ယဲနၤဧၢ တတုာ်ဒီးတၢ်န့ၢ်ညၣ်နွံဘ့ၣ်ဃိးဘ့ၣ်နၤဧၢ နွံဘ့ၣ်ဃိးဘ့ၣ်နာ်က့သ့ၣ် တဘ့ၣ်ဘ့ၣ်ဒီး နဲကံညါယဲၢ်ဒူဒီးအိၣ်ညါယဲနၤ တၢ်မၢန့ၢ်ဝဲဒၣ်ဆွဲဖဲန့ၣ် အိၣ်လွံၢ်ဘ့ၣ်ယဲၢ်ဘ့ၣ်ယဲနၤ ကွၢ်ဝဲ ဘၣ်လံ တၢ်အီၣ်ဒုးဘၣ်အီၣ်ကတီၤအီၣ်ကတီၤယံလီၤ. ဘျီဒီးဝဲဟဲက့ၤထီၣ်န့ၣ် ဟဲက့ၤထီၣ်ဟဲက့ၤထီၣ်တုၤလီၤဒုး ကၠီဝါကွၢ်ဒံးဝဲဒိးတၢ်တဲအီၤပုၢ်ဒ့, ဝဲနၤနဖျဲးလဲၣ်နၤ နဃုအီၣ်ဃး နဃုအီၣ်ညၣ်ထံဆးမးနီၤ တၢ်တဲအီၤ. အါ ထံဆးဝဲသ့ တၢ်တဲအီၤ, ဒ်သိးပှၤဒ်လိၣ်တဲဝဲလဲၣ်, ဝၢ်လီၤဒ်ထံကျါန့ၣ် နစံ ဝၢ်လၢခိခိၣ်န့ၣ် နအူဝဲ တၢ်တဲအီၤ. ပှၤပတြၢၤယဲန့ၣ် ပှဲၤတီၢ်ကဟးသးဖးန့ၣ်လီၤ. တဘျီန့ၣ်ကဲ ကသူဒုးသးကစၢ်ကဖီလီၤတဝဲ. ပှၤတဘျီန့ၣ် တၢ်ဒွးကၠီဖးဃၢၤန့ၣ် အဝဲပာ်ဝဲညၣ်အ့ မၤဝဲညၣ်အ့ဝံၤလီၤဒုး ဖီဝဲညၣ်န့ၣ်တကပၤ လၢအိၣ်တီၢ်တကဝၤန့ၣ် အဝဲကၣ်ဃ့က့ၤဝဲဒၣ်. ပှၤတုၤလၢဖီအီၣ်တ့ၤအီၣ်တၢ်ဝံၤဘျီန့ၣ် အဝဲသ့ၣ်သၢန့ၣ် ဆ့ၣ်နီၤအီၣ် ဆ့ၣ်နီၤအီၣ်ကဒီးတၢ်လံ, နၤအီၣ်ယၤအီၣ် အီၣ်အီၣ်တဖျၢၣ်ဖိန့ၣ် အီၣ်ဝံၤလီၤနၤ. တုၤလၢအီၣ်ဝံၤလီၤန့ၣ် တၢ်တဲဝဲဒၣ်ပှၤ တဘျီန့ၣ် အဝဲသ့ၣ်သၢန့ၣ် ဆ့ၣ်နီၤတဲသကိးကဒီးတၢ်ဒီးနံၤနူၤ နံၤနူၤနံၤနူၤနၤ. တၢ်မ့ၢ်ဃုပာ်သ့ၣ်မုၢ်ဝၣ်ဘိဒီး ဃုပာ်ဝဲလၢတနၤဂီၢ်ယၢယလီၤ. အဃိန့ၣ် ဖဲန့ၣ်ဆၢကတီၢ်ခါန့ၣ် တကျၢၤဒီးလၢမိၤဆိတၢ်သိၣ်တၢ်သီ ဘၣ်ထီၣ်မံလၢသ့ၣ်ခံဝၣ်ခံန့ၣ် တကျၢၤဒံးဘၣ် တၢ်တဲဝဲဒၣ်. ခံမံၤတမံၤ အဝဲကဲဒၣ်မိၤဆိနာ်က့သ့ၣ်ဂ့ၤန့ၣ် အကစၢ်ဃုလၢကစၢ်တၢ်လဲၤခီဖျိလဲၤလဲၤလီၤ. တၢ်တဲဝဲဒၣ်ကၠီဝါန့ၣ် ပှၤ ဆ့ၣ်နီၤတဲသကိးန့ၣ် တဖျၢၣ်ပူၤန့ၣ် မုၢ်လီၤယဲၢ်ဘီ ယဲၢ်ဘီယဲၢ်ဘီလီၤဒီး တၢ်တဲဝဲဒၣ်မ့မ့ၢ်လၢကၠီဝါန့ၣ် ဒုးအိၣ်ဒီးတၢ်ဆိကမိၣ်, ဒုးအိၣ်ဒီးတၢ်ဆိကမိၣ်န့ၣ် ဝံၤမးဆၢတဲာ်ဝဲဒၣ်, ဆိကမိၣ်နၢ်ဃဲဃဲ တၢ်လၢပှၢ်မုၢ်သီထီဘိဒီး တမ့ၢ်ဒ်သိးလၢဒူပူၤတဝီပူၤဘၣ်, တၢ်ဒူတၢ်ကိးဒီးတအိၣ်တမံၤ ကဘၣ်အိၣ်တမံၤဒၣ်ဟီ, အဃိန့ၣ် ပကမံသၢဝဲဒၣ်ဒ်မံတသ့ဘၣ်နီၤ, ဘၣ်မံတဂၤတကလဲာ်, တဘျီကွၢ်ထီၣ်ဝဲကၠီဖးဃုာ်မဲာ်သၣ်ဒီးဖုခီၣ်မဲာ်သၣ်န့ၣ်, ကဲဘုဒ့, တမံၤမံၤတမံၤမံၤဒီးကၠီဒဲး, တၢ်တနၤညါန့ၣ် ပကမံဒီးပသ့ၣ်ဖးဒိၣ်တခိၣ်အံၤခီၣ်ထံးလီၤ. ဘၣ်ဆၣ်သနာ်က့ဒီး ပကမံသၢဂၤဒဲးဒီး ပမံတသ့ဘၣ်, ပကဘၣ်မံတဂၤတကလဲာ်, တၢ်မၤသးန့ၣ် သးကမံဆိ, သးမံမ့ၢ်ဝံၤန့ၣ် တဲဝဲဒၣ်လၢပာ်ဖီမုၢ်တကွၢ်မုၢ်န့ၣ် ကဘၣ်က့ၤဝဲဒၣ်လၢကၠီဖးဃုာ်ကလဲာ်, ဘူးဒီးလၢမုၢ်ကဝါထီၣ်န့ၣ် ဘၣ်ကဒီးလၢပကတဲမးဖုခီၣ်ကလဲာ်, အဃိန့ၣ်တမံၤမံၤဒီး သုခံန့ၣ်သုခိးဆိဘၣ်ကၢနီၤ, သးကမံဆိဘၣ်ကၢ တချုးအဝဲမံတဘၣ်န့ၣ် အဝဲတဲဒၣ်န့ၣ် တၢ်တဲကဲဖုဒ့, တမံၤမံၤမံၤန့ၣ်ကၠီဒဲး, ဖဲသုအိၣ်ခိးဒၣ်န့ၣ် မုၢ်နၤခီယိာ်ဧါ မုၢ်နၤခီတယိာ်ဘၣ်သ့န့ၣ်, မ့ၢ်ထံၣ်တၢ်သီတၢ်သဲတၢ်လီၤတိၢ်လီၤဆီတၢ်ဟဲတမံၤမံၤန့ၣ် ကိးကထၢၣ်ကၠီ တၢ်တဲအီၤ. တဲဝဲကၠီတဘၣ်နီတမံၤဘၣ်, ကၠီဒ်သိးနမၢလီၤပာ်ပှၤတၢအသိးန့ၣ် ပကမၤလၢပှဲၤန့ၢ်နၤဒၣ်ဝဲ, တဲဝဲ. ပှၤတၢကတီၢ်န့ၣ် တချုးလၢကၠီဝါမံတဘၣ်န့ၣ် ကၠီဝါန့ၣ် အဝဲထုးထီၣ်ဝဲချံပီၤန့ၣ် ဆဲးကွၢ်ဝဲဃဲဃဲဃဲလီၤန့ၣ် ချံပီၤန့ၣ် တၢ်ကတဲာ်ကတီၤဘၣ်တၢ်စုတၢ်ပျၢ်ဘၣ်ဃးလၢပကတဲမးဂုၢ်သီမဲာ်စုၣ်ဒီး ဝဲဒၣ်ဒွဲၣ်သုးတဒ်ဒီး ပှၤမၤကျိအံၤန့ၣ် အမၤကျဲပာ်ဝဲမၤပာ်ဝဲတခါန့ၣ် ဝံၤလၢာ်လံ. ကဲဖုဒ့, နသုခံန့ၣ် ဟဲကၠီနသုချံဘိလဲၣ်ထံၣ်ဒီးတၢ်တဲအီၤ, အဃိန့ၣ် ပကထီၣ်လီၤဘၣ်ခိၣ် ပကစုၣ်လီၤဘၣ်ဖဲပီၤပူၤအံၤ, အဃိန့ၣ် တဘၣ်လိၣ်ဆဲးထီၣ်ဒီးသုပျၢ်ဘိဒံးဘၣ်, သုမ့ၢ်ဆဲးထီၣ်ဘၣ်သုပျၢ်ဘိဒီး ကပျၢ်က့ၤယၤဒီးဝံစါဘၣ်လိာ်သးဒီး ပှၤ ပသံဘၣ်ဖုးထီၣ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ပာ်ဖှိၣ်ဒီးပျၢ်ဘိန့ၣ် အဝဲဆီၣ်လီၤဖဲပီၤပူၤန့ၣ်ဃဲ, ဘၣ်မနုၤဘၣ်ဃးလၢတၢ်ခးချံခးပျၢ်တၢ်ဒ်န့ၣ်တကပၤန့ၣ်, ကၠီဝါန့ၣ် တၢ်တဲဝဲဒၣ် ဖျဲးဒိးန့ၢ်အဝဲသ့ၣ်သ့ၣ်ခံန့ၣ်နၤဧၢ, အဝဲသ့ၣ်သ့ၣ်ခံနာ်က့သ့ၣ် တမံၤလၢနၤသံယဘၣ်, ခးနာ်က့ဒုး ခးတထံၣ်တဆူယလီၤနၤ. ပှၤတဘျီန့ၣ် အဝဲသ့ၣ်သ့ၣ်ခံန့ၣ် အိၣ်ခိးဝဲဒၣ်န့ၣ်, ပှၤ တကတၢၢ်လီၤန့ၣ် ကၠီဝါန့ၣ် တီၢ်လီၤဖဲသ့ၣ်တခိၣ်န့ၣ် ခီၣ်ထံးဒီးမံယလီၤနၤ ဒီးလီၤဘှံးလီၤတီၤန့ၣ် ပှၤအိၣ်ထီၣ်က့ၤဝဲခံဂၤန့ၣ် ခံဂၤန့ၣ် တဲသကိးတၢ်နံၤနူၤန့ၣ် တတဲတၢ်သီဒိၣ်ဒိၣ်ယဘၣ်, အတိၢ်အနၢ်ဝဲလၢနတဂၤယဲ တၢ်ပှၤမံပှၤဂဲၤ နမ့ၢ်သီၣ်မ့ၢ်သဲလီၤဒီး ပှၤမံတန့ၢ်ဂဲၤတန့ၢ်ယဘၣ်. ဆ့ၣ်နီၤတဲသကိးဝဲခံဂၤန့ၣ်နၤဧၢနၤ, ဆ့ၣ်နီၤတဲသကိးဖဲမုၢ်ပူၤခီၣ်ထံးန့ၣ် တဲသကိးတၢ်နံၤနူၤ နံၤနူၤနံၤနူၤန့ၣ် ပှၤ တၢ်တဲအဝဲတဲဒၣ်န့ၣ် ပှဲၤနၣ်ရံၣ်ပှဲၤနၣ်ဖီလၢဒ်တယၤတဘၣ်ဘၣ်, ကဘၣ်ဖဲ 8 နၣ်ရံၣ်ဘျဲၣ်ဘျဲၣ်နၤ, ဘူးဒီးဖဲ 9 နၣ်ရံၣ်န့ၣ် တကၠိဖိန့ၣ် တၢ်ဟဲသီၣ်လူယံၤန့ၣ် တၢ်ကိးပသူဧါ တၢ်အူယူၤသီၣ် တၢ်သီၣ်လၢယံၤနၤဧၢ, တၢ်သီၣ်ညါ အူ အူ ဝဲတဘျီန့ၣ် ဖုခီၣ်ဒီးတၢ်တဲကၠီဖးဃုာ်န့ၣ် ဝဲဆဲးထီၣ်နၢ်ကုလံနၤ, ဝဲခံဂၤန့ၣ် ကွၢ်သးမဲာ်သး ခွါ ခွါ ခွါ, နကနၣ်တၢ်သီၣ်ဃီန့ၣ် မ့ၢ်မတၤဒုးသီၣ်လဲၣ်, မ့ၢ်ပှၤကညီဒုးမ့ၢ်ဝဲလဲၣ်နၤ, သ့ၣ်ညါဒီးဝဲကနၣ်ထံထံၣ်, အတၢ်ကိးသီၣ်လီၤလံနၤ, အူ အူ တၢ်သီၣ်န့ၣ်ဒီး တၢ်န့ၣ်သီၣ်လီၤဃာ်ဒီး ပှၤကညီကလုာ်အတၢ်သီၣ်လူအီၤအံၤန့ၣ် ပကတဲမးလၢတၢ်ဘှ့ၣ်တၢ်ဘှီၣ် ဒီးကစၢၢ်ကလိကျိာ်ပူၤ, ဒီးလၢသ့ၣ်ခီၣ်ထံးဝၣ်ခီၣ်ထံးန့ၣ် ပှၤသီၣ်ဃူဖျိးမး သီၣ်မးခံထံၣ် ခံထံၣ်သီၣ်ညါ အူ အူ ခံန့ၣ်ကွၢ်သးမ့ၢ်ပှၤကညီဟဲကိးပသူပှၤဃ့ဝဲတၢ်မၤစၢၤဒုးမ့ၢ်ဝဲလဲၣ်နၤ, တယၤတဘၣ်ဘၣ်နၤ, တမံၤမံၤမ့ၢ်မ့ၢ်ဒီး ပကိးကထၢဝဲဒၣ် ကၠီဝါဒ့ၣ်တဝဲ, အဝဲခွဲးတံၢ်ဝဲကၠီဝါန့ၣ် ဝဲကၠီ ကၠီ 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 ကထၢ ကထၢ ကၠီ ဘၣ်လီၤတဝဲပှ့ၤဒ့ၣ်, တမ့ၢ်ဘၣ် တၢ်ဟဲကိးတခါအံၤမ့ၢ်နကနၣ်ဒံးမ့ၢ်ကဲမနုၤဒုလဲၣ်, ပှၤ တဘျီန့ၣ်ကၠီဝါန့ၣ် မဲာ်သၣ်ချံတပှၤထီၣ်ကထၢမၤရီနၤ ဖဲလဲၣ်ဝဲပှ့ၤဒ့ၣ် ဖဲလဲၣ်တဝဲ, နကနၣ်မးကၠီ, အတၢ်ကိးသီၣ်လီၤလံ, အိ အိ ကၠီဝါန့ၣ်ကနၣ်ထံဃဲဃဲ တယာ်တဘၣ်ယဲၢ်ဘၣ်နၤကၠီဒီး, ဒီးတၢ်ကိးသီၣ်တခါအံၤဒီး နတနၢ်ဟူဝဲနီတဘျီဘျီလဲၣ်, တမံၤတမံၤဝံၤန့ၣ် ကၠီဒီးကဲ, ဟံးန့ၢ်ပာ်သုချံၣ်ဘိသ့ၣ်တဖၣ်န့ၣ် တၢ်တဲအီၤ, ဘၣ်ဆၣ်သနာ်က့ တဘၣ်လိၣ်ဖံးထီၣ်ပာ်တဘၣ်နီၤ ဖီၣ်ဃာ်ဖဲစုလိၤလီၤ, မ့ၢ်ထံၣ်တၢ်လီၤတိၢ်လီၤဆီမး ပကဆဲးထီၣ်ဒီး ပကခးတဘျီဃီလီၤ တၢ်တဲအီၤ. တဘျီန့ၣ် အဝဲသ့ၣ်သၢန့ၣ် တၢ်တဲဝဲဒၣ် ဟံးန့ၢ်ဝဲချံၣ်ဘိန့ၣ်တဂၤတဘိနီၤ, ဟံးန့ၢ်ဝဲချံၣ်ဘိတဂၤတဘိန့ၣ် တၢ်တဲဝဲထီထီၣ်ပာ်ဝဲဃဲ ဖဲအဝဲချံၣ်လိၤန့ၣ် တၢ်မ့ၢ်တဖံးထီၣ်ဝဲဒံးဘၣ်, တမၤထီၣ်အပျံၤဘၣ် ထီထီၣ်ပာ်ယိယိဒံးလီၤ. တဘျီန့ၣ် ကနၣ်တၢ်န့ၣ် တၢ်ကိးညီအူ အူ အတၢ်ဟဲဘူးထီၣ် ဘူးထီၣ်ဘူးထီၣ်ဘူးကတုၤလီၤဒီး အတၢ်လီၤမၢ်နၤ တၢ်ကလုၢ်သီၣ်န့ၣ် အဝဲလီၤမၢ်လီၤဒီး အဝဲသ့ၣ်သၢန့ၣ် ပှၤ ကွၢ်လီၤသးမဲာ်ဟီလီၤကၠီ, တၢ်ခါန့ၣ် ကလုၢ်သီၣ်တလီၤမၢ်ဖဲလဲၣ်. တမံၤတမံၤမ့ၢ်ဒီး တၢ်တခါအံၤဒီး မ့ၢ်ပှၤကူပှၤကညီဒ်တယာ်တဘၣ်ဘၣ်, အဃိန့ၣ် အိၣ်လၢတၢ်ပလီၢ်ပဒီပူၤနီၤကၠီဒီး, တဘျီန့ၣ် အဝဲသ့ၣ်သၢန့ၣ် ဆၢထၢၣ်ထံးသးချၢဃံန့ၣ် ကွၢ်တၢ်တကပၤအံၤလီၤ. အဝဲခိး ခိးခိးတဖျၢၣ်ဖိန့ၣ် တၢ်န့ၣ် ကဘၣ်ပနံးခံဆံညါယဲနၤ ပှၤလၢအမ့ၣ်အူနီၢ်ကသ့ၣ် တၢ်တဲအိၣ်ဒီးကလၢကလီၤပ့ၤလီၤ, အတၢ်က့ၤက့ၤပံၣ်လ့ ပံၣ်လ့ဒီးမ့ၣ်အူအ့ၣ် ဒီးမ့ၣ်အူလၢန့ၣ် က့ၤက့ၤပံၣ်လ့ပံၣ်လ့နၤဧၢ. တဘျီကၠီဝါကွၢ်ဃီ တၢ်တဲပုၢ်ဒ့ မ့ၣ်အူကလီၤပ့ၤလီၤဒီး မၤကဲၤဒိၣ်သ့ၣ် ပုၢ်န့ၣ် မ့ၣ်အူဘျုးန့ၣ် ဘျုးန့ၣ်သ့ၣ်မုၢ်ခံ ဘျုးန့ၣ်သ့ၣ်မုၢ်ခံတဝဲ, ဘျီန့ၣ် ဂဲၤဆၢထၢၣ်ကလဲၤဘျုးသ့ၣ်မုၢ်ခံဒီး တၢ်တိၢ်ဖိန့ၣ် တၢ်ဟဲသီၣ်ညါ ဖြီဖြး ဖြီဖြး တဘျီဝဲပုၢ်န့ၣ်သ့ၣ်မုၢ်ခံတချုးဒီး တဘျီန့ၣ် ခိးကွၢ်ပညိၣ်ဝဲတၢ်ဟဲသီၣ်လီၢ်တတီၤန့ၣ်နၤ အတၢ်ဟဲဘူးထီၣ် ဘူးထီၣ်ဘူးဘူးကတုၤလီၤန့ၣ် အတၢ်ဖျါသူသူအက့ၢ်အဂီၤန့ၣ် လီၤဃးဒ်သိးပှၤကူပှၤကညီန့ၣ်, တၢ်မၤတၢ်ကီၢ်သၣ်ဃ့ဆူၣ်န့ၣ် ထီၣ်အဲၣ်ဒိးဖုရူဖုရူနၤ, ပှၤကွၢ်တၢ်မဲာ်သၣ်မဲာ်နါတၢ်ခံးကျါန့ၣ် မ့ၢ်ကၠီၤသူကၠီၤဝါတယာ်က့ၤတဘၣ်လီၤနၤ, တၢ်မၤအမဲာ်သၣ်ချံန့ၣ် တၢ်တဲဝဲတဂီၤဘၣ်, အမဲာ်သၣ်ချံဒီးဟဲဒီး ဟဲမုၢ်နၤတၢ်ခံးနၢ်ကသ့ၣ် မ့ၣ်အူဖးဆါန့ၣ် တၢ်တပာ်ယံၤဘၣ်နၤ, ဝဲကၠီၤဝါန့ၣ် ကွၢ်ဃီဝဲဃဲဃဲအ့ၣ်ဟ့ၣ် မ့ၢ်မတၤတဂၤဒီးမုၢ်ဂၤလဲၣ်နၤ ကွၢ်ဟဲတၢ်ဟဲဘူးထီၣ် ဘူးထီၣ်တဘူးတယံၤန့ၣ် တၢ်တဲဒၣ် အမ့ၣ်အူခံန့ၣ် တၢ်ကဲဂီၤဂီၤဂီၤန့ၣ် တၢ်ကဲဒံးပံၣ်လ့ပံၣ်လ့ပံၣ်ဒံးဘၣ်ဝဲဒီး ဖဲန့ၣ် ဘၣ်လၢလါကပီၤလီၤယံၤလီၤ တၢ်တဲဝဲဒၣ်, ဒီးသ့ၣ်ကဒုလၢဝၣ်ကဒုလၢဖဲန့ၣ် ဖျါရှဲရှဲတရှဲရှဲန့ၣ် ကွၢ်ဒၣ်န့ၣ် တၢ်ဘၣ်လၢပီတဃာ်တဒုနၤ, ပီတဃာ်န့ၣ် တၢ်တဲဝဲကန့ၣ်ခါ အဝဲသ့ၣ်တသ့ၣ်ညါဝဲဒံးက့ဘၣ် ကၠီၤဝါန့ၣ် တၢ်တဲကဲပုၢ်ဒ့ သူၣ်ထီၣ်ပာ်ချံအီၤတဝဲ, တဘျီန့ၣ် အဝဲသ့ၣ်န့ၣ် ဆဲးထီၣ်ပာ်ဝဲဃဲ တၢ်ပညိၣ်ဝဲဖဲတၢ်တဒုန့ၣ်အိၣ်နၤ, တဘျီန့ၣ် ကၠီၤဝါန့ၣ်ကလုၢ်သီၣ်န့ၣ် ဟဲ နၤန့ၣ်မတၤလဲၣ်ဟါ, ကၠီၤသူကၠီၤဝါ အတၢ်အိၣ်မၤဘှ့ၣ်ယုၢ် အတၢ်တတဲပိာ်တတဲအါတၢ်ဘၣ်နၤဧၢ, တၢ်ကွၢ်ဟ့ဃီၤဝဲဖဲပှၤသၢဂၤန့ၣ်အိၣ်န့ၣ် ဘၣ်ဒီးတၢ်ဟဲဘၣ်လၢအလီၢ်အကျဲ အတဲဒံးယၤတဘၣ်ယံၤဘၣ်, ကၠီၤဝါန့ၣ်အဒုန့ၣ် ပှၤဆိကမိၣ်သးကဲ, တမံၤမံၤတမံၤမံၤသးဝဲဒၣ်သးကဲတၢ်လၢမိၤဆိ, တၢ်လၢမိၤဆိမ့ၢ်ယီၢ်လီၤပှၢ်ဒီးကဘၣ်နၢၤတၢ်ဒူတၢ်ကိးလီၤ, အဃိသးဝဲဒၣ်အံၤဒ်သးစုဒ်တဒုၣ်တၢ်ဘၣ်နၤ, ကွၢ်ဝဲတၢ်ဒုမ့ၢ်သး ဟဲ နတတဲပျးယၤ, နတဲတတဲယကခါနီၤနီၤ, ယစုတစုဘၣ် ယတဒုၣ်တၢ်နီတမံၤဘၣ်တဲဝဲ ဝဲတၢ်ဒုန့ၣ် ကွၢ်ညါမဲာ်သၣ်ဟ့ယိၣ် တကၠိဖိန့ၣ် ကဟဲက့ၤတဖိနၤ လၢကဟဲက့ၤတဖိန့ၣ် ကၠီၤဝါန့ၣ်တၢ်ကဲပုၢ်ဒ့ခါတဲဝဲ, လၢဟ့ၣ်ဒီးတၢ်ကလုၢ်ခါန့ၣ် တကၠိဖိန့ၣ် ချံလဲၤလံနၤ, ဘၣ်ဖဲ ဘၣ်တၢ်ဘ့ၣ်သးန့ၣ်ပှၢ်န့ၣ် ပှ့ၤတၢ်ဒုန့ၣ် ကိးပသူလံ ကိးပသူန့ၣ် တဟဲဒ်သိးလၢပှၤမုၣ်ပှၢ်ဖံးသးပှၢ်ကလုာ်ကဒၢကဒၢယဲနၤ, တဖျၢၣ်ဖိန့ၣ် တၢ်တဒုန့ၣ် ကိးပသူန့ၣ် က့ၤတအံၤလီၢ်ခံန့ၣ် တူၢ်တူၢ်က့ၤကိးပသူညါ, က့ၤကအု က့ၤကအု က့ၤကအုလီၤမၢ်လၢယံၤနၤ တဘျီန့ၣ် တၢ်တဲဝဲဖုခီဒီး ကၠီၤဖါဃုာ်န့ၣ် ကွၢ်ဃီကၠီၤဝါမဲာ်ကဲကၠီ, အ့ တၢ်တဒုတထံၣ်ဘၣ်နီတဘျီလဲၣ် မ့ၢ်ကဲဒီးမတၤဒုတဒုဒုလဲၣ်နၤဒၣ်, တယၤတဘၣ်ဘၣ်ဒၣ်ပုၢ်ဒ့, မ့ၢ်တဲလၢပှၤကူပှၤကညီဒီး တမ့ၢ်ပှၤကူပှၤကညီယဲဘၣ်, ဘၣ်ဒီးတၢ်ဝံတၢ်နါတကလုာ်ဧါ, ဒီးက့ၢ်ဂီၤဒီးလီၤဃာ်ဒီးပှၤကညီယဲ, ဘၣ်ဆၣ်သနာ်က့ဒီး ခိးကွၢ်ခဲမုၢ်ဆ့ၣ်ဒံး မ့ၢ်ခိးကွၢ်ဒံး မ့ၢ်ဘၣ်လဲၤလူၤပျၢ်တလဲၤလူၤပျၢ်, မ့ၢ်ကဘၣ်လူၤဆိလၢထီၣ်မ့ၢ်တဒုဧါ, ကဲကၠီဒီး တမံၤတမံၤဒီး ကၠီဒုမံဝံၤတဖျၢၣ်ဖိလံ, မ့ၢ်မ့ၢ်တဂၤဘၣ်သးမံလီၤလဲၣ်, မ့ၢ်ဘၣ်သးမံန့ၣ်မံတဝဲ, ကၠီဒုကခိးဆိကၠီကျဲဒံး, န့ၣ် တဘျီန့ၣ် တၢ်တဲဝဲမ့မ့ၢ်လၢ ကၠီဖါဃုာ်န့ၣ် အဝဲက့ၤမံဝဲဒၣ်န့ၣ်, မံလၢအိၣ်တ့ၢ်က့ၤဝဲလၢ ပကတဲမးကၠီဝါဒီး ကၠီဖုခီခံဂၤန့ၣ်, က့ၤန့ၣ်တ့ၢ်ဆ့ၣ်နီၤတဲသကိးတၢ်နံၤနူ နံၤနူနံၤနူန့ၣ် တထံၣ်လၢတၢ်ဟဲသီၣ်ဟဲသဲ တၢ်ဟဲမၤတၢထီၣ်တၢလီၤတၢ်လၢၤဘၣ်. အဝဲတဲတဲတဲဘူးဒီးလၢပာ်ဖီမုၢ်တကွၢ်မုၢ်လီၤဒီး ကိးထၢက့ၤဝဲကၠီဖါဃုာ်န့ၣ်, ကၠီဖါဃုာ်န့ၣ် ဂဲၤထၢၣ်ဒီးလီၤဒီး ဘၣ်ဒီးလၢဝဲတဂၤကလဲၤက့ၤမံလီၤန့ၣ်နၤ. အဝဲဒၣ်ဘၣ်က့ၤလၢ ပကတဲမးဖုခီၣ်န့ၣ်, ဖုခီၣ်န့ၣ်က့ၤမံနၤ, ဘၣ်ဒီးကၠီဖါဃုာ်န့ၣ် ဆ့ၣ်နီၤခိးဒီးကၠီဝါန့ၣ်, ဆ့ၣ်နီၤခိး ခိးပှၤကဘၣ်ဖဲ 2 နၣ်ရံၣ်လီၤန့ၣ် ဆီမံၤဒုးအိၣ်အိၣ်လီၤလံနၤ. ဆီမံၤအိၣ်အိၣ်လီၤလၢန့ၣ် ပှၤ တဘျီန့ၣ် အဝဲခိးခိးဘိးလၢမုၢ်ကဝီလၢ အဝဲဒၣ်ကၠီဝါန့ၣ် က့ၤမံလီၤတဖျၢၣ်ဖိဒီး မုၢ်ဝါထီၣ်တုၤ မုၢ်ဝါထီၣ်တုၤလီၤဒီး တထံၣ်လၢတၢ်အၢတၢ်သီဟဲမၤတံာ်တာ်ဝဲသ့ၣ်နီတမံၤမံၤဘၣ်. တဘျီန့ၣ် အဝဲသ့ၣ်န့ၣ် ဖီအီၣ်တ့ၤအီၣ်ကဒီးတၢ်လီၤလံ. ဖီအီၣ်တ့ၤအီၣ်အီၣ်မ့ၤအီထံဝံၤလီၤဒီး ဆ့ၣ်နီၤတဲသကိးတၢ်နံၤနူနံၤနူ, ကၠီဖါဃုာ်ဒီး အဝဲဒၣ်ဖုၣ်ခီၣ်န့ၣ် တၢ်တဲအီၤဖဲလဲၣ်ကၠီ, တမံၤတမံၤဒီး မ့ၢ်ဘၣ်လဲၤလူၤပျးက့ၤဝဲတၢ်မဟါတဒုန့ၣ်ဝဲ အဝဲကနၣ်ထံၣ်ဒီးယၤလိၣ်လဲၤလူၤယၤလၢကၠီတဲ, မ့ၢ်ဘၣ်လၢဟဲက့ၤလၢကျဲလၢခံမး ပကလဲၤလူၤကွၢ်က့ၤဒီးထံး, တၢ်မၤခါခါလီၤလီၤဆဲးဆဲး ပကလူၤဆိဝဲဒၣ်လၢထိးမံၤသ့ၣ်တရၢဟီ, မ့တမ့ၢ်ဒီးပှၤဒီး ဘၣ်လူၤလၢလီၢ်ခံလူၤတချုးဘၣ်လၢယတအီၣ်ဘၣ်တၢ်မံၤလၢညါဘၣ်. တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် တၢ်တဲဝဲဒၣ် ဘိဒီးတၢ်ဘိတၢ်စၢၤထီၣ်ဖိမီၤဖိဒီး ထွဲတၢ်ခီၣ်ဒီးဖျီကဒီးဆူညါနၤ, ဝဲဖျီဒီးဆူညါန့ၣ် အဝဲလဲၤတလဲၤ လဲၤတလဲၤ လဲၤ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  ပှၤလဲၤဒၣ်ဒီဒီနံၤနၤဧၢ, ပမ့ၢ်တဲဒၣ်လၢဖုၣ်န့ၣ် ပှၤလဲၤတုၤဒၣ်ဖဲတၢ်လူၢ်ဖးဒိၣ်တလူၢ်န့ၣ်ဒီး ဝ့ၢ်တပြံဘၣ်နၤ, နကွၢ်ဒီးဒ်နဘၣ်ယီၤထီၣ်ကိးဒ်တဖုဘၣ် ဝ့ၢ် တုၤဝဲတၢ်လူၢ်ခီၣ်ထံးန့ၣ်ဒီး ကၠီဝါကွၢ်ဒီးအပှၤ ကဲမုၢ်ဘၣ်လီၤဖးထီလံဒီး လွံၢ်နၣ်ရံၣ်လံဒီး တၢ်လူၢ်တလူၢ်ဒီးမ့ၢ်ထီၣ်ဒီးကဘၣ်ဒီဒီနံၤညါဒီး ပှၤချုးတၢ်ခံလၢၤဘၣ်, ဘၣ်ဒီးကဘၣ်ဆးလီၤလီၤ ကဘၣ်ဆးလီၤကဒီးကျဲဖဲ တၢ်လူၢ်တလူၢ်အံၤခီၣ်ထံးလီၤ. ကဲ ဖုဒ့ တမံၤတမံၤဒီးကၠီတဲ, ဘၣ်ဒီးတၢ်တနၤညါဒီး ပကဘၣ်မံဒီးဖဲလီၤ, ပကဘၣ်ဆးလီၤပလီၢ် ပကဘၣ်ဆးလီၤပကျဲဖဲလီၤ, ဃုဘၣ်သ့ၣ်မုၢ်အဘိမ့ၢ်နၢၤကၠီတဲ. ဝါနၤတဘျီန့ၣ် နမ့မ့ၢ်လၢတၢ်တဲဝဲဒၣ် ပှၤ ဖုၣ်ခီၣ်န့ၣ်ဟးဃုပာ်သ့ၣ်မုၢ်အဘိလံ, မ့မ့ၢ်လၢကၠီဖါဃုာ်ဒီး အိၣ်သယံၤ ဖီတ့ၢ်အမၤဝဲဟံးကၠီၣ်ထံနၤဧၢ, ညၣ်ကါဃ့တခါန့ၣ်, ပမ့ၢ်လၢကၠီဝါန့ၣ် အဝဲဟးလူၤစၢ်ကွၢ်တၢ်ဖဲတၢ်ခိတၢ်ဃၢၤန့ၣ် ယၤဟီ ယၤဟီ ယၤဟးလူၤစၢ်ကွၢ်တဖျၢၣ်ဖိန့ၣ် လဲၤတိဝဲတၢ်လီၢ်ဖဲန့ၣ်တကွဲးန့ၣ် ဘီသိၣ်ခီလီၢ်လဲၤလဲၤနၤ, တဘျီန့ၣ် ဆဲးကွၢ်ဝဲကွၢ်ထံဝဲယၤဟီ, ယၤဟီ ယၤဘီသိၣ်ခီလီၢ်ဒီးအိၣ်က့ၤ ခ့ဖါသူခီလီၢ်ဒီးအိၣ်က့ၤ အိၣ်ကနဲတၢ်ဒူတၢ်ကိးတၢ်အၢတၢ်သီခီလီၢ်လဲၤလဲၤနၤ, ပှၤတဘျီန့ၣ် လၢခိၣ်နူာ်ပူၤဒီးတၢ်ဆိကမိၣ်ထီၣ်လံ, အပှၤတၢ်ဒူတၢ်ကိးမ့ၢ်အိၣ်ဘၣ်ဖုးကဲအံၤဒီး ပမံလၢသ့ၣ်ခီၣ်ထံးဘၣ်ဒီးမံတသ့ဘၣ်, ဘီသိၣ်နီၢ်ကသ့ၣ်တမ့ၢ်လၢတဒုတခွဲးဘၣ်, တၢ်အံၤဘီသိၣ်ခါအံၤဘီသိၣ်နၤလဲၣ် အိၣ်ညါဒီဒူၣ်ဒီထၢဒီးခီလီၢ်န့ၣ် ဘံဘူစၢၤသၢပြးဒီး မ့ၢ်ဟဲတဖိဒိၣ်ပူၤဒီဒူၣ်ဒီထၢ ပခးဒ်တချုးတၢ်ခံဘၣ်နၤဧၢ, အခိၣ်န့ၣ် အခိၣ်နူာ်ပူၤန့ၣ် အိၣ်ဒၣ်လၢကဘၣ်မံလၢသ့ၣ်ခံနၤဝဲန့ၣ်, အဃိန့ၣ် ကဘၣ်မံလၢသ့ၣ်ခံ ကဘၣ်မံလၢသ့ၣ်ခံနာ်က့သ့ၣ် တကျၢၤတ့ထီၣ်ဒဲဖိကၠီဒံးဘၣ် ကမံဒီးကမံလၢသ့ၣ်ခံလီၤမးနၤ, တဘျီဟဲက့ၤလံ, ဟဲက့ၤ ဟဲက့ၤတုၤဘျီဒီး လိၣ်ဝဲခံဂၤန့ၣ် ဖီအီၣ်တ့ၤအီၣ်တၢ်ဝံၤလီၤနၤ ကဲကၠီတဝဲ မ့ၢ်မ့ၢ်န့ၣ်အီၣ်မ့ၤအီထံအီၤ တဘျီန့ၣ် အဝဲသ့ၣ်သ့ၣ်သၢန့ၣ် အီၣ်ဝဲမ့ၤအီဝဲထံန့ၣ် တုၤလီၤအီၣ်ဝဲမ့ၤအီဝဲထံဝံၤဘျီ ဆ့ၣ်နီၤတဲသကိးတၢ်နံၤနူနံၤနူပှၤ တဘျီန့ၣ်အီၤဒ်န့ၣ် ကၠီဝါတၢ်တဲကဲဖုဒ့, တမံၤမံၤတမံၤဒီးကၠီတဲ ဘၣ်ဒီးတၢ်တနၤညါဒီး ပမံလၢဟီၣ်ခိၣ်လၢ ဘၣ်ဒီးစ့တပျ့ၤလၢၤဘၣ်နၤ, ဘၣ်လီၤကၠီ, အိၣ် ပကွၢ်တၢ်လၢအိၣ်တနၤန့ၣ်အီၤဒ်န့ၣ်, တၢ်ဟဲဂဲၤဝဲန့ၣ် ဟဲဂဲၤဝဲတန့ၢ်ဘၣ် တၢ်တဒုန့ၣ် သုနီၤဝဲဒၣ်ဧါ, ဘၣ်လီၤတဝဲ, ခံမံၤတမံၤန့ၣ် ပဟဲတုၤဒီးတၢ်လီၢ်တတီၤန့ၣ် သးလဲၤကွၢ်တၢ်ဖဲတၢ်ခိတၢ်ဃၢၤတချုး ပမံန့ၣ် သးဟးဆဲးကွၢ်တၢ်ထီဘိလီၤ, သးလဲၤထံၣ်လၢဘီသိၣ်အခီလီၢ်တဝဲ တမ့ၢ်ဒီးတဒုခံဒုဘၣ်, ဘီသိၣ်ဒုဘၣ်ဒီးဘီသိၣ်ဒုတဘျုးဒုညါ, အဃိန့ၣ် တၢ်မ့ၢ်ဟဲတဖိဒိၣ်ဒီး ပခးတချုးတၢ်ခံဘၣ်, အဃိန့ၣ် တၢ်လၢပကဲထီၣ်ပှၤကညီ ပကဘၣ်အိၣ်ဒီးတၢ်ပလီၢ်, ပကထီၣ်မံသ့ၣ်ခံအီၤတၢ်တနၤညါအံၤ တဘျီန့ၣ် အဝဲသ့ၣ်န့ၣ် ဝံထီၣ်ထၢၣ်ဖိမီၤဖိဘုဘ့ၣ်ကၢ်သးန့ၣ် ဟးလူၤစၢ်ကွၢ်နၤ, တၢ်လီၢ်တတီၤန့ၣ် တၢ်သ့ၣ်တခိၣ်ခိၣ်ဖးဒိၣ်ဝဲ, သ့ၣ်ဘၣ်တခိၣ်ခိၣ်န့ၣ် အိၣ်လၢလွံၢ်ဖီဟုယဲၢ်ဖီဟုန့ၣ် တပြံဘၣ်, မ့မ့ၢ်လၢအဆံးဒ်ဆံးဒီးဖဲကြၢးဖဲကြၢးဒီးထီၣ်မံဒီးတသ့ဒီးယဲဘၣ်နၤ, တဘျီန့ၣ် အဝဲသ့ၣ်န့ၣ် ဟးလူၤစၢ်ကွၢ်, ဟးလူၤစၢ်ကွၢ်ဒီးယၤဟီ, ယၤဟီယၤန့ၣ် ပှၤမုၢ်ဒုးလီၤနုာ်လၢကစၢၢ်ချၢလံနၤ, မုၢ်လီၤနုာ်လၢကစၢၢ်ချၢလီၤဒီး အဝဲသ့ၣ်သ့ၣ်သၢန့ၣ် ဟးလူၤစၢ်ထံၣ်ဒီးလၢသ့ၣ်ဖးဒိၣ်ဖဲန့ၣ်တခိၣ်နၤ ကဘၣ်သၢဖီဟုနၤဧၢ, တဘျီန့ၣ် တၢ်တဲဝဲဒၣ် မ့မ့ၢ်ကၠီဝါန့ၣ် အဝဲကွၢ်ထီၣ်ဝဲဃဲ ဖဲသ့ၣ်ခံန့ၣ်, ဝဲသ့ၣ်တခိၣ်ဒ်ဘၣ်ပိာ်နၤဝဲဒုး, သၢဖီဟုဒုး ဒိၣ်ဒုးတဒိၣ်လၢအသ့ၣ်သ့ၣ်ဂီၢ်ဒုး တထဲန့ၣ်တၢၤဘၣ်နၤ မ့ၢ်ထီၣ်ဒုးထီၣ်ပာ်, ထီၣ်နီၢ်ကသ့ၣ်ကဘၣ်ပျးဒီးတၢ်မူမူနီၢ်နီၢ်လီၤ, တၢ်မ့ၢ်သ့ၣ်တခိၣ်အံၤ လၢအတီၤလိၤန့ၣ် အဒ့အိၣ်လၢအဒ့အတၢ်ဖးဒိၣ်ဖးထီ နမံတဂၤအ့စ့ဘဲတၢ်န့ၣ် လီၤတဲာ်ယဲဘၣ် တၢ်တဲအပိစါန့ၣ် တဘျီန့ၣ် ကျီန့ၢ်ဝဲသ့ၣ်ခိၣ်စူဝါခိၣ်စူဝံၤလီၤဒီး ပှၤပျးထီၣ်ဝဲလံ, ပျးထီၣ်ဝဲတတၢၢ်ဝံၤတတၢၢ်, တတၢၢ်ဝံၤတတၢၢ်နၤ, တဘျီမ့မ့ၢ်တၢ်ဖိတၢ်လံၤတပၢၤနီၣ်ဒီဘုဘ့ၣ်ခၣ်သးန့ၣ် ပာ်ဖဲတၢ်ဖီလာ်န့ၣ်, တဘျီန့ၣ် အဝဲသ့ၣ်သ့ၣ်သၢန့ၣ် မ့မ့ၢ်တဲလၢဖုန့ၣ် ထီၣ်ဝဲဒၣ်လၢသ့ၣ်ခံနၤ, ထီၣ်တုၤဝဲဖဲသ့ၣ်ဒ့ကြၢ်ဆိတီတီန့ၣ် တၢ်တဲဝဲဒၣ်တထီၣ်ဝဲလၢခိၣ်ကၠီဘၣ်, ထီၣ်ဖဲတၢ်ဘၢၣ်စၢၤန့ၣ် တၢ်ဖးထီလံန့ၣ် ကွၢ်လီၤတၢ်န့ၣ် လီၤတဲာ်ဒ်အါအါ တသ့အီၤနီၢ်ကသ့ၣ်ကဲဒီးဟဲဒ်ကဲဒၣ်န့ၣ်, တၢ်မ့ၢ်တကျၢၤတ့အီၣ်ဒဲဖိကၠီဒံးဘၣ်ဖဲန့ၣ်ဂၤ ဝဲနၤ အဝဲသ့ၣ်သ့ၣ်သၢန့ၣ် ဆ့ၣ်နီၤတဲသကိးတၢ်နံၤနူ, နံၤနူဖဲအဝဲသ့ၣ်အိၣ်ဒၣ်သ့ၣ်ဒ့ကြၢ်ဆိတီတီန့ၣ် အိၣ်လၢကၠီပာ်ထီၣ်ဖဲန့ၣ်တလိၣ်ယံၤ တၢ်လီၤဆၢၣ်လီၤညီဖဲန့ၣ်, နမ့ၢ်မံတဂၤတခွဲးဒံးဘၣ်ဒီးနတလီၤတဲာ်ဘၣ်နၤ အိၣ်ဒီးအလီၢ်မူမူနီၢ်နီၢ်လီၤ. တၢ်မၤမ့မ့ၢ်မံသၢဂၤဒီးတကြီဘၣ်နၤ, တၢ်မၤကဘၣ်မံဒီးကဘၣ်မံလၢတဂၤတကလဲာ်လီၤနၤ. ပှၤနၤ တဘျီဒီး မ့မ့ၢ်ကၠီဝါန့ၣ် တဲဝဲဒၣ်န့ၣ် ကဲပုၢ်ဒ့ဧၢ, အဲဒ်ပအိၣ်တၢ်လၢသ့ၣ်ခံဒီး ဖဲတၢ်ဖးလၢ်ဒီးတၢ်ပူၤဖျဲးအိၣ်လံ, တၢ်မၤဒ်န့ၣ် ပမံလၢသ့ၣ်ခံဒီး ပကဘၣ်အိၣ်ဒီးတၢ်ပလီၢ်ပဒီဒီးယလီၤ. ခီန့ၣ် ပကမံသၢဂၤဒဲးဒီး ပမံတသ့ဘၣ်. ကၠီဒုးကမံဆိ ဒ်သိးတဲပာ်နသုအသိးန့ၣ် ဘၣ်မနုၤကဘၣ်ခိးကွၢ်တၢ်လၢဖးဖီမုၢ်တကွၢ်မုၢ်န့ၣ် တၢ်ကဲထီၣ်သးဆိတစဲးဖိ. အဃိန့ၣ် သုခိးဆိဝဲယကျဲနီၤ. ပတုၤလၢတၢ်မ့ၢ်လီၤတိၢ်လီၤဆီန့ၣ်ကိးသး, တၢ်လီၤတိၢ်လီၤဆီမ့ၢ်တအိၣ်ဘၣ်ဒီး နၣ်ရံၣ်ဆၢကတီၢ်မ့ၢ်တုၤဒီး ဒ်သိးသးမၤပာ်အိၣ်တနၤန့ၣ် ကိးကထၢၣ်သးသ့ၣ်ညါ သးကက့ၤခီကဒါ တၢ်တဲအီၤ. အဃိန့ၣ်ဒီး သးမ့ၢ်မံနီၢ် သးမ့ၢ်ဃၣ်ဘူၣ်ဃၣ်ဘၣ်ထီၣ်သးသ့ၣ်မတၤဒီး ကွၢ်ထံကွၢ်ဆးယီၤ ကၠီတဲ, ခုကၠီရံးလီၤ ကၠီလီၤတဲာ်ဖျဲၣ်သ့ၣ်ခီၣ်ထံးဒီး, တဝဲကၠီဘၣ်နီတမံၤဘၣ်တဝဲ, ပှၤနီၤ တဲကတီၢ်န့ၣ် တၢ်တဲဝဲဒၣ် ကၠီဝါန့ၣ်ဒ် မံန့ၢ်အီၣ်ဝံၣ်လီၤ. ပှၤပျဲၢ်တီလီၤဖဲတၢ်ဖဲသ့ၣ်ခိၣ်ဆၢၣ်, သ့ၣ်ခိၣ်ဆၢၣ်ဝဲလၢဖဲတၢ်ကၠီပီးထီၣ်တလိၣ်န့ၣ်, အဝဲတီလီၤဒီးအဝဲမံညီလၢနၤ, မံလီၤန့ၣ် အိၣ်ဒီးက့ၤဝဲ ပကတဲမး ကၠီဖုခီၣ်ဒီး ကၠီဖါဃုာ်ခံဂၤန့ၣ်, ဒီးသကွၢ်ခံဂၤန့ၣ် အိၣ်ဒီးအိၣ်ညီဘှ့ၣ်ယုၢ် တတဲတၢ်ဘၣ်နၤ, မ့ၢ်တဲတၢ်ဘၣ်ကနီၣ်သးဒီးနၤ, အဝဲအိၣ်အိၣ်တပျၢ်ဝဲန့ၣ် မုၢ်ဟါတၢၤ, မုၢ်ဟါတၢၤဘျီန့ၣ် ပှၤ တၢ်ဖိတၢ်လံၤ ထိၣ်ဖိလံၣ်ဖိသ့ၣ်မတၤန့ၣ် ကဘၣ်ကိးသီၣ်ဒီဒူၣ်ဒီထၢမး အတၢ်န့ၣ် သီၣ်ဝဲဖဲတက့ၤဖိန့ၣ်, သီၣ်လၢန့ၣ်တဘ့ၣ် လၢတဘ့ၣ် လၢန့ၣ်တဘ့ၣ် လၢန့ၣ်တဘ့ၣ် သီၣ်စှၤလီၤနၤတၢ် တမ့ၢ်ဝဲသ့ၣ်ခံဂၤန့ၣ် တပာ်သူၣ်ပာ်သးယုၢ်ဘၣ်, အိၣ်ခိး, အိၣ်ခိးခိးဘၣ်ဖဲနွံနၣ်ရံၣ်န့ၣ် လါပိာ်ပူၤထီၣ်လံ, ထီၣ်လၢကစၢၢ်ကျၢၤတပျၢ်ဖိဃီ ဖဲဃိးနၣ်ရံၣ်န့ၣ်သၢ, လါကပီၤလီၤခွ့ကၠီ, တၢ်မ့ၢ်သ့ၣ်ခီၣ်ထံးဝၣ်ခီၣ်ဒ့န့ၣ် ဖျါဝဲခဲက့ၤပီပီ ခဲက့ၤပီကဒုကဒုကဒုန့ၣ်, အဝဲသ့ၣ်ခံဂၤန့ၣ် အိၣ်ဝဲဖဲတၢ်ခံးကျါသ့ၣ်ခံန့ၣ် ဆ့ၣ်နီၤခိးတၢ်ဃဲ ဃဲဃဲဃဲနၤ, အဝဲခိး ခိးဒီးတၢ်န့ၣ် ပှၤစံးစံးမီၢ်လဲၣ်ဒ်တဲယၤတဘၣ်ဘၣ်နၤ, တဖျၢၣ်ဖိန့ၣ် ပှၤဟဲသီၣ်လၢအယံၤဒီး ဖြီဖြါ ဖြီဖြါ တဘျီန့ၣ် ဝဲကိးဝဲထံဒီးလံနၤဧၢ ဒီတခွါခံဂၤန့ၣ် ကွၢ် ကွၢ်ကွၢ်ကွၢ်လၢ မုၢ်က့ၤန့ၣ်ကဲပံလ့ ပံလ့ ပံလ့နၤဧၢ, ကွၢ်ဝဲတၢ်ဟဲဖျါဘူးဒီး ဘူးဒီးဘူးဒီးပၢၢ်ဒီးလၢပိာ်မုၣ်တဂၤနၤ, ပှၤပိာ်မုၣ်ဒီးတၢ်ဟဲကၠီၤလၢအိၣ်ဆီဒၢတဖျၢၣ်နၤဧၢ, ဟဲကၠီၤဒီးလၢအိၣ်ဆီဒၢတဖျၢၣ်န့ၣ် ကွၢ်ဝဲဒၣ်တၢ်ဃဲ ဃဲဃဲဃဲ တၢ်ဟဲ ဟဲတုၤဖဲသ့ၣ်ခီၣ်ထံးတကွၢ်တၢ်ကလံၤကလးကလံၤကလး, အတၢ်လဲၤဒီးဆူညါနၤ, လဲၤဒီးဆူညါလီၤ ဒီတခွါခံဂၤန့ၣ် ကွၢ်သးမ့ၢ်ဟ့ ခွါ မ့ၢ်မတၤတဂၤလဲၣ်, တၢ်မုၢ်လီၤဃာ်ပှၤကညီမၢ်, ပှၤပိာ်မုၣ်ဒီးဟးလၢမုၢ်နၤတၢ်ခံးဖဲလဲၣ်, သ့ၣ်ညါယဲၢ်ဘၣ်တဝဲခွါ, မ့မ့ၢ်ပကိးထၢဒံး, ကိးထၢကၠီဝါတဝဲ, ဝဲကိးထၢကၠီဝါလံ, ဝဲကၠီကၠီကၠီ, ဘၣ်လီၤဝဲဒီး, ပှၤတမ့ၢ်ဘၣ်တဲဝဲဒၣ်, ပှၤဟဲသ့ၣ်ခီၣ်ထံးရၣ်တၢ်ပိာ်မုၣ်န့ၣ်မတၤသ့ၣ်ညါဘၣ်, ထံၣ်အီၤနီတဘျီယဲၢ်ဘၣ် တၢ်ဟဲကၠီလၢအိၣ်ဆီဒၢဖျၢၣ်, ဒီးအိၣ်ဖဲလီၤတဝဲ, တဲတကတၢၢ်ဒီး, တၢ်ပိာ်မုၣ်န့ၣ် တၢ်ဟဲက့ၤဃီဒါလံနၤ, လံန့ၣ်လံန့ၣ် တၢ်ဟဲက့ၤကဒါလံ တၢ်ဟဲက့ၤကဒါလံ, တဘျီန့ၣ်ကၠီဝါန့ၣ်ကွၢ်ဃဲ တၢ်ပိာ်မုၣ်န့ၣ် ဟဲက့ၤ ဟဲက့ၤတုၤဖဲသ့ၣ်ခီၣ်ထံး ကွၢ်ပှၤသ့ၣ်တရီၣ်ခီလီၢ်ဒီး ဟဲဖဲဒီးလီၤမၢ်ဖဲဒီး, မ့ၢ်လဲၤလီၤက့ၤဖဲလဲၣ်, လဲၤတလၢဝဲန့ၣ်တဝီဝီ ဟဲက့ၤခံဝီသၢဝီ ဟဲက့ၤတုၤဖဲသ့ၣ်ခီၣ်ထံးတဝီဒီးဘျီဒီး, ကွၢ်တၢ်လၢသ့ၣ်ခံန့ၣ် အဝဲကိးနၤ, ဝဲခွါ ဝဲခွါဧၢ, ပှၤနၤ, အဝဲသ့ၣ်သ့ၣ်န့ၣ်သၢဂၤန့ၣ် ကွၢ်လီၤဒီးအမၢတဟၢနၤဧၢ, ကွၢ်ဒီးမၢတဟၢလီၤန့ၣ် တၢ်တဲပှၤလၢကၠီဖါဃုာ်ဒီးန့ၣ် ကၠီဖါဃုာ်က့ၤလီၤ ဝဲလဲၤကိးကၠီ ဘၣ်လၢခွါမုၣ်, လၢကိးကၠီဘၣ်လၢခွါမုၣ်န့ၣ် နကၠီဝါန့ၣ် ပ့ၤတၢ်ခိၣ်တချုးလၢၤဒီး, အဝဲတဲထီၣ်ဝဲလံဘျီဒီး တၢ်ပိာ်မုၣ်န့ၣ်တဲထီၣ်ဝဲဒၣ်န့ၣ်, ဒီးတၢ်တဲအီၤခွါဧၢ ဒီးနသုတရၢၣ်ဒီးနသုဟဲတၢ်ဘူးဒီးလၢသးအံၤသးဃီသးတီၤသးဒဲလံဒီး, ဘၣ်မနုၤဃိသုတလဲၤအိၣ်ဘှံးအိၣ်သါလဲၤမံလဲၤဂဲၤလဲၤအီၣ်လဲၤအီလၢပတီၤပဒဲဘၣ်လဲၣ် ဘျီန့ၣ် အဝဲသ့ၣ်သ့ၣ်သၢန့ၣ် အိၣ်ဝဲဘှ့ၣ်ယုၢ်, ကၠီဝါတၢ်တဲအီၤပုၢ်ဒ့ဧၢ, သီၣ်သဲတဂ့ၤ, အိၣ်ဘှ့ၣ်ဆိဝဲကွၢ်ဆိဝဲတၢ်အိၣ်သး, အဝဲကွၢ်လီၤဝဲမုၢ်တဟၢၣ်န့ၣ် တဘျီတၢ်ပိာ်မုၣ်န့ၣ် တၢ်တဲဝဲန့ၣ် တၢ်တဲအီၤကၠီ ဒီးမံၤမ့ၢ်ဒီးသုအိၣ်ဖဲသ့ၣ်ခံန့ၣ် သးသ့ၣ်ညါလံ သးထံၣ်လံ, အဃိန့ၣ်သုအိၣ်လၢသ့ၣ်ခံက့န့ၣ် ပှၤ ဘၣ်နးဘၣ်ဖှီၣ်ရၤမးတဝဲဒၣ်, ဘၣ်ကိးမံကိးဂဲၤတမုာ်တယုၢ်ဘၣ်ဒီး ပစိၤအံၤတၢ်ဃၣ်ဖျး, လဲၤလဲၤလီၤမံဖဲသးတီၤသးဒဲလၢသးဟံၣ်သးဃီဖဲန့ၣ်အီၤ တၢ်တဲအီၤ တဘျီကၠီဖါဃုာ်ကနၣ်တကဲကဲ ကၠီဖါဃုာ်တၢ်တဲအီၤ ဘျီတၢ်တဲအီၤဒ့မုၢ်, ဒီးနဟံၣ်နဃီနဒူတဝီဒီးဖဲလဲၣ်, အအံၤမ့ၢ်အိၣ်ဖဲတၢ်မဲာ်ညါဖဲန့ၣ် တစဲးဖိလၢသးအိၣ်ဒီးသးမိၢ်သးပၢ်ဖဲန့ၣ်, အဃိန့ၣ်ဒီး တမံၤမ့ၢ်သုဟဲဘၣ်ဘူးဒီးလၢသးဒဲနၢ်ပာ်ထဲးဒီးလဲၤမံလဲၤဂဲၤဝဲလၢန့ၣ်ဒီးတၢ်န့ၣ်, အိၣ်ခိးခိးတဝဲသးကစးထီၣ်သးကၠီဒံး, ကွၢ်တဝဲဒၣ်ကၠီဝါမ့ၢ်တၢ်တဲအီၤကၠီ, မ့ၢ်ပှၤတဂၤမ့ၢ်ပှၤကညီကဘၣ်ဘၣ်လဲၣ်, ခံန့ၣ်ခါတၢ်လဲၤခီဖျိလၢတၢ်ဝံတၢ်နါဟဲကွဲန့ၢ်လွဲန့ၢ်ယဲန့ၣ် တၢ်တဲဝဲဒၣ် အဝဲသ့ၣ်န့ၣ်တလဲၤခီဖျိဝဲနီတဘျီဘျီဒံးက့ဘၣ်နၤ, တဘျီန့ၣ်ကၠီဝါန့ၣ် ကွၢ်လီၤဝဲဃဲဃဲဆိကမိၣ်ထီၣ်ယါဟီ, ဆိကမိၣ်တၢ်ဒီး တၢ်လၢပှၤသးပှၢ်လၢညါတဲဝဲဒၣ် အီၣ်အူသူၣ်ကတိၤဆိကမိၣ်န့ၣ်မ့ၢ်လီၤ, အဃိန့ၣ်တချုးမၤဝဲဆိကမိၣ်ယလီၤနၤ, ဆိကမိၣ်တၢ်လၢသးပူၤဒီး ပဟဲဒၣ်လၢပှၢ်မုၢ်သီထိပူၤဒီး တဲပှၤကူပှၤကညီဒုးအဒူအတဝီဒုးတအိၣ်ဧါ, ပဟဲက့ၤတထံၣ်လၢပှၤမၤအီၣ်ဃုာ်မၤအီၣ်သံၣ်ပှၤတဝီဒဲကအိၣ်ဒီးက့လဲၣ်. မ့ၢ်တၢ်ပိာ်မုၣ်ဂၤမ့ၢ်မ့ၢ်ဒီးပှၤကညီယဲဧါ. မ့ၢ်တဲလၢတၢ်ဝံတၢ်နါဟဲကွဲန့ၢ်လွဲန့ၢ်ဒီး အဝဲသ့ၣ်န့ၣ် တလဲၤခီဖျိဝဲနီတဘျီဝဲန့ၣ် တယၤတဘၣ်ယိၣ်န့ၣ် အသးဒ့ဒီယဲနၤ. တဘျီကၠီဝါန့ၣ် တဲဝဲဒၣ်ပုၢ်ဒ့ခွါကၠီဖးဃုာ်န့ၣ်, တၢ်တဲအီၤပုၢ်ဒ့ဧၢ, စံၣ်လီၤရ့ စံၣ်လီၤရ့ကၠီတဲ, တမံၤမ့ၢ်ဒီးသ့ၣ်ညါလီၤတံၢ်ဘၣ်, ပှၤဝဲပှၤဟဲဂ့ၤဟဲဝါ ဒီးသးကွၢ်လီၤဒီးပှၤပိာ်မုၣ်ကၠီတဲ, ပှၤပိာ်မုၣ်န့ၣ်သ့ၣ်ခိးကွၢ်ဆိဘၣ်ယဲ. ဘျီန့ၣ်ပှၤတသီၣ်တသဲလီၤ, အဝဲတဲန့ၣ် ခံထံၣ်သၢထံၣ် ပဒိးပဒ့ဒၣ်ဝံၤလီၤ ဝဲက့ၤဖဲလီၢ်ခံဖဲဟဲလီၤန့ၣ်, က့ၤ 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 က့ၤလီၤလီၤမၢ်ဖဲတၢ်ခံးကျါတၢ်ခံးကျါဒၣ်. ပှၤတုၤလၢလီၤမၢ်ဖဲတၢ်ခံးကျါတၢ်ခံးကျါလီၤဒီး အဝဲသ့ၣ်သ့ၣ်သၢန့ၣ် ဆ့ၣ်နီၤတဲသကိးကဒီးတၢ်လၢနၤ, တဲတမ့ၢ်ဘၣ်ကၠီ, ဒီးပှၤပိာ်မုၣ်တဟးလၢပှၢ်ပူၤတဂၤလၢ် အချံအပျၢ်တၢ်စုတၢ်ကွဲၤ တပာ်နီတမံၤ ဃဲၤဖိကွၢ်ဖိ ပာ်အိၣ်ဆီဒၢတဖျၢၣ်ဖဲလဲၣ်. ဒီးတယၤတဘၣ်ဘၣ်နၤတဲဝဲ. အဃိန့ၣ် လၢပှၢ်မုၢ်သီထိဝဲနထံၣ်ဧါ, နထံၣ်ပှၤတီဝါဒဲနီတဂၤဘၣ်. အဃိန့ၣ် တမံၤမံၤမ့ၢ်မ့ၢ်န့ၣ် ပကဘၣ်လိၣ်တၢ်ပလီၢ်ပဒီပူၤလီၤ. အဃိပတသ့ၣ်ညါ မ့မ့ၢ်လၢပှၤကညီန့ၣ်ဂ့ၤလီၤ, မ့တမ့ၢ်လၢတၢ်အၢတၢ်သီကုန့ၣ် တၢ်ဂဲၤပှၤ တဘျီန့ၣ် အဝဲသ့ၣ်န့ၣ် အိၣ် ကအိၣ်ဒီးဖဲန့ၣ် တၢ်တဲဒၣ်ကဘၣ်ဒီးဖဲန့ၣ် ဖဲန့ၣ် 20 ဧါ လီၤမၢ်တၢ်န့ၣ်, တကၠိဖိန့ၣ် တၢ်ဟဲသီၣ်ဒီးလၢ တၢ်သီၣ်ညါဖြီဖြါ ဖြီဖြါ ပှၤဟဲတဲသကိးတၢ်လၢယံၤန့ၣ် သီၣ်မၤညါနံၣ်နူ နံၣ်နူ နံၣ်နူ. ပှၢ်တဘျီန့ၣ် အဝဲသ့ၣ်သၢန့ၣ် ကွၢ်ကၠိဝဲန့ၣ် ဖျါလၢပှၤကညီဟဲသၢဂၤနၤဧၢ, ဟဲကၠီဝဲဒၣ်အိၣ်ဆီဒၢဖျၢၣ်, ပှၤပိာ်မုၣ်န့ၣ်ခံဂၤ ပိာ်ခွါန့ၣ်တဂၤ, အတၢ်ဟဲသီၣ်ဘူးဒီဘျီ အတၢ်တဲန့ၣ်သီၣ်န့ၣ် ဖီၣ်သၣ်ဖျၢၣ်ဘၣ်ယါယလီၤနၤ. အ့ၣ်ဒီးတၢ်တဲအီၤဖဲလဲၣ် ဖိမုၣ်နီၤ, ပှၤတမှံၤတပျီၤသ့ၣ်တဖၣ်ဒီး ဟဲဒီးပဖီတ့အီၣ်စ့အီၤတၢ်ဝံၤလီၤ နတဲ နဟဲကိး နဟဲကိးတန့ၢ်ဘၣ်နီၤ, ကိးတန့ၢ်ဘၣ်ဒီးမိၢ်တဝဲ. အဝဲသ့ၣ်သ့ၣ်သၢန့ၣ် ဟဲ ဟဲတုၤဝဲတဘူးတယံၤဝဲသ့ၣ်ခီၣ်ထံးလီၤဒီး အဝဲသ့ၣ်သ့ၣ်အမိၢ်ပၢ်ကဲန့ၣ်ကွၢ်တၢ်, အၢ ဖိဒိၣ်, အၢ ဒီးဖိဒိၣ်ဒီး ပျဲမုၢ်ဂၤတဲ ဖါတံၢ်တဲ, နသုတၢ်ဟဲဒၣ်ဘူးကတုၤလၢပတီၤဘၢဒဲလၢ အံၤဒီးသးဖီအီၣ်တ့ၤအီၣ်န့ၢ်သုဝံၤလံ, ဒီးကသူဟီၣ်ဘီၣ်တၢ်တိၢ်တၢ်ဂ့ၤ, အံၤဒီးသးဖိမုၣ်ဒီးဟဲကိးသုဒီးသုတလဲၤဒီးဘၣ်မနုၤလီၤမုၢ်ဂၤတဲ. အဝဲကွၢ်လီၤဃဲ ဃဲ ဃဲ ဃဲနၤ, အၢ ကၠီဝါတၢ်တဲအီၤဒီး မုၢ်ဂၤဖါတံၢ်သ့ၣ်ဧၢ, မုၢ်နၤတၢ်ခံးလံဒီး တအဲၣ်ဒိးမၤတ့တၢ်န့ၢ်သုဘၣ်, တမံၤမံၤတမံၤမံၤ က့ၤက့ၤဆိယၤလၢသုလီၢ်သုကျဲန့ၣ် ခဲမုၢ်ဆ့ၣ်မးဘၣ်သ့ၣ်သ့ၣ်ဒီး မ့ၢ်ချၢမ့ၢ်ဒၣ်ကျဲအိၣ်သကိးန့ၢ်သုနီၤ. အသ့ဝဲလဲၣ် တၢ်တဲအီၤတၢ်ဖိဒိၣ်, မ့မ့ၢ်ဒီးသုဟဲတုၤလံဒီး တဘျီတခီၣ်ဒီး မုၢ်ဂၤတဲသုကဲတၢ်ပှၤတမှံၤတပျီၤဒီး ပတူၢ်လိာ်ခီၣ်ဆၢန့ၢ်သုဒီး သုကဘၣ်လဲၤသ့ တၢ်တဲအီၤ. ပှၤ တဘျီန့ၣ် ပှၤဖဲတၢ်ဖးလၢ်သၢန့ၣ် တဲပၠးဝဲ ဆီၣ်ပၠးဝဲ ကလ့ၤပၠးဝဲ ပှၤလီၤပၠးဝဲ မၤဝဲဒၣ်ပှၤတဲဝဲသ့ယလီၤ တၢ်လၢတၢ်ဝံတၢ်နါပှၤ အဝဲကကွဲန့ၢ်တၢ်လီန့ၢ်တၢ်န့ၣ် ဒ်သိးပှၤကနၣ်န့ၣ်တဲဝဲယလီၤနၤ. ပှၤတဲဝံၤတဲဝီၤန့ၣ် ပှၤကၠီဝါနာ်က့သ့ၣ်ဒ်သးဒ့ဒီထံနၤ ကွၢ်လၢ ဒီးပှၤကညီလံတက့ၢ်နၤ, တၢ်ဝံတၢ်နါဒ်မ့ၢ်ယပၠးလဲၣ်. ဝဲဆိကမိၣ်ဒၣ်ဃဲဃဲဃဲ, ဒီးမ့ၢ်ဘၣ်လဲၤလီၤဒီးကလဲၤလီၤဒ်သိးဆိကမိၣ်သး, ကလဲၤလီၤနၢ်ထံၣ်ဧါ. ဝဲန့ၣ်ကၠီဝါန့ၣ် ကွၢ်ထီၣ်ပုၢ်ဒ့ခွါခံဂၤန့ၣ် ကဲပုၢ်ဒ့, တမံၤတမံၤကၠီကစံၣ်လီၤဆိနီၤ တၢ်တဲအီၤ. တၢ်ဆိကမိၣ်ဒ်ဘၣ်ဒီး တၢ်ဝံတၢ်နါမ့ၢ်ယပၠးလဲၣ်နၤ, တဲတၢ်ဒီးပှၤကညီမူမူနီၢ်နီၢ်ဒီး လီၤနၤယလီၤဒီးတၢ်န့ၣ်, မဲာ်သၣ်မဲာ်နါ. ဝဲ တဘျီန့ၣ် တၢ်တဲဝဲဒၣ်ကၠီဝါန့ၣ် အဝဲဝံဒီးချံလၢချၢဃံန့ၣ်, ဟဲက့ၤလီၤဝဲဒၣ် ဖဲနီၣ်တၢၣ်လိၤန့ၣ် တတၢၣ်ဒီးခံတၢၣ်လဲၣ်. မ့မ့ၢ်လၢဖုခီၣ်န့ၣ် မဲာ်သၣ်ချ့ဂ့ၤဒီးယဲနၤ, ကွၢ်ဝဲဒၣ်ပှၤဒီဖိမိၢ်သၢဂၤန့ၣ် တၢ်လီၤတိၢ်လီၤဆီနၤဧၢ. တဘျီညါအံၤန့ၣ် တၢ်တယိၤထီၣ်ဝဲဒၣ်အိၣ်ဆီဒၢတၢ်ဖးဖီလၢၤဘၣ်, အတၢ်စဲးလီၤဖဲတၢ်ကီၢ်ထံးန့ၣ်, အဝဲသ့ၣ်သ့ၣ်သၢန့ၣ် တဲဒၣ်နံၤနူနံၤနူ တဲဒၣ်န့ၣ် တၢ်တဲဝဲဒၣ် တကွၢ်တၢ်လၢအဝဲသ့ၣ်သ့ၣ်အိၣ်လၢၤဘၣ်. ခံမံၤတမံၤန့ၣ် အဒုကလၤန့ၣ်တဖျါဘၣ်နၤဧၢ. တဘျီန့ၣ် တၢ်တဲဝဲဒၣ်မ့မ့ၢ်လၢကၠီဖုခီၣ်န့ၣ် တၢ်တဲအီၤ ကၠီဝါ, ကၠီ, လဲၤလီၤဒ့ရ့ လဲၤလီၤဒ့ရ့တဝဲ, ဘၣ်လီၤတဝဲဖုဒ့, တဝဲကၠီဟဲကဒီးမ့ၢ်ကျဲတဲပၠးနၤ, ကၠီဝါန့ၣ်က့ၤထီၣ်နၤ ဒီးဘၣ်လီၤ, ဒီးနကွၢ်တဝဲကၠီ, ဒီးပှၤသၢဝဲန့ၣ်လီၤတိၢ်လီၤဆီတၢ်လံ အဒုကလၤတဖျါဒီး, ဆိလီၤခိၣ်ဒီးတဲလီၤဝဲဒီး တဲလီၤခိၣ်ဆူၣ်ဒီး ဘျီညါအံၤ ဟဲခိၣ်တီခါတမျိုးဒီး နကစံၣ်လီၤလၢအဝဲပိာ်ပျီက့ၤတမျိုးဖဲလဲၣ်. ကၠီဝါန့ၣ်ကွၢ်လီၤဒၣ်ဃဲဃဲအၢနၤနီၤ, တၢ်ဖးလီၤတိၢ်လီၤဆီညါနၤ, တဘျီဒီးမုၢ်ဂၤဒီးဖါတံၢ်န့ၣ်ကိးလီၤလံ, ဖဲလဲၣ်ဖိဒိၣ်, နကဟဲလီၤဒီးနဒၣ်အံၤ နမၤကဒံမဒါ နက့ၤထီၣ်ဒီးဖဲလဲၣ်နဒၣ်ဒ်တဲ, နဝဲလဲၤညါလၢၤဘၣ် တၢ်တဲမုၢ်ဂၤဖါတံၢ်သ့ၣ်ဧၢ. တဘျီန့ၣ်ခံဂၤသၢဂၤန့ၣ် တၢ်ဖးလၢ်န့ၣ်ကွၢ်သး မ့ၢ်သးတဲသကိးတၢ်နံၤနူနံၤနူ တဲမနုၤလဲၣ် တဲမနုၤလီၤတယၤတဘၣ်နၤ, အၢဒီးတၢ်တဲဖိဒိၣ် မံၤမ့ၢ်ဒီးဒ်တဲ, နမ့ၢ်တဟဲလီၤဒီး ပကလဲၤထီၣ်အိၣ်သကိးနၤလၢသ့ၣ်ခံနီၤ. ကၠီဝါကနၣ်ဃီဃဲ ဃဲဃဲအါပှၤ, ဟဲထီၣ်တဂ့ၤ ဟဲထီၣ်တဂ့ၤ မုၢ်ဂၤဧၢ တဝဲဒၣ် မံၤမ့ၢ်ဒီးက့ၤဆိကမိၣ်လၢသုတၢ်လီၢ်တၢ်ကျဲန့ၣ်, ကလဲၤထီၣ်တဲသကိးတၢ်သုတိၢ်ခံတိၢ်လီၤတဝဲ, တဲကတၢၢ်ဝံၤန့ၣ် အဝဲဟဲထီၣ်လံနၤဧၢ. အဝဲဟဲထီၣ်ညါ တၢ်တဲဝဲဒၣ်, မံၤမ့ၢ်တချုးဟဲထီၣ်ဝဲန့ၣ် မ့မ့ၢ်လၢအမိၢ်န့ၣ် တၢ်အၢဒီးတၢ်တဲအီၤဖိဒိၣ်သ့ၣ်, တချုးပလဲၤထီၣ်ဒီးသးကမၢသးဖိမုၣ်လဲၤထီၣ်ဆိနီၤတဝဲ. ကၠီဝါန့ၣ် တတဲပိာ်တဲအါတၢ်လၢၤဘၣ်, ကဲဝဲဒၣ်, သူထီၣ်ပှၤချံအီၤ, သူထီၣ်ပှၤချံအီၤ, ကၠီမ့ၢ်တဲသုလၢခးန့ၣ်ခါ တဘျီန့ၣ် တၢ်တဲဝဲတၢ်ပာ်မုၣ်န့ၣ် ပာ်လီၤဝဲအိၣ်ဆီဒၢဘျီဒီး ဟဲထီၣ်ဝးမၤဝဲသ့ၣ်ကပၤလိာ်ဒီး ဟဲထီၣ်ကဝးမၤဝဲသ့ၣ်ကပၤလိာ်န့ၣ် အဝဲသ့ၣ်သ့ၣ်သၢန့ၣ် ကွၢ်လီၤယီၤလီၤကီးန့ၣ် လီၤတိၢ်လီၤဆီယနၤ တတၢၢ်အိၣ်ဒီး ပှၤကညီဟဲထီၣ်တသ့ၣ်ခံဒီး ကဘၣ်ဟဲထီၣ်ဝဲဖဲတၢၢ်လိာ်တတၢၢ်ဝံၤတတၢၢ် တတၢၢ်ဝံၤတတၢၢ်ဒီး အတၢ်ဟဲထီၣ်ဝးမၤဒ်သိးဟဲထီၣ်ပိာ်ဟုသ့ၣ်န့ၣ်နၤဧၢ, ခံမံၤတမံၤအီၤဒ်န့ၣ် တၢ်ပိာ်မုၣ်အဟဲထီၣ်သ့ၣ်လီၤဃးလၢအိၣ်ဒီးအစုမဲာ်အစုဘိးခီၣ်ဘိးဒီး ကၠီဝါကွၢ်လီၤဝဲလိၤညါဝဲနၤဧၢ, နပှၤတဂၤဒ်ဟဲထီၣ်တၢ်အံၤဒီး ပှၤကညီဒ်ထီၣ်သ့ၣ်ထီၣ်ဝၣ်ယတထံၣ်ဝဲနီတဘျီဒီး မ့ၢ်ကဲထီၣ်မနုၤဒ်မံၤလဲၣ်နၤ, တကျၢၤသးဘီသိၣ်ဝံၤနၤဘၣ်ဝဲန့ၣ် ပှၤ တဘျီဒီး ကၠီဝါန့ၣ်ကွၢ်ဃီၤ ပှၤကွၢ်လီၤဝဲတဖျၢၣ် ဝဲန့ၣ် ကဲပူၤဒ့ တမ့ၢ်ပညိၣ်လီၤဝဲ တဘျီန့ၣ် အဝဲသ့ၣ်သ့ၣ်သၢန့ၣ် ပညိၣ်လီၤဝဲနၤ, ပညိၣ်လီၤတၢ်ပိာ်မုၣ်န့ၣ် တၢ်တဲဝဲဒၣ်ဟဲထီၣ်ဘူးထီၣ် ဘူးထီၣ်ဘူးကတုၤလီၤန့ၣ် တၢ်တဲဝဲ ကဲခွါခးတဝဲပူၤဒ့ ကၠီဖိန့ၣ် ဝါချံလွဲၤလံနၤ ဘၣ်တတီ တၢ်ပိာ်မုၣ်ဒီးန့ၣ် ကိၢ်ထံဒီးကိၢ်ထံန့ၣ် ဝ့ၢ်ကိးပသူလၢဘီသိၣ်ကလုၢ်လံ ကိးပသူလၢဘီသိၣ်ကလုၢ်န့ၣ် လီၤတဲာ်မၤဖဲတၢ်ဖျါန့ၣ် ပှၤလီၤတဲာ်သီၣ်ဒ်သိးတၢ်ဃၢတၢ်တမံၤယဲလီၤ လီၤတဲာ်သီၣ်ညါဘၣ် ဝ့ၢ် လီၤတဲာ်သီၣ်ဘၣ်အိၣ်လီၤန့ၣ် တပျၢ်ဖိန့ၣ် ဖဲတၢ်ခီၣ်ထံးအိၣ်ဆီဒၢသၢလၢန့ၣ် လီၤပညါဆွံ လၢအိၣ်ဆီဒၢသၢလၢန့ၣ် လီၤပဆွံန့ၣ် တၢ်ဖးလၢ်ဖဲပှၤခးလီၤတဲာ်န့ၣ်သၢ သီၣ်ထီၣ်ဖဲဘီသိၣ်ကလုၢ်န့ၣ် ဂဲၤဆၢထၢၣ်က့ၤကဲထီၣ်လၢဘီသိၣ်ဖးဒိၣ်ဒုနၤ တၢ်က့ၤက့ၤကိးပသူညါ က့ၤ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 လီၤမၢ်ဖဲတပိာ်ကျါတၢ်ခဲကျါနၤ လိၣ်ထီၣ်ဖဲတၢ်ခဲကျါခံဂၤန့ၣ် က့ၤက့ၤပယီၤဝဲဘီသိၣ်ဒုန့ၣ်ခံန့ၣ် က့ၤက့ၤမၤညါသီၣ်ညါဃူဃာ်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 လီၤမၢ်ဖဲတပိာ်ကျါတၢ်ခဲကျါနၤ တဘျီန့ၣ် အဝဲသ့ၣ်သ့ၣ်သၢန့ၣ် မဲာ်သၣ်ချံကျိၣ်လံနၤ မ့ၢ်ဘၣ်ဃးဒီးဖုခီၣ်ဒီးကၠီဖးဃၢၤန့ၣ် အ့ၣ်တဝဲကၠီဖဲလဲၣ် ဒီးပှၤကညီကဲထီၣ်လၢဘီသိၣ်ခါဒီးတထံၣ်ဘၣ်နီတဘျီလီၤ ဘၣ်နၢ်ဟူနီတဘျီလီၤတၢ် အဝဲသ့ၣ်န့ၣ် တၢ်လဲၤခီဖျိတအိၣ်ဘၣ်ဒံးဧါ ပှၤ တဘျီန့ၣ် တၢ်တဲဝဲမ့မ့ၢ်လၢကၠီဖး အဝဲဒၣ်မ့မ့ၢ်လၢကၠီဝါန့ၣ် အဝဲဆိကမိၣ်ထံထီၣ်တၢ်လံ ပဲာ်ထံနီၤဖးတၢ်ဃဲဃဲ ဘီသိၣ်ဟဲလံၣ်ဟဲလီတၢ်မၢတဝဲဒၣ် တသ့ၣ်ညါလၢဘီသိၣ်ဝံၤနၤဘၣ် ကွၢ်လၢဘီသိၣ်ဟဲလံၣ်ဟဲလီတၢ်နၤ ဝဲဆိကမိၣ်ဃဲဃဲကဲ ပှၤပှၤပှၤလိညါလၢၤဘၣ် ကဲပုၢ်ဒ့ စးထီၣ်မုၢ်တနံၤန့ၣ် ခါဆူညါဒီး ပမ့ၢ်ထီၣ်မံလၢသ့ၣ်ခံဒီး လ့ၤတက့ၤမုၢ်မ့ၢ်တဝီထီၣ်ဘၣ် ပတစံၣ်လီၤဖဲသ့ၣ်ခီၣ်ထံးဘၣ် အဃိန့ၣ် ဘၣ်ဃးလၢမိၤဆိတၢ်သိၣ်တၢ်သီတၢတထံၣ်န့ၣ် ကဲထီၣ်သးလံ အဃိန့ၣ် ဘၣ်ဒီး ဒ်သိး ကနၣ်လၢတဲအပိၢ်စၢ်န့ၣ် တၢ်သိၣ်တၢ်သီမိၤဆိတၢ်သိၣ်တၢ်သီန့ၣ် ဟဲကဲစးထီၣ်သးခီၣ်ထံးခီၣ်ဘိလၢ ဖုဝါခိၣ်အိၣ်ဧါတဲတဘၣ်ဘၣ်နီၤ ဖဲဝဲဒၣ်ကၠီဝါတဂၤအံၤအအိၣ်ဧါတဲတဘၣ်ဘၣ် တၢ်ဆိကမိၣ်လီၤမး မ့မ့ၢ်လၢယၤတဂၤအံၤ တၢ်ဆိကမိၣ်မးနီၤနီၤ အဃိန့ၣ် တၢ်သိၣ်တၢ်သီတၢတထံၣ်န့ၣ်ဒီး မ့ၢ်ထီၣ်မံလၢသ့ၣ်ခံဒီး လ့ၤတက့ၤတဘၣ်စံၣ်လီၤသ့ၣ်ခီၣ်ထံးလၢၤဘၣ် တၢ်ဆိကမိၣ်န့ၣ်ကဲထီၣ်က့ၤသးယဲန့ၣ်လံနၤ အဃိန့ၣ် တၢ်သိၣ်တၢ်သီန့ၣ်ကဲထီၣ်လံ တၢ်လၢပှၤကညီတဂၤတၢ်လဲၤခီဖျိဒီး တၢ်လၢတၢ်လဲၤခီဖျိတၢ်သိၣ်တၢ်သီကကဲထီၣ်သးန့ၣ် ပှၤကညီတနီၤန့ၣ် ဘၣ်ခီလဲၤလၢတၢ်သးသမူမးအိၣ်ဒံးမးဒံးဧါ အဃိန့ၣ် ကၠီဝါန့ၣ် တၢ်လဲၤခီဖျိလံ အိၣ်တီၢ်လၢခိၣ်နူာ်ပူၤလံနၤ တဘျီန့ၣ် တၢ်တဲဝဲဒၣ်အဝဲသ့ၣ်န့ၣ် အိၣ်ခိးအိၣ်ဒီးအိၣ် အိၣ်ဒီးအိၣ်ဖှံ ဆီအိၣ်အိၣ်ထီၣ်တရီလံ ဆီအိၣ်အိၣ်တဝီလီၤဒီး ကနၣ်ဝဲတၢ်လီၤတိၢ်လီၤဆီတအိၣ်လၢၤဘၣ်တဲဝဲ မံတခီပုၢ်ဒ့ သုမ့ၢ်မံန့ၣ်မံတဝဲ ကၠီကအိၣ်ခိးက့ၤ ကွၢ်ဝဲသ့ၣ်ခံဂၤန့ၣ်မံအီၤန့ၣ် မံ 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 ပှၤမ့ၢ်တဲလၢပုၢ်န့ၣ် မုၢ်ဝါထီၣ်ကဒီးတဂီၤနၤ ပှၤ မုၢ်ဝါထီၣ်ကဒီးတဂီၤလီၤန့ၣ် အဝဲသ့ၣ်သ့ၣ်သၢန့ၣ် စံၣ်လီၤဖဲသ့ၣ်ခီၣ်ထံး စံၣ်လီၤဖဲသ့ၣ်ခီၣ်ထံးန့ၣ် တထံၣ်လၢတၢ်သွံၣ်လီၤကၠီၤနီတတိၢ်ယိာ်ဘၣ်နၤ တဘျီန့ၣ် တၢ်တဲဝဲကွၢ်ဖဲသ့ၣ်ကပၤဖဲမဟါကီးန့ၣ် ဘၣ်ဆဲဘၣ် သ့ၣ်ဖးဒိၣ်တခိၣ်န့ၣ် အဘ့ၣ်လ့ၤညါ အိၣ်ညါလၢဘီသိၣ်စုလီၢ်စုမဲာ်န့ၣ် ဖဲန့ၣ် တၢ်ဝးမူတၢ်ဖဲမနၤကီးန့ၣ်နၤ တဘျီန့ၣ် အဝဲသ့ၣ်သ့ၣ်ခံဂၤသၢဂၤန့ၣ် ကွၢ်သးမဲာ်သၣ်ယါယါ မၤယါလီၤကၠီတဲဝဲ ကဲ မ့ၢ်မံၤမ့ၢ်ပှၤဖီအီၣ်တ့ၤအီၣ်ဆိဝဲယၤတၢ် တဘျီန့ၣ် အဝဲသ့ၣ်န့ၣ် ဖီအီၣ်တ့ၤအီၣ်တၢ်နၤ တုၤလၢဖီအီၣ်တ့ၤအီၣ်မ့ၤအီထံဝံၤလီၤဒီး ကဲကၠီတဲ မ့ၢ်ဝဲပကလဲၤလူၤပျၢ်ကဒီးဝဲဒၣ် ဘီသိၣ်က့ၤစံၣ်မနၤကီးဒုဖဲပခးန့ၣ်ဒ် မ့ၢ်အက့ၤစံၣ်တုၤညီဖဲလၢတၢ်လီၢ်ဖဲလဲၣ်တတီၤလဲၣ်နၤ ဝဲတဘျီန့ၣ် အဝဲသ့ၣ်သ့ၣ်သၢန့ၣ် ထွဲထီၣ်ခီၣ်န့ၣ် လဲၤလူၤပျၢ်ဘီသိၣ်ဒုန့ၣ် ဖဲမဟါကီးတၢ်က့ၤစံၣ်လီၤန့ၣ် အဝဲက့ၤ က့ၤ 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 အဝဲလဲၤပျၢ်ဝဲ လူၤပျၢ် လူၤပျၢ်ဝဲတဖျၢၣ်ဖိန့ၣ် ကွၢ်ကၠိဝဲလၢန့ၣ် ဘီသိၣ်န့ၣ်ဝံၤလီၤဖဲလ့ဘ့ၣ်ပှၢ်ဖးလဲၢ် လၢဘ့ၣ်ပှၢ်ဖးလဲၢ်ဖဲန့ၣ် တဘ့ၣ်န့ၣ်ဖီခိၣ်န့ၣ်ဃဲ တဘျီန့ၣ် အဝဲသ့ၣ်သၢန့ၣ် လဲၤ လဲၤတုၤထံၣ်ဘီသိၣ်သံဖဲန့ၣ်တဒုန့ၣ် ဝဲဘီသိၣ်ဒုန့ၣ်တပြံဘၣ် သ့ၣ်ညါမဲာ်လဲၤတက့ၢ်နၤ ပှၢ်နၤတဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်လီၤဝဲဒၣ်ဘီသိၣ်တဒုန့ၣ် အဝဲသ့ၣ်သ့ၣ်သၢန့ၣ် ဘျၢတဘျၢန့ၣ် သၢဂၤလၢာ်န့ၣ် ခးဝဲဒၣ်တီဘီသိၣ်တဒုန့ၣ် ခိၣ်ထံးဒီးခိၣ်ထံးန့ၣ် ပျၢ်ဘိသၢဘိန့ၣ် အိၣ်ဒၣ်ဖဲနၤ ခးတပှၢ်တၢၢ်န့ၣ် အသွံၣ်တတိၤတလီၤကၠီဝဲနၤဧၢ, ကွၢ်ဃ့းတပှၢ်တၢၢ်နၤ ကွၢ်လီၤဝဲဒၣ်န့ၣ်, တၢ်မၤမ့မ့ၢ်လၢ ကၠီဝါချံဒီး မၤသးတၢ်နၢၤယီၤဒိတကဲးနၤ, ကွၢ်တဘျီဒီး ခံမံၤတမံၤ ကွၢ်ဒီးဖဲတၢ်ခိၣ်တၢ်ဃၢၤန့ၣ် အိၣ်ကနဲၣ်တၢ်ဃ့တၢ်ကွဲးလဲၣ်လဲၣ်, အိၣ်ဒၣ်ဒီးဘၣ်ဃးဆၣ်ဖိကီၢ်ဖိအဃ့အကွဲးလီၤ, ပှၤကညီဒီးအဃ့အကွဲးတအိၣ်ဘၣ် မ့ၢ်တၢ်ဘီ မ့မ့ၢ်တၢ်ဘီနၢၤအဃ့အကွဲးဧါ, ထ အမံၤ အကၠိၣ်ဒုးအိၣ်ဖဲန့ၣ်တဒုခံဒုယံၤ, အလီၢ်လံၤဒုးတမ့ၢ်ယံၤဘၣ် တၢ်န့ၣ်အသီယံၤလီၤနၤ. ကွၢ်ဘၣ်ဒီးထိးမံၤသ့ၣ်တဖၣ်န့ၣ် ဟဲက့ၤဒီးဖဲတၢ်လီၢ်တၢ်ကျဲမ့ၢ် ဘၣ်တဂၢၢ်ဒီးဘီသိၣ်မ့ၢ် ခွဲးခွးလီၤသးဖဲန့ၣ် တရီဒုးတဲတဘၣ်နၤဒၣ်န့ၣ်. ကွၢ်ထံဒီးယါဟီ, ယါဟီယါဟီနၤကဲ, ပုၢ်ဒီးမံၤမ့ၢ်ဒုးတဲဝဲဒၣ်, လၢဘီသိၣ်လၢန့ၣ်ခံဒုန့ၣ်ဒုး ဘၣ်ဒီးပတလူၤဒံးဘၣ်, ပလူၤဃိညါတမုာ်ဘၣ်, ပကလူၤလၢထိးမံၤသ့ၣ်တဖၣ်အံၤနၤ. ပလူၤလၢထိးမံၤသ့ၣ်တဖၣ်အံၤ ဃုအီၣ်ဃးဒီးတၢ်ဂုၤတၢ်ဂၤတချုး ကလူၤဒုးလူၤဒုးလူၤတုၤလၢချုးလီၤတဲဝဲဒၣ်. တၢ်လၢပှၤကညီအံၤဆၢတဲာ်လီၤသးန့ၣ် ဘၣ်မၤတဲာ်တဲာ်လီၤ. တဘျီန့ၣ်တချုးအဝဲသ့ၣ်သ့ၣ်ထီၣ်တၢ်လိၣ်န့ၣ် ကျီန့ၢ်ဝဲကျုၢ်ပီၤန့ၣ် တၢ်တဲဝဲဒၣ် ဒ်တပာ်ထံဖိနိဖိန့ၣ်နၤ, ကွၢ်ဒၣ်တၢ်လိၣ်တလိၣ်အံၤဘၣ်မနုၤ တၢ်လိၣ်လၢပှၤကညီလဲၤတတုၤက့ၤတဒုးကျဲတအိၣ်မနုၤတအိၣ်ဝဲ နကဘၣ်ထီၣ်ဝးမၤတၢ်ဒ် ကီကီခဲခဲအံၤလီၤ. ပှၤတုၤလၢမုၢ်ဒၣ်န့ၣ်ဝဲထံဖိနိဖိဝံၤလီၤန့ၣ် သၢန့ၣ်ထီၣ်ဝဲဒၣ်တၢ်လိၣ်ဖးသူဖးဒိၣ်တလိၣ်န့ၣ်နၤ, ထီၣ်လံနၤ. ဝဲထီၣ်ဒီးထီၣ်, ထီၣ်ဒီးထီၣ်, ထီၣ်ဒီးထီၣ်, ဝးမၤန့ၣ်မ့ၢ်သ့ၣ်ဂံၢ်လီၤစဲး, ဝဲဂံၢ်လီၤစဲး အဝဲဒၣ်တၢ်စုမံၤစုမဲအဖဲန့ၣ် နကွၢ်ဒီးဂ့ၤနၤ. ထီၣ်ဒီးဝးမၤ, ထီၣ်ဝးမၤ, ထီၣ်ထီၣ်ထီၣ်မ့ၢ်တဲလၢဖုန့ၣ် ထီၣ်တုၤမးဖဲတၢ်လူၢ်ဒီခိၣ်အံၤနၤ. ထီၣ်တုၤဝဲတၢ်လူၢ်ဒီခိၣ်န့ၣ် မုၢ်ဃ့လီၤမးအံၤလီၤနၤ တဲတဲဝဲ. ကဘၣ်ဖဲန့ၣ် 3 နၣ်ရံၣ် 4 နၣ်ရံၣ်န့ၣ်, ဝဲနဆိကမိၣ်တထံဒီပုၢ်ဒီဝဲၢ် တၢ်လိၣ်တလိၣ်လၢထီၣ်ဒီဒီနံၤဒီး ကဒိၣ်ညါထဲထဲလဲၣ်နၤဒၣ်န့ၣ်နီၤ. ဝဲထီၣ်တုၤဒီးဝဲတၢ်လူၢ်ဒီခိၣ်န့ၣ် ကွၢ်ဒီးမုၢ်ဃ့လီၤဒီး ပှၤကညီလၢညါဒီးနၣ်ရံၣ်နၢ်ဖီဒုးတအိၣ်ဘၣ်, မ့မ့ၢ်ဒီးမုၢ်ဆါခါဒီးကွၢ်ဒီးခါမၤဆ့ၣ်လၢမုၢ်လီၤနၤ. မ့မ့ၢ်လၢမုၢ်နၤခီဒီး ခါမၤဆ့ၣ်က့ၤဝဲဒၣ်လၢလါလၢဆၣ် တကးဘၣ် ခါမၤဆ့ၣ်က့ၤဝဲလၢအဝဲဒၣ်ဆီမံၤအိၣ်အိၣ်သ့ၣ်မတၤ, တနီၤနီၤန့ၣ် မၤက့ၤနၣ်ရံၣ်နၢ်ဖီတအိၣ်ဒီး ဘျီထီၣ်တုၤဖဲတၢ်လူၢ်ဒီခိၣ်န့ၣ် တၢ်တဲဝဲဒၣ်အဝဲသ့ၣ်သ့ၣ်သၢန့ၣ် ကွၢ်ကၠိတၢ်လူၤအံၤနၤ, လီၤဂာ်န့ၣ်ပှၤတဝီဖိဖဲန့ၣ်တဖျၢၣ်နၤဧၢ, အဝဲသ့ၣ်သ့ၣ်သၢန့ၣ် ကွၢ်ထံ ကွၢ်ထံ ကွၢ်ထံ, ပှၤတဝီဖိဖဲန့ၣ်တဖျၢၣ်နၤ, တၢ်မၤကွၢ်ကၠိဒီးတၢ်အိၣ်တဘိးဘၣ်, တလဲၤမဲာ်ကွၢ်နၤ, နမ့ၢ်လဲၤဒီးကဘၣ်တနံၤဒီးတမူထူၣ်ညါသၢ အဝဲသ့ၣ်သ့ၣ်န့ၣ် ခါမၤဆ့ၣ်ဝဲဒၣ်န့ၣ် တဘျီကၠီဝါန့ၣ် တၢ်တဲကဲဖုဒ့, တမံၤမ့ၢ်ထီၣ်တုၤဖဲဒုးဘၣ်ဒီး ပဖီအီၣ်တ့ၤအီၣ်ဒီးတၢ်ဒီးဟီ, တဘျီန့ၣ် အဝဲသ့ၣ်သ့ၣ်န့ၣ် ဖီအီၣ်တ့ၤအီၣ်ကဒီးတၢ်ဒီးန့ၣ်, တုၤလၢဖီအီၣ်တ့ၤအီၣ်ကဒီးတၢ်ဝံၤလီၤဒီး ကွၢ်တၢ်ဖဲတၢ်ကိၢ်တၢ်ဃၢၤန့ၣ်ဒီး ပှၢ်သ့ၣ်ဒိၣ်ကျိၤသးဒီးအိၣ်ယံၤနၤ, တၢ်မၤအဒ့အတြၢ်န့ၣ် တတီၢ်ဒ်သိးလၢမဟါတခိၣ်န့ၣ်ဘၣ်, မၤသးတၢ်လီၢ်ဝဲဒၣ်သ့ၣ်ဖဲတၢ်လူၢ်ခိၣ်တီၤအံၤ မၤအဒ့မၤသးဆံးစဲးဘူးစဲးနၤတၢ်န့ၣ် မၤသ့မၤဘၣ်ဘၣ်ကဲဖုဒ့, တမံၤမံၤတမံၤမံၤဒုးတဲဝဲဒၣ် ပကဘၣ်ထီၣ်ဒီးလၢသ့ၣ်ခံလီၤ. တဘျီန့ၣ် ပာ်လီၤဝဲတပၢၤနီၣ်ဒီဘုဘ့ၣ်ခၢၣ်သးဖဲတၢ်ခီၣ်ထံးလီၤဒီး ထီၣ်ဒီးဖဲသ့ၣ်ခံန့ၣ် သၢန့ၣ်, ထီၣ်ထီၣ် ထီၣ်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 တုၤဖဲသ့ၣ်ခံနၤ, ထီၣ်တုၤဒီးဖဲသ့ၣ်ခံန့ၣ် ဆ့ၣ်နီၤကွၢ်တၢ်တဂၤ တဂၤတဂၤ ပှၤ ကၠီဝါတၢ်တဲကဲဖုဒ့, တမံၤတမံၤမ့ၢ်နီၤ တၢ်တနၤညါဒီး ပတမံဘၣ်လၢၤဘၣ် သ့ၣ်ခံဝၣ်ခံဂၤ သ့ၣ်ဆံးဒိးန့ၣ်လၢနတခိၣ်ဒီးအဒ့အတြၢ်, မံဖုလီၤတဲာ်ဒ်ထွံၣ်သံနၤ, အဃိန့ၣ် ပတမံနီတဂၤဘၣ်တဲဝဲ ပသံတံၢ်ဃာ်သ့ၣ်ဒ့ဝၣ်ဒ့ယဲၢ်ဝံၤလီၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် အိၣ်ခိး အိၣ်မုၢ်လီၤနုာ်လၢကစၢၢ်ကျါန့ၣ် ဘီယဲၢ် ဘီယဲၢ် ဘီယဲၢ်နၤ, အိၣ်မ့ၢ်တဲလၢဖုန့ၣ် မုၢ်ဟါလီၤတၢ်ယဲၢ်နၤ, မုၢ်ဟါလီၤတၢ်လီၤန့ၣ်န့ၣ် အဝဲသ့ၣ်သ့ၣ်အိၣ် အိၣ်အိၣ်အိၣ်ကဘၣ်လၢ 7 နၣ်ရံၣ် 8 နၣ်ရံၣ်လံ လါပိာ်ပိာ်န့ၣ် ဟဲထီၣ်လံနၤ, မၤသးဝဲသ့ၣ်သ့ၣ်အိၣ်လၢတၢ်လူၢ်ဒီခိၣ်အံၤန့ၣ် ပှၢ်လါပိာ်ပိာ်န့ၣ် တၢ်ဒၣ်ကပာ်လီၤဝဲခွ့ကၠီ လၢနကွၢ်ကၠီဒီးလၢအံၤန့ၣ် ပှၢ်ဘၣ်နမဲာ်သၣ်ခုၣ်ဂ့ၤမးနၤ တဘျီန့ၣ် အဝဲသ့ၣ်သ့ၣ်သၢန့ၣ် အိၣ်ခိး အိၣ်ခိး အိၣ်ခိးဒီးတၢ်န့ၣ် တယံာ်တမီၢ်ဘၣ်န့ၣ် တၢ်တဲဝဲဒၣ် လၢအဝဲသ့ၣ်သ့ၣ်ဟဲထီၣ်ပိာ်ကျဲတတီၤန့ၣ် တၢ်သီၣ်ညါဃီဃာ် ဃီဃာ် ဃီဃာ်နၤ, အဝဲသ့ၣ်သ့ၣ်သၢန့ၣ် ကွၢ်သးမဲာ်သၣ်လံ, မ့ၢ်တၢ်ဟဲလူၤနၢသ့ၣ်သ့ၣ်ခီၣ်လီၢ်ဒ်မ့ၢ်ဘၣ်လဲၣ်နၤ, ဆိကမိၣ်တကတၢၢ်ဒီး လူၤဝဲဘၣ်ခီလၢတကပၤလိာ်လၢပှၤတဝီလၢန့ၣ်တဖျၢၣ်န့ၣ် တၢ်လူၢ်ဖဲအဝဲသ့ၣ်သ့ၣ်အိၣ်တလူၢ်န့ၣ် တၢ်ဟဲမၤတၢ်ထီၣ်န့ၣ် သီၣ်ညါဃီဃာ် ဃီဃာ် သီၣ်ခံကပၤလၢာ်နၤ, တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် တၢ်တဲဝဲဒၣ် အိၣ်ဒၣ်လၢသ့ၣ်ဖးထီအခံန့ၣ် ဖးထီညါနၤ, ကွၢ်လီၤကၠိန့ၣ် တၢ်တဲဝဲဒၣ် လၢအဝဲသ့ၣ်သ့ၣ်ဟဲထီၣ်လီၢ်တတီၤန့ၣ် ဟဲဖျါထီၣ်ပှၤကညီမ့ၢ်န့ၣ်ခံဂၤ ကွၢ်ဒီးလူၤဝဲတကပၤန့ၣ် အတၢ်ဟဲဖျါထီၣ်ဒီးပှၤကညီခံဂၤနၤ, အတၢ်ဟဲကၠီတၢ်အိၣ်ဆီဒၢန့ၣ် တဂၤတဖျၢၣ်တဂၤတဖျၢၣ်နၤ, အိၣ်လၢအယံၤန့ၣ် လၢဝဲခံဂၤန့ၣ် တၢ်ဟဲသးဝံၣ်တၢ်မ့ၢ်မၤလုၢ်အထါမ့ၢ်သူၣ်ဖှံသးဖှံနၤ, လၢဝဲခံန့ၣ် ဟဲတၢ်တဲသကိးတၢ်နံၤနူနံၤနူနံၤနူ, အဝဲသ့ၣ်သ့ၣ်သၢန့ၣ် အိၣ်လၢသ့ၣ်ခံန့ၣ် တသီၣ်တသဲလၢၤဘၣ် ခိးကွၢ်ကၠိလီၤတၢ်ဃဲ, ပှၢ်ပှၤခံဖှဲးန့ၣ်နၤ လၢန့ၣ်ခံဂၤဒီးလၢခံဂၤ ဟဲထီၣ်ဟဲထီၣ်ဘၣ်တဂၢၢ်သးန့ၣ် ဖျီထီၣ်ထီၣ်မုၢ်ဂၤ, လဲၤဖျီၣ်က့ၤဖျီၣ်ဒၣ်အံၤမုၢ်နၤတၢ်ခံး, သ့ၣ်ညါဘၣ် အဲၣ်ဒိးတဲအီၤဖိဒိၣ်မုၣ်ဖိဒိၣ်ခွါ လၢန့ၣ်တၢ်ဘၣ်ပိာ်မုၣ်တၢ်ပိာ်ခွါတၢ် လၢရၤဟဲထီၣ်န့ၣ်ဘၣ်လၢမုၢ်ဂၤဒီးဖါတံၢ်တၢ်နၤ, တယၤတဘၣ်ဘၣ် အဲၣ်ဒိးတဲအီၤဖိဒိၣ်မုၣ်ဖိဒိၣ်ခွါတံၢ်တဲ မုၢ်ဂၤတဲ ဒီးသးဟးဃုက့ၤသးဖိခွါဟဲ, တၢ်ဟဲဃုအီၣ်ဃးတၢ်လီၤမၢ်တၢ်တဘျုးနံၤတဘျုးသီလံဒီး, ပသူၣ်ကိၢ်သးဂီၤဒီးလၢအဂီၢ်ယဲၢ်, အဝဲတဲဒီးယၤယဘျီန့ၣ်, ဝဲကနၣ်ထံဃဲဃဲ, ဃဲဃဲပှၤကလုၢ်ခံဂၤန့ၣ်ဒီး, အကလုၢ်န့ၣ်သီၣ်လီၤဂာ်ဝဲလၢဖုခီၣ်အမိၢ်န့ၣ်, ဖုခီၣ်အမိၢ်ပကတဲမး နီၢ်ထံန့ၣ် နီၢ်ထံဒီး အဝၤန့ၣ်နၤ, ဖုခီၣ်န့ၣ်ကနၣ်ထံလီၤ ကွၢ်ထီၣ်ဝဲကၠီဝါမ့ၢ် မ့ၢ်ဘၣ်ကၠီ ပှၤကလုၢ်ခံဂၤလီၤဃာ်လၢသးမိၢ်သးပၢ်လဲၣ်, လီၤဃာ်ဂ့ၤ လီၤဃာ်ဂ့ၤ တၢ်တဲအီၤဖုဒ့, တၢ်လဲၤခီဖျိဒီးပဒိးန့ၢ်ဘၣ်လံ, အိၣ်တနၤနသ့ၣ်ညါလီၤမ့ၢ်ဧါ, တၢ်ဟဲထိၣ်လီၤကဲသးလၢပှၤကညီန့ၣ်, အအံၤဘၣ်သ့ၣ်သ့ၣ်န့ၣ် တမ့ၢ်နမိၢ်နပၢ်ဘၣ်, မုၢ်နၤတၢ်ခံးလၢပှၢ်မုၢ်သီထိပူၤန့ၣ် ထံၣ်နမိၢ်နပၢ်န့ၣ် ဟးလၢပှၢ်ပူၤပှၢ်တ့ၢ်ဘျီဘျီယီၤ, ကနၣ်ထံဒီး မ့ၢ်နီၤယဲတဲဝဲဒၣ်, အတၢ်ခါတၢ်လီၤဖးလီၤအအီၣ်ညါ, တဘၣ်တဂၢၢ်ဘၣ်ယဲနီတဘျီ, တိယဲန့ၣ် တၢ်တဲဝဲဒၣ်ပှၢ်သူၣ်ပိၢ်သးဝးယလီၤ. တၢ်မုၢ်လီၤဆီဒၣ်ကၠီဝါန့ၣ် သူၣ်ဒူသးဒူဒီကဲးနၤ, တဘျီန့ၣ် အဝဲသ့ၣ်သၢန့ၣ် အိၣ်ခိးလီၤန့ၣ် အိၣ်ခိးလီၤဒီး ကွၢ်လီၤကၠိထီၣ်န့ၣ်နၤ, ကွၢ်လီၤကၠိထီၣ်တဘျီဒီး တၢ်ပိာ်မုၣ်တၢ်ပိာ်ခွါခဲန့ၣ် တဲဒီးမုၢ်ဂၤဒီးနဒံၣ်နဖိဒီး ဟဲတၢ်ဖးယံာ်ညါ, တဲဝဲတၢ်ကဟဲဃုအီၣ်ဃာ်တၢ်လီၤမၢ်တၢ်ဒီးဖးယံာ်ညါဒီး ဖီလီၤဖိဒီးမုၣ်ဖိဒီခွါန့ၣ် သုဟံၣ်သုကလဲၤဖျီ လဲၤဂုၤဂၤနီၢ်ကၠိဝဲလဲၣ် တဲဝဲဒၣ်ပအိၣ်ဒီးပတဝီလၢန့ၣ်ဒီး ပဟဲဒၣ်ဖဲဆိကမိၣ်သးဒီး နၢ်ဟူအတဲအိၣ်ဒီး ပှၤတမှံၤတပျီၤဟဲဖဲယၤ ဆိကမိၣ်သးကဟဲကွဲမုာ်တထံၣ်ဒီး တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် ပျးသးခုန့ၣ် ဟဲတုၤဖဲသ့ၣ်ခီၣ်ထံးန့ၣ် ကွၢ်တၢ်ကလံၤကျါကလံၤကျါ လဲၤဒီးဆူညါနၤ, လဲၤဒီးဆူညါန့ၣ် လီၤမၢ်တဖျၢၣ်ဝဲန့ၣ် ဟဲက့ၤဒီးလံနၤ, ဟဲက့ၤလ့လိၤဝဲက့ၤန့ၣ် ခံဝီသ့ၣ်ဝီလီၤဒီး တုၤဖဲသ့ၣ်ဖးဒိၣ်တခိၣ်ဖဲ အပှၤထီၣ်ဖဲသ့ၣ်ခံန့ၣ်သ့ ကွၢ်ဖဲသ့ၣ်ခီၣ်ထံးန့ၣ် မုၢ်ဂၤဒီးဖါတံၢ်ခဲန့ၣ် ကွၢ် ခဲဒီးပှၤဖီတ့ၢ်အီၣ်တၢ်လီၢ်အိၣ်ဒီး အကစူၤကစၢ်လဲၤဒီးဖဲလဲၣ် ကွၢ်တၢ်ဖဲတၢ်ကိၢ်တၢ်ဃၢၤတဖျၢၣ်ဖိန့ၣ် ကွၢ်တၢ်လၢသ့ၣ်ခံနၤ, ကွၢ်တၢ်သ့ၣ်ခံလီၤထံၣ်ဝဲသ့ၣ်သ့ၣ်လွံၢ်ဂၤန့ၣ် သၢဂၤန့ၣ်, ထံၣ်ဝဲသ့ၣ်သ့ၣ်သၢဂၤလီၤန့ၣ် တၢ်ပိာ်မုၣ်တၢ်ပိာ်ခွါခံဂၤန့ၣ် တဲထီၣ်ဝဲဒၣ်န့ၣ် ဖျဲတၢ်တဲအီၤခွါ, လၢတၢ်ပိာ်ခွါန့ၣ် တၢ်တဲအီၤဖျီဖုဒ့, ဒီးတမံၤမံၤမ့ၢ်ဒ်ဟဲက့ၤလီၤသ့, ကၠီတဲ မ့မ့ၢ်ဟဲက့ၤလီၤဖဲသ့ၣ်ခီၣ်ထံးဒီး သုမိၢ်သုပၢ်ဟဲဃုနသုမၢဒၣ် တဘျီန့ၣ် အဝဲသ့ၣ်သၢန့ၣ် အိၣ်ဘှံးယုၢ်လီၤနၤ တၢ်သီၣ်တသဲဘၣ်နၤ, ကွၢ်နၤ, တဘျီန့ၣ်ဘျီဒီး မ့မ့ၢ်လၢနီၢ်ထံန့ၣ်သ့ ပကတဲမးလၢအဝဲဒၣ်ဖုခီၣ်အမိၢ်န့ၣ်, ကွၢ်တၢ်ဖဲလဲၣ်ဖိခွါ, တၢ်နဟဲဃုအီၣ်ဃာ်တၢ်နလီၤမၢ်ပ့ၤဒီးမိၢ်ဒဲး, တမံၤမံၤတမံၤမံၤဒီးက့ၤတခီဒီး, မိၢ်ဒဲးသူၣ်ကိၢ်သးဂီၤဒီးလၢနဂီၢ်ယီၤ နဟဲဒၣ်တဂၤ နဟဲဒၣ်တဘျုးနံၤတဘျုးသီလံဒီး ကဲက့ၤတခီက့ၤတခီတဝဲ အဝဲသ့ၣ်သ့ၣ်သၢဂၤန့ၣ် ကွၢ်ထံၣ်လီၤတၢ်ယၢ်ဟီ ယၢ်ဟီဒီးတဲပိာ်တဲအါတၢ်ဘၣ်, ကၠီဝါတဲအီၤလၢတဲတဂ့ၤမး, ကၠီဝါန့ၣ်ပ့ၤဝဲဒၣ်သ့ၣ်သ့ၣ်တၢ်ခိၣ်န့ၣ်အခိၣ်တီန့ၣ်, တဲနီတဂ့ၤ, အိၣ်ဃိဒိဝံၤလီၤ, လၢမ့ၢ်ဟဲထီၣ်ဒီးပကယၤလီၤပှၢ်တၢၢ်လီၤ. တၢ်မၤဒ်န့ၣ် မ့မ့ၢ်လၢဝဲတဂၤန့ၣ် သးဒ့ဒီယဲနၤ ဖုခီၣ်န့ၣ်, ကွၢ်ဃီၤတၢ်တဲအီၤဒီးကၠီ, လီၤတံၢ်နီတမံၤသးမိၢ်သးပၢ်ဘၣ်န့ၣ် ကၠီဝါတဲအီၤ ဒ်သိးလၢသးပလၢၢ်ဘၣ်န့ၣ်ဒီး ပှၤခံဂၤအံၤတမ့ၢ်လၢနမိၢ်နပၢ်ဘၣ်. မ့မ့ၢ်နမိၢ်နပၢ်ဒီး ပဟဲတၢ်လီၢ်တၢ်ကျဲသ့ၣ်တရၢၢ်အံၤဒီး နကဘၣ်ဒုးအိၣ်ထီၣ်နတၢ်ဆိကမိၣ်ယဲၢ်သ့ဖုဒ့. ပဟဲတၢ်လီၢ်တၢ်ကျဲ တမ့ၢ်လၢပှၤဟဲဃုဝဲဘၣ်နီတဂၤ, ယဟဲဃုဝဲဘၣ်ဒီး လီၤကမၢကမၣ်ဘၣ်နယၤတၢ်တဲအီၤ. အဝဲကနၣ်ဃဲ ကၠီဝါတဲသးကမၤကွၢ်ဖၠးနၤဒံး. တဘျီကၠီဝါကွၢ်န့ၣ် တၢ်တဲအီၤမုၢ်ဂၤတဖၣ်ဒံး ဒီးနသုဟဲလူၤဃုဝဲဘၣ်ဒီးလဲၣ်. ဘၣ်ဝဲသ့ တဲဒၣ်ပဟဲကွၢ်နသုခီၣ်လီၢ် နသုခီၣ်လီၢ်ဟဲဖျါကတၢၢ်တၢၢ်ကျဲဒီး ပဆိကမိၣ်ပခါမၤဆ့ဒီးသုကဘၣ်ဟဲတၢ်လီၢ်တတီၤအံၤ အဃိန့ၣ် ပဟဲဒီးပတိၢ်နၤသပှၢ်ကတၢၢ် တၢ်တဲအီၤဖိဒိၣ်သ့ၣ် ကဲ ဟဲက့ၤကံၣ်လီၤ က့ၤကံၣ်လီၤသ့ၣ်ခီၣ်ထံးမုၢ်ဂၤဒဲး. ကၠီဝါကနၣ်ဃီ ကၠီဝါဂံၢ်ဂံၢ်မးခိၣ်ညါ ကဲပုၢ်ဒ့ လိာ်ညါလီၤဘၣ်ကၠီဒဲး. တမံၤတမံၤလၢသူတပာ်သုချံဘိဒီးဟီ တဘျီန့ၣ် အဝဲသ့ၣ်သ့ၣ်န့ၣ် ထုးထီၣ်ကဒီးချံဘိတဂၤတဘိလံနၤ. ထုးထီၣ်ကဒီးချံဘိန့ၣ် တဂၤတဘိလီၤန့ၣ် အဝဲသ့ၣ်သူထီၣ်န့ၣ်ဃဲနၤ အိၣ်ခိးကွၢ်လီၤဝဲဃဲ. တဘျီလၢတၢ်ပိာ်မုၣ်ဒီးတၢ်ပိာ်ခွါဂဲၤန့ၣ် တၢ်တဲဝဲဒၣ်ကွၢ်ထီၣ်လံနၤ တၢ်တဲအီၤခွါဧၢ, တဟဲက့ၤလီၤသ့ သုမိၢ်သုပၢ်ဟဲကိးသုဒီးသုတစံၣ်လီၤဖဲလဲၣ်. ပှၤတသီတသဲလၢၤဘၣ်နၤ, ပှၤခိးကွၢ်အီၤသ့ဃဲ အဝဲသ့ၣ်န့ၣ်သူထီၣ်ပာ်ချံဝံၤလံ. တဘျီန့ၣ် တၢ်တဲဝဲဒၣ် မ့မ့ၢ်လၢမုၢ်ဂၤဒီးဖါတံၢ်န့ၣ် ကဲတဲအီၤကဲဖိခွါ, ဖိဒိၣ်ခွါ, တမံၤမံၤဒီးတ့ဒၣ်မုၢ်ဂၤတဲ သုမ့ၢ်တဟဲလီၤ မုၢ်ဂၤဒီးဖါတံၢ်ကလဲၤထီၣ်အိၣ်သကိးသုတၢ်ဖီခိၣ်လံနီၤ. အိၣ်ခံဂၤန့ၣ် တၢ်တဲဝဲဒၣ် အတၢ်ဟဲထီၣ်ဝးမးသ့ၣ်ခံခံဂၤန့ၣ် ဃီဃာ်, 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 ဝၤ ပဝဲသ့ၣ်ခံသၢဂၤန့ၣ် ကွၢ်လီၤကဒီးလံနၤ, ကွၢ်လီၤကဒီးတဘျီညါအံၤဒီး ပှၤခံဂၤဟဲထီၣ်သ့ၣ်ခံတလီၤဆီဒီး ပှၤမနၤကိးဂၤန့ၣ် ဟဲထီၣ်ဝးမးတၢ်သ့ၣ်ကပၤလိၤယဲၢ်ဘၣ်. ထဲန့ၣ်မးန့ၣ် ဖုခွါန့ၣ် ကွၢ်လၢတယာ်ဘၣ်လံကၠီ လီၤတံၢ်လံ. ပှၤခံဂၤဟဲထီၣ်သ့ၣ်နကွၢ်ဒံး, လီၤဃာ်ဒီးအတၢ်ပိာ်မုၣ်ဝဲမနၤကိးတဂၤန့ၣ် တကျီၢ်ဃီတဲဝဲဒၣ်, ဒ်ဒ်တမ့ၢ်သးမိၢ်သးပၢ်ဒီးသးသ့ၣ်ညါလီၤတံၢ်လံတဲဝဲဒၣ်. ကဲ တၢ်ဟဲဘူးထီၣ် ဘူးထီၣ်ဘူးထီၣ်န့ၣ် တၢ်တဲအီၤကၠီဝါန့ၣ် တၢ်တဲအီၤသးကခးလၢ နပၢ်တထံၣ်နီၤ, ပိာ်ခွါတဂၤန့ၣ်, နသုကဲသုခးလၢပိာ်မုၣ်နၢ်ဟူဧါ. တဲဝဲ တၢ်ဟဲထီၣ်မၤမၤမၤ မ့မ့ၢ်လၢတၢ်ဖးလၢ်လၢတၢ်ပိာ်မုၣ်န့ၣ် တၢ်ပိာ်ခွါခံဂၤန့ၣ် တဲဒၣ်နံၤနူနံၤနူ တဲမနုၤလဲၣ် တဲမနုၤလီၤ တဲဘၣ်ဘၣ်. ဝဲဒၣ်တဲဒၣ်ဝဲခံဂၤန့ၣ် ဟဲထီၣ်န့ၣ် ဘူးကတုၤလံသ့ၣ်လံနၤဧၢ. ယၤ ပူၤန့ၣ် ကၠီဝါတဲအီၤပုၢ်ဒ့ခးတဲဝဲဒၣ်, တဘျီန့ၣ် ကၠီဝါန့ၣ်ခးလီၤတီတီ ဖဲပိာ်ခွါဒ်န့ၣ် ဘၣ်ဖဲခိၣ်သးခိၣ်န့ၣ် လၢဝဲခံန့ၣ် ခးလီၤဒ်န့ၣ် ဘၣ်ဝဲလၢပိာ်မုၣ်ဒ်န့ၣ် ဖဲဂိၤဃံကျါမ့ၢ် က့ၣ်လါထ့ခဲန့ၣ်တကပၤန့ၣ်နီၤ, ဝ့ၢ်တဖျၢၣ်ဝဲန့ၣ် သီဒီးလၢဘီသိၣ်ကလုၢ်န့ၣ် နကွၢ်ဒီးဂ့ၤနၤဧၢ, ပှၤသးဘီသိၣ်ကလုၢ်န့ၣ် လီၤတဲာ်ဝဲတၢ်ဘျီန့ၣ် ဘီ လီၤတဲာ်န့ၣ် တယၢၢ်ဂ့ၤမးဒ်သိးတၢ်ဃၢလီၤတဲာ်တခါယဲနၤ, ပှ့ၢ်ကိးပသူ စ့ပျုၢ်ဝဲဒၣ်ခီၣ်ထံးန့ၣ် ကဲထီၣ်ကဒီးဘီသိၣ်ဖးဒိၣ်ဝဲန့ၣ် ခံဒုန့ၣ် နကွၢ်ဒီးဂ့ၤနၤ, ကိးပသူကိးပတီၤန့ၣ် လၢဝဲခံဂၤန့ၣ် မ့ၣ်အူန့ၣ်လီၤပ့ၤကဒီးနၤ, မ့ၣ်အူလီၤပ့ၤကဒီးလီၤန့ၣ် နတၢ်တဲဝဲဒၣ် ပှၤဘီသိၣ်ခံဒုန့ၣ် က့ၤစံၣ်ဝဲဟဲကျဲလီၤန့ၣ် မ့မ့ၢ်လၢဝဲခံဂၤန့ၣ် တၢ်က့ၤစံၣ်ပယၤဝဲဒၣ် ဘီသိၣ်ခံဒုန့ၣ် ခံန့ၣ် က့ၤတညါဃူဃူဃါဃါ ဃူဃူဃါဃါ ဘီသိၣ်ခံန့ၣ် က့ၤကိးပသူကိးပတီၤ က့ၤက့ၤက့ၤလီၤမၢ်လၢတၢ်ခံးကျါနၤ, ဝ့ၢ် တဘျီဒီး ကၠီဝါတကွၢ်ဃီၤဝဲဒၣ် ပှၤခံဂၤန့ၣ် မ့ၢ်တထံၣ်တၢ်တဲအီၤ ကၠီတဲ တၢ်တဲနၤလံ ပှၤခံဂၤဒီး တမ့ၢ်လၢနမိၢ်နပၢ်ဘၣ် တၢ်ပှၤကညီဒီး နဟဲတၢ်လီၢ်တၢ်ကျဲဖဲလဲၣ်ဖဲလဲၣ်ဒီး တမ့ၢ်လၢပှၤသ့ၣ်ညါ, ပှၤဟဲဃုနၤကဘၣ်ဝဲလဲၣ်. အဃိန့ၣ် နကဘၣ်ဒုးအိၣ်ဒီးနတၢ်ဆိကမိၣ်ယဲၢ်. အဃိန့ၣ် တၢ်တဲဝဲဒၣ်လၢဘၣ်ဃးလၢကၠီဝါန့ၣ် နပှၤပှၤခိၣ်နူာ်ဖျဲး ပှၤခိၣ်နူာ်ဆှါတဂၤယဲၢ်လီၤနၤ. ကဲတၢ်ညါဘီၣ်နာ်က့သ့ၣ် တၢ်တဲဝဲဒၣ်မ့ၢ်လဲၤမၤလိတၢ်ကူၣ်ဘၣ်ကူၣ် တၢ်ဟ့ၣ်သါဘၣ်တၢ်ဟဲပာ်လၢမိၢ်ဟၢဖၢပူၤလံနၤဧၢ, တၢ်ဟ့ၣ်သါအီၤတခါအံၤ. အဃိန့ၣ် တၢ်ပလီၢ်ပဒီအခိၣ်နူာ်န့ၣ်အိၣ်ထီၣ်လံ. ဂ့ၤကလၤဒ်တစံၣ်လီၤဘၣ်, မ့ၢ်စံၣ်လီၤဒ်ဘၣ်သ့ၣ်သ့ၣ်ဒ်သံပှဲၤသ့သ့နၤ. ပှၤ တဘျီန့ၣ် ဝဲသ့ၣ်သ့ၣ်န့ၣ် အိၣ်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 ပၢၢ်တုၤလၢမုၢ်ဝါထီၣ်နၤ. ပၢၢ်တုၤလၢမုၢ်ဝါထီၣ်ဘျီဒီး ကၠီဝါတဲအီၤ ကဲပုၢ်ဒ့, တမံၤတမံၤဒီး ကၠီတဲ, စံၣ်လီၤဒီး ဖုခီၣ်ဒီးကွၢ်တၢ်မဲာ်သၣ်ဒီး အဝဲဒၣ် ကၠီဖါဃၢၤန့ၣ် ကၠီစံၣ်လီၤဘူးဧါ. စံၣ်လီၤတဘူၣ်ယဲၢ်လဲၣ်, မုၢ်ဝါထီၣ်တၢၢ်လံကၠီတဲ, မုၢ်ဝါထီၣ်မ့ၢ်တၢၢ်န့ၣ် တလိၣ်ပျံၤတၢ်လၢၤဘၣ်, စံၣ်လီၤန့ၣ်လီၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် စံၣ်လီၤဖဲတၢ်ခီၣ်ထံးနၤ. စံၣ်လီၤဒီးဖဲတၢ်ခီၣ်ထံးတဘျီန့ၣ် တၢ်တဲကွၢ်တၢ်စၢ်ကွၢ်တၢ်ဖဲတၢ်ခိတၢ်ဃၢၤန့ၣ် အသ့ၣ်တခိၣ်န့ၣ်ဒ်လံာ်နကွၢ်ဒီးဂ့ၤနၤ, ဘ့ၣ်လံာ်ကုလံာ်ဘီၣ်သိၣ်စုမဲာ်ခီမဲာ်လီၢ်လဲၤလဲၤနၤ. ကွၢ်ဖဲတၢ်ခီၣ်ထံးန့ၣ်ဒ်ပူၤ တၢ်ခီလီၢ်ဘီၣ်သိၣ်ခီလီၢ်လဲၤလဲၤနၤ. ဝဲကွၢ်လီၤဘီၣ်သိၣ်ခီလီၢ်လဲၤလဲၤ ဟီၣ်ခိၣ်ကမုၢ်ခုၣ်ပာ်ဝဲန့ၣ်ဒီး ယခီလီၢ်ဖျါယံလီၤနၤ. ကဲ မံၤမ့ၢ်ဒီးကၠီဝါတဲအီၤ မံၤမ့ၢ်ဒီးပုၢ်ဒ့, ပတလဲၤလူၤဒံးဘီၣ်သိၣ်သ့ၣ်တဖၣ်န့ၣ်ဘၣ်, ပကလဲၤလူၤဆိဘၣ်ကၠီလၢ ထိးမံၤသ့ၣ်တဖၣ်န့ၣ် အတၢ်ထိၣ်ဒီခိၣ်န့ၣ် အတၢ်လိၤလၢပှၤတဝီလၢန့ၣ်တကပၤနၤဧၢ. အဃိန့ၣ် မံၤမ့ၢ်ပကလူၤတုၤလၢချၢလီၤ. တဘျီန့ၣ် အဝဲသ့ၣ်န့ၣ် တဖီအီၣ်တဲအီၣ်တဘၣ်, ဒွးလၢကလဲၤလီၤဖီတၢ်လၢတၢ်ပၢလၢ်တကုာ်နၤ, တုၤလၢလီၤကစၢၢ်ဒုးကိးညါကဲးလီၤဒီး, တဘျီန့ၣ် အဝဲသ့ၣ်န့ၣ်ဝံထီၣ်ဒီးထၢၣ်ဖိမီၤဖိဒီး အဝဲသ့ၣ်န့ၣ်လီၤဝဲဒၣ်ကစၢၢ်န့ၣ်လီၤနၤနီၤ. ကဲနၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢ မိၤဆိအဝဲဒၣ် ဖုကဆီထံ, ဖုကဆီထံတုၤလီၤလၢကီၢ်သးဝးအစိၤနၤနီၤ. အဃိန့ၣ် ဘၣ်ဃးလၢယဲၢ်ကိးတကုာ်ဒ်ပကမၤပတုာ်ဖဲတစဲးဖိဒီးနၤ ဒီပုၢ်ဒီဝဲၢ်သ့ၣ်, တဲဒၣ်ဒ်တၢ်ခိၣ်ယီၢ်ဒီးယီၢ်က့ၤ ကမူၤကမၣ်ဒီးအိၣ်က့ၤ, အဃိန့ၣ် ဝံသးစူၤလီၤနၤ ဒီပုၢ်ဒီဝဲၢ်သ့ၣ်, ဘၣ်ဃးလၢ တၢ်တကူာ်ဒ်ဟဲဖျါထီၣ်လၢတံဝါ, အဝဲဒၣ် တံဝါ, တံကၠီၤဖါဃၢၤဒီးတံဖုခီၣ်နၤနီၤ. အဝဲသ့ၣ်သ့ၣ်သၢဂၤဒီးအဂ့ၢ်အကျိၤဒ်ဖျါထီၣ်ကယီကယီလံနၤဧၢ. လၢခါဆူညါညါမဲာ်ညါန့ၣ် တၢ်တဲဝဲဒၣ်ပၢၢ်တုၤလၢဖုကဆီထံခိၣ်မံၤလီၤဘၢန့ၣ် မိၤဆိသ့ၣ်တဖၣ်န့ၣ် တၢ်အူတၢ်ပီန့ၣ် ပှၤဒူပှၤတဝီလၢ ကီၢ်ပယီၤပူၤလၢပတဲမၤတၢ်လီၢ်တၢ်ကျဲတခုန့ၣ် ဒူတဝီမံၤန့ၣ်ကဖျါထီၣ်မး, တၢ်မၤဖဲအဝဲဒၣ်သုးသ့ၣ်ခံးတခါအံၤဒုး ဒူသဝီန့ၣ် ပှၤတသ့ၣ်ညါဒံးဘၣ် ပှၤတကိးဖျါဝဲမံၤဒံးဘၣ်, ခါဆူမဲာ်ညါမးကဖျါထီၣ်. အဃိန့ၣ် တမံၤမံၤတမံၤမံၤဝဲဒၣ် တဲဒၣ်လီၤတိၢ်လီၤတဲာ် ကမူၤကမၣ်မ့ၢ်ဒီး ဝံသးစူၤလီၤ ဒီပုၢ်ဒီဝဲၢ်သ့ၣ်. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဝဲယဲၢ်ပှဲၤပှဲၤအံၤလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.